ထိၣ်လၢမုၢ်ဂီၤ, ဒူလၢမုၢ်ဟါကတီၢ်, ပဆိကမိၣ်ဆိကမိၣ်ထဲပကိးတၢ်အဝံၤအဆၢ, ပအီၣ်ဝံၤဒီးပမံ, တနံၤဝံၤဒီးတနံၤ, ပနီၢ်ခိဒိၣ်ထီၣ်ဖျါဃံလၤလီၤအဲၣ်လီၤကွံဝဲဘၣ်ဆၣ်, ပနီၢ်သးအတၢ်သ့ၣ်ညါ, မ့ၢ်လီၤဂာ်ဖိသၣ်အီၤနုၤ No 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 no, အဘျုးတအိၣ် no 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 no, ဒိၣ်ထီၣ်လၢနီၢ်ခိနီၢ်သး, ဒိၣ်ထီၣ်လၢတၢ်ဘါယွၤသး, ဒိၣ်ထီၣ်လၢတၢ်ကိးမံၤဒဲး သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ, ဒိၣ်ထီၣ် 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 ဒိၣ်ထီၣ်ကိးနံၤ. စးထီၣ်လၢမုၢ်ဂီၤ, တုၤလၢမုၢ်ဟါကတီၢ်, ပဆိကမိၣ်ဆိကမိၣ်ထဲပကိးတၢ်အဝံၤအဆၢ, ပအီၣ်ဝံၤဒီးပမံ, တနံၤဝံၤဒီးတနံၤ, ပနီၢ်ခိဒိၣ်ထီၣ်ဖျါဃံလၤလီၤအဲၣ်လီၤကွံဝဲဘၣ်ဆၣ်, ပနီၢ်သးအတၢ်သ့ၣ်ညါ, မ့ၢ်လီၤဂာ်ဖိသၣ်အီၤနုၤ No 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 no, အဘျုးတအိၣ် no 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 no, ဒိၣ်ထီၣ်လၢနီၢ်ခိနီၢ်သး, ဒိၣ်ထီၣ်လၢတၢ်ဘါယွၤသး, ဒိၣ်ထီၣ်လၢတၢ်ကိးမံၤဒဲး သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ, ဒိၣ်ထီၣ် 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 ဒိၣ်ထီၣ်ကိးနံၤ, ဒိၣ်ထီၣ် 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 ဒိၣ်ထီၣ်ကိးနံၤ. စံးဘျုးကစၢ်ယွၤဒိၣ်မးန့ၣ်လီၤ. တၢ်အံၤတချုးလၢတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ စးထီၣ်ဒံးဘၣ်န့ၣ်ဒီး အဆိကတၢၢ် ပကစးထီၣ်လၢတၢ်စံးဘျုးကစၢ်ယွၤ ခီဖျိလၢတၢ်သးဝံၣ်ဖိသ့ၣ်တဖၣ် ပဒီပုၢ်ဝဲၢ် ဒ့သကိးတၢ် ဒီပုၢ်ဝဲၢ်လၢသူၣ်ဝံၣ်သးဆၢသကိးတၢ်သ့ၣ်တဖၣ်အဃိဒီး ယွၤပှၤမုၣ်ကိးဂၤဒဲး တဟါအံၤလၢသးတဖျၢၣ်ဃီ ပကစံးဘျုးသကိးကစၢ်ယွၤ ဒီးပကဟ့ၣ်သကိးတၢ်လၤကပီၤဆူပကစၢ်အအိၣ်စ့ၢ်ကီးန့ၣ်တက့ၢ်. တၢ်သးဝံၣ်ဖိအိၣ်ဝဲဒၣ်သၢယုၢ် ဒီးပကသးဝံၣ်စံးထီၣ်ပတြၢၤသကိးလၢသးတဖျၢၣ်ဃီ, ဒီးတၢ်သးဝံၣ်ဆိကတၢၢ်တယုၢ် လၢပကသးဝံၣ်စံးဘျုးက့ၤကစၢ်ယွၤ, ဒီးပကသးဝံၣ်စံးထီၣ်ပတြၢၤကစၢ်ယွၤန့ၣ် အခိၣ်တီမ့ၢ်ဝဲဒၣ် တၢ်စိကမီၤအိၣ်လၢယ့ၣ်ၡူးအသွံၣ်န့ၣ်လီၤ. တၢ်စိကမီၤအိၣ်လၢယ့ၣ်ၡူးအသွံၣ်န့ၣ်လီၤ. လၢသးတဖျၢၣ်ဃီပဝဲကိးဂၤဒဲး ပကစံးထီၣ်ပတြၢၤသကိးကစၢ်ယွၤန့ၣ်တက့ၢ်. ဆိက တၢ်သးဝံၣ်ခံတယုၢ် လၢပကသးဝံၣ် စံးထီၣ်ပတြၢၤကစၢ်ယွၤဒီး တနံၤညါပကအၢၣ်လီၤသကိး ပမ့ၢ်ပှၤလၢဂံၢ်စၢ်ဘါစၢ်သ့ၣ်တဖၣ်လီၤ. ဘၣ်ဆၣ် မ့မ့ၢ်လၢကစၢ်ယွၤအဃိန့ၣ် ပဂံၢ်ပဘါဆူၣ်ဝဲဒၣ်ဒိၣ်မးန့ၣ်လီၤ. တၢ်သးဝံၣ်အခိၣ်တီမ့ၢ်ဝဲဒၣ် မုၢ်လၢ်တၢ်လၢယွၤန့ၣ်လီၤ. လံာ်ဝံယၡါယၤ အဆၢဒိၣ် 40, 31 စ့ၢ်ကီး သိၣ်လိပှၤ, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်လီၤ. ကယူာ်ထီၣ်ဒ်စ့ဒ်လ့ၣ်ဧိၤတြၤအသိးကဃ့ၢ်ဝဲ, ဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. လၢသးတဖျၢၣ်ဃီ ပကစံးထီၣ်ပတြၢၤသုကစၢ်ယွၤ, ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးပကဟံးန့ၢ်သးအတၢ်ဂံၢ်တၢ်ဘါခီဖျိလၢတၢ်သးဝံၣ်ဖိလၢအစံးဘၣ်ပှၤ မုၢ်လၢ်တၢ်လၢယွၤန့ၣ်တက့ၢ်. ဘၣ်ကွၢ်ဆၢၣ်မဲာ်ဟီၣ်ခိၣ် တၢ်ဘၣ်ကွၢ် တီလီၤဃ့ ဆီဒၣ်တၢ် တနွံညါအံၤ ဒ်အမ့ၢ်ဝဲဒၣ်ဖိသၣ်အမုၢ်နံၤ, ဖိသၣ်အနွံအသိးန့ၣ်ဒီး, ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ပအဲၣ်ဒိးသးဝံၣ်ဆၢဂ့ၤဆၢဝါပကူၣ်ဆံးဖိကိးဂၤဒဲး လၢတၢ်သးဝံၣ်ဖိတယုၢ်န့ၣ်လီၤ. ဒီးပဝဲယွၤပှၤဂီၢ်မုၢ်ကိးဂၤဒဲးစ့ၢ်ကီး လၢသးတဖျၢၣ်ဃီ ပကသးဝံၣ်သကိး, ဒီးပကဟံးန့ၢ်သကိးတၢ်ဂံၢ်တၢ်ဘါ, ဒီးတၢ်သးဝံၣ်အခိၣ်တီစံးဘၣ်ပှၤလၢ ဒုးအိၣ်ထီၣ်တၢ်အလွဲၢ်တဂ့ၤ, ဒုးအိၣ်ထီၣ်တၢ်အလွဲၢ်တဂ့ၤ. ပဝဲကိးဂၤဒဲးစံးထီၣ်ပတြၢၤသကိး, ပကဆၢဂ့ၤဆၢဝါသကိး ပကူၣ်ဆံးဖိသ့ၣ်တဖၣ်, ဖိဒံဖိသၣ်သ့ၣ်တဖၣ်, လၢတနံၤညါအံၤ တၢ်သးဝံၣ်ဖိအံၤန့ၣ်လီၤ. သးဘိယွၤဧၢ, လၢတၢ်ခဲလၢာ်အဖီခိၣ် ပစံးထီၣ်ပတြၢၤကစၢ်ယွၤန့ၣ်လီၤ. မ့ၢ်တၢ်လၢအဘၣ်နသး, ဒီးမ့ၢ်တၢ်လၢနတူၢ်လိာ်. ပစံးဘျုးက့ၤကစၢ်ဒိၣ်မးလၢတနံၤညါအံၤ ကစၢ်ကတဲာ်ကတီၤန့ၢ်ပှၤလၢတၢ်မူအသါအဃိန့ၣ်လီၤ. ပစံးဘျုးကစၢ်ဒိၣ်မးလၢကစၢ်ဟ့ၣ်ပှၤကလံၤဆွံလၢပကသါထီၣ်သါလီၤဘၣ်အီၤအဃိန့ၣ်လီၤ. ပစံးဘျုးကစၢ် လၢပအိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီလၢအၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်လၢလၢပှဲၤပှဲၤ, လၢကစၢ်တလဲၤသဒၣ်ဘၣ်ပှၤဘၣ်. ယအိၣ်ဒီးသု, ယတလဲၤသဒၣ်ဘၣ်သုဘၣ်. ယွၤအတၢ်လၢတၢ်ပှဲၤသ့ၣ်တဖၣ်အံၤ လၢကစၢ်ကတဲာ်ကတီၤဟ့ၣ်ပှၤဒီးတၢ်ဘျုးလီၤ. ပစံးဘျုးကစၢ်လၢကစၢ်ဟ့ၣ်ပှၤတၢ်အါမးန့ၣ်ဒီး ကစၢ်ဟ့ၣ်ပဝဲဒၣ်သ့ၣ်တဖၣ် လၢဒီပုၢ်ဝဲၢ်မိၢ်ပၢ်, ကစၢ်ဟ့ၣ်ပဝဲဒၣ်သ့ၣ်တဖၣ်လၢဟံၣ်ဖိဃီဖိဒူၣ်ဖိထၢဖိ ဒီးပှၤလၢပဘၣ်ဘၣ်ထွဲသ့ၣ်တဖၣ်အဃိဒီးတၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤကစၢ်လၢကစၢ်အတၢ်ကတဲာ်ကတီၤဒီးကစၢ်အစိာ်ဆှၢပဝဲဒၣ်သ့ၣ်တဖၣ်လၢဒီတနွံညါအတီၢ်ပူၤ လၢတၢ်လဲၤခီဖျိတၢ်လဲၤတၢ်က့ၤတၢ်ဖံးတၢ်မၤသ့ၣ်တဖၣ် တၢ်ခဲလၢာ်ဘၣ်လီၤဘၣ်စးလၢပှဲၤဒီးဂ့ၤဝဲဒိၣ်မးတၢ်ဘျုးလီၤ. ဒီးယွၤပကစၢ်တဟါအံၤဒၣ်လဲာ် ပစံးဘျုးက့ၤကစၢ် ကလုၢ်န့ၢ်ဘၣ်ကစၢ်မုၢ်နံၤစီဆှံ လီၤဆီဒၣ်တၢ်တနံၤအံၤဒ်အမ့ၢ်ဖိသၣ်အမုၢ်နံၤအသိးဒီး ပအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ် စးထီၣ်လၢဂီၤတုၤလၢဆၢကတီၢ်ခဲအံၤ, ဒီးအဒိၣ်ကတၢၢ် ပသးဝံၣ်စံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤ လၢပသးစၢ်ဒ်အဆၢကတီၢ်အဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ပစံးဘျုးက့ၤနၤလၢတန့ၢ်ကတၢၢ်တသ့ဘၣ်. နမ့ၢ်ကစၢ်လၢအဲၣ်ပှၤလၢတၢ်အဲၣ်တခီတၢၢ်, ဒီးနတၢ်အဲၣ်သ့ၣ်တဖၣ်န့ၣ် ဂ့ၤဝဲဒိၣ်မးအဃိန့ၣ်လီၤ. ပမ့မ့ၢ်ဒၣ်က့ၤပှၤလၢအဂံၢ်စၢ်ဘါစၢ်သ့ၣ်တဖၣ် ပၢ်ယွၤဧၢ, နသးတတူၢ်လၢပကတူၢ်ဘၣ်. နကတဲာ်ကတီၤန့ၢ်နဘျုးနဖှိၣ်အသီအသီသ့ၣ်တဖၣ်လၢပဂီၢ်အဃိဒီးတၢ်ဘျုးလီၤ. တဟါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပအိၣ်လၢကစၢ်အပူၤ, လၢပကရ့လိာ်ဘၣ်, ပကရ့လိာ်ဘၣ်ထွဲလိာ်သးဒီးကစၢ်လၢတၢ်ဘူၣ်တၢ်ဘါအပူၤဒ်သိးအံၤအဃိဒီးတၢ်ဘျုးလီၤ. ပဒိးအးလီၤဆိတၢ်ခဲလၢာ်လၢကစၢ်ယွၤအစုပူၤ, ဃုာ်ဒီးတၢ်ဖိတၢ်လံၤတၢ်ပီးတၢ်လီလၢကစၢ်န့ၢ်သါပှၤ, ယွၤကစၢ်ဧၢ, စူးကါဒီးသူလၢ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပဝဲလၢကမၤသကိးတၢ်ကိးဂၤဒဲး, ပၢဒီးပၢၤက့ၤပဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ်, ယွၤအပှၤဂီၢ်မုၢ်ကိးဂၤဒဲး လၢဆၢကတီၢ်ခဲအံၤ သူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါကိးဂၤဒဲး, ယွၤကမၤပှဲၤက့ၤအဝဲသ့ၣ် နီၢ်ခိနီၢ်သးဒီးတၢ်လၢအလိၣ်သ့ၣ်တဖၣ် လၢတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်ခဲအံၤ ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢအမ့ၢ်အတီ လၢသူၣ်ကံၢ်သးလဲ လၢတၢ်အကိနီၢ်နီၢ်ကသ့အီၤမၤစၢၤပှၤန့ၣ်တက့ၢ်, သိၣ်လိပှၤန့ၣ်တက့ၢ်. ဒီးယွၤကစၢ် တၢ်တလၢပှဲၤဒုးအိၣ်ဒီးပဝဲဒၣ်သ့ၣ်တဖၣ်အါမးလီၤ. ဘၣ်ဆၣ်တၢ်လၢတၢ်ပှဲၤဒီးကစၢ်လီၤ. ကစၢ်သးညီကွၢ်ကပၤကွံာ်ပဝဲကိးဂၤ တၢ်တလၢတပှဲၤတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးပျဲကစၢ်သးမုၢ်စီဆှံမၤတၢ်လၢပပူၤမျးကယၤပှဲၤပှဲၤ ဒီးလဲၤတၢ်ဒီးပှၤဒ်တၢ်ဘၣ်ကစၢ်အသး ထဲလၢခရံာ်မံၤအဃိ ပဃ့နၤပစံးဘျုးက့ၤနၤ, ဟ့ၣ်လီၤအးလီၤက့ၤတၢ်အိၣ်မူတၢ်ဆၢကတီၢ်ခဲလၢာ် လၢယွၤအလၤကပီၤအဂီၢ်လီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤ ဒီပုၢ်ဝဲၢ်မိၢ်ပၢ်ယွၤပှၤဂီၢ်မုၢ်ကိးဂၤဒဲး လၢအစံးထီၣ်ပတြၢၤကစၢ်ယွၤလၢဟါဒီးကတီၢ်နၣ်ရံၣ်ခဲအံၤ, ဒီးပှၤလၢအနၢ်ဟူတၢ်စံးထီၣ်ပတြၢၤအသီၣ်သ့ၣ်တဖၣ်ကိးဂၤဒဲး, မ်ယွၤဆိၣ်ဂ့ၤသုဆူၣ်ထီၣ်န့ၣ်တက့ၢ်. ဒီးခဲအံၤန့ၣ် ပကလဲၤဆူတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. အဃိသတးဒီးခဲအံၤ ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပှၤဘၣ်မူဘၣ်ဒါ ဒီးပှၤပၢၤလီၢ်ဆ့ၣ်နီၤလၢပူၤဒ့ခွါသရၣ်လၢဒိၣ်ထူစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုး ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢတချုးပလဲၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒံးဘၣ်ဒီး ပအိၣ်ဒီးတၢ်သးဝံၣ်စံးထီၣ်ပတြၢၤကစၢ်, ဒီးကစၢ်အိၣ်ဒီးပှၤလၢပသးဝံၣ်စံးထီၣ်ပတြၢၤဘၣ်ကစၢ်ဒီး ပစံးဘျုးဘၣ်စ့ၢ်ကီးဒံး ပှၤလၢသးဝံၣ်စံးထီၣ်ပတြၢၤကစၢ်ဒီးပှၤလၢဒ့သကိးတၢ်တဂၤဒီးကိးဒံနီၢ်ဂၤဒဲးန့ၣ်လီၤ. တဟါညါအံၤ ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢပကရ့လိာ်ဘၣ်ဒီးအီၤ, တနွံညါအံၤဒ်မ့ၢ်ဝဲဒၣ်ဖိသၣ်မုၢ်နံၤအသိးန့ၣ်ဒီး ပအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်, ပအိၣ်ဒီးတၢ်စံးကတိၤ ဘၣ်ဃးဒီးခရံာ်ဖိဟံၣ်ဖိဃီဖိ လၢတၢ်ရ့လိာ်ဘၣ်ထွဲဒီးမိၢ်ပၢ်ဒီးဖိသ့ၣ်တဖၣ်, အဃိန့ၣ်ဒီး ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢမုၢ်တဟါညါအံၤန့ၣ်လီၤ. ဒီးပစံးဘျုးဆိဘၣ်စ့ၢ်ကီးဒံး တဟါညါအံၤပှၤလၢကမၤသကိးတၢ် တဂၤဒီးကိးဒံနီၢ်ဂၤဒဲး မ့ၢ်ဂ့ၤ, ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢတၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤဒဲး ပဆၢဂ့ၤဆၢဝါလိာ်သကိးပသး လၢဟါလၢအဂ့ၤဒီးနံၤလၢအဂ့ၤတဂၤဒီးကိးဒံနီၢ်ဂၤဒဲးန့ၣ်လီၤ. အခဲအံၤန့ၣ် လၢအဆိကတၢၢ် ပကရူၢ်သကိးဝဲဒၣ်ပမီထိ လၢမ့ၢ်ဝဲဒၣ်လံာ်ယိၤဟၣ်အဆၢဒိၣ် 8 အဆၢဖိ 32 ထဲတဆၢလီၤ. မ့ၢ်ဝံၤဒီးပကသးဝံၣ်စံးထီၣ်ပတြၢၤကစၢ် လၢတၢ်သးဝံၣ်တယုၢ်န့ၣ်လီၤ. အခဲအံၤလၢတၢ်သးတဖျၢၣ်ဃီ ပကရူၢ်သကိးဝဲဒၣ်ပမီထိန့ၣ်တက့ၢ်. ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. အခဲအံၤလၢပဝဲခဲလၢာ်အဂီၢ်န့ၣ်ဒီး ပကဂဲၤဆၢထၢၣ် ဒီးပကသးဝံၣ်စံးထီၣ်ပတြၢၤကစၢ် လၢထါသးဝံၣ်နီၣ်ဂံၢ် 504, ထါသးဝံၣ်နီၣ်ဂံၢ် 504, ဖိသၣ်သးဝံၣ်တၢ်လၢပျၢၤ, ဖိသၣ်သးဝံၣ်တၢ်လၢပျၢၤအိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. ဖိသၣ်တဖၣ်သးဝံၣ်တဘျီ လၢဝ့ၢ်ယရူၤၡလ့ၣ်န့ၣ်လီၤ. စှၤယ့ၣ်ၡူးဆူတၢ်လုၢ်အဟံၣ် ဒီးသးဝံၣ်ထီၣ်မုာ်မုာ်ဒ်အံၤ, အုၣ်က့ၤခီၣ်က့ၤပှၤခဲလၢာ်, အိၣ်စီၤဒၤဝံးအဖိခွါဧၢ, သးဝံၣ်ထီၣ်, သးဝံၣ်ထီၣ်, သးဝံၣ်ထီၣ်ပကစၢ်သးဘိ သုဝဲခဲလၢာ်သးဝံၣ်စ့ၢ်ကီး, ဒီးတ့ဖျါထီၣ်အစိကမီၤ, အတၢ်အဲၣ်ဒိးဟဲစံးပတြၢၤ, သးဝံၣ်ဒ်ပှၤဖိသၣ်လၢပျၢၤ အုၣ်က့ၤခီၣ်က့ၤပှၤခဲလၢာ်, အိၣ်စီၤဒၤဝံးအဖိခွါဧၢ, သးဝံၣ်ထီၣ်, သးဝံၣ်ထီၣ်, သးဝံၣ်ထီၣ်ပကစၢ်သးဘိ အုၣ်က့ၤခီၣ်က့ၤသုသ့ဝဲလီၤ. ဒ်သုကပၢၤလၢရၤတၢ်ဖီၣ် ခရံာ်တၢ်ဒ်အံၤ လီၤစိၤလီၤထီ အုၣ်က့ၤခီၣ်က့ၤပှၤခဲလၢာ်, အိၣ်စီၤဒၤဝံးအဖိခွါဧၢ, သးဝံၣ်ထီၣ်, သးဝံၣ်ထီၣ်, သးဝံၣ်ထီၣ်ပကစၢ်သးဘိ တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤယွၤအပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲးန့ၣ်လီၤ. အခဲအံၤပကလဲၤလၢတၢ်ဟံး တဟါညါအံၤပအိၣ်ဒီး မ့ၢ်ဝဲဒၣ်ဖိသၣ်မုၢ်နံၤအသိးန့ၣ်ဒီး ပအိၣ်ဒီး ပသရၣ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကစံးကတိၤသကိး တၢ်စံးကတိၤလၢမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိပူၤ မိၢ်ပၢ်ဒီးဖိသ့ၣ်တဖၣ်အတၢ်ဘၣ်ထွဲ, မိၢ်ပၢ်ဒီးဖိသ့ၣ်တဖၣ်အတၢ်ရ့ဒီးအတၢ်သိၣ်တၢ်သီသ့ၣ်တဖၣ်အဂီၢ်, တဟါညါအံၤ ပအိၣ်ဒီးပသရၣ်မုၣ်သၢဂၤ လၢကစံးကတိၤန့ၢ်ပှၤ ဘၣ်ဃးဒီး တနွံညါအံၤလၢမ့ၢ်ဝဲဒၣ်ဖိသၣ်မုၢ်နံၤအသိးန့ၣ်ဒီး အခဲအံၤန့ၣ် ပကလဲၤလၢတၢ်ရဲၣ်တၢ်ကျဲၤလီၤဆီဝဲအံၤ, ဒီးတၢ်ခဲလၢာ်ခဲဆ့န့ၣ် ပကအးလီၤက့ၤ လၢပှၤလၢဘၣ်မူဘၣ်ဒါသ့ၣ်တဖၣ်အစုပူၤန့ၣ်လီၤ. ပစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးလီၤ. လၢတဟါညါအံၤ ပအိၣ်ဒီး တနွံညါအံၤလီၤဆီဒၣ်တၢ်န့ၣ် မ့ၢ်ဝဲဒၣ်ဖိသၣ်အမုၢ်နံၤအသိးန့ၣ်ဒီး တဟါညါအံၤပအိၣ်ဒီးတၢ်စံးကတိၤ ဘၣ်ဃးဒီးခရံာ်ဖိဟံၣ်ဖိဃီဖိ ဘၣ်ဃးဒီးဖိသၣ်သ့ၣ်တဖၣ်အတၢ်ဒိၣ်ထီၣ်မ့ၢ်နီၤ ဒီးမိၢ်ပၢ်သ့ၣ်တဖၣ်အဃိန့ၣ်ဒီး တဟါညါအံၤ ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢ ကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢဘၣ်ဃးလၢ တၢ်ဂ့ၢ်အံၤန့ၣ်ဒီး ပကစံးကတိၤသကိးတၢ်န့ၣ်ဒီး ပသရၣ်မုၣ်သ့ၣ်တဖၣ် လုၢ်ဒိၣ်ပှ့ၤဒိၣ် သရၣ်မုၣ်လုၢ်ဒိၣ်ပှ့ၤဒိၣ်သၢဂၤ ပကွဲမုာ်ဃာ်အီၤဒီးအဝဲသ့ၣ်တဖၣ် တဟါညါအံၤကစံးကတိၤဘၣ်ဃးဒီး ခရံာ်ဖိဟံၣ်ဖိဃီဖိလၢဘၣ်ဃးဒီးဖိလံၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီးတဟါညါအံၤ ပသရၣ်မုၣ်သၢဂၤလၢဆ့ၣ်နီၤလၢပမဲာ်ညါန့ၣ်ဒီး လီၤအဲၣ်လီၤကွံဒိၣ်မး အဃိန့ၣ်ဒီးပက ဘိးဘၣ်သ့ၣ်ညါနီၤ ပကဒုးသ့ၣ်ညါ သရၣ်မုၣ်သ့ၣ်တဖၣ်အမံၤ ဒီးတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဆိကတၢၢ်န့ၣ် ကမ့ၢ်ဝဲဒၣ် ပသရၣ်မုၣ်မူပှဲၤဝါ အဝဲန့ၣ်မ့ၢ်ဝဲဒၣ် ပတီအူ ကီၢ်တီအူပူၤကူ တီအူဝ့ၢ် ခးတၢ်ပှၤနဲၣ်တၢ်မ့ၢ်နီၤ. ဒ်န့ၣ်အသိး ခံဂၤတဂၤန့ၣ် ကမ့ၢ်ဝဲဒၣ် ပသရၣ်မုၣ် Doctor ဂ့ၤထူ န့ၣ်မ့ၢ်ဝဲဒၣ် ပကီၢ်တီအူပူၤကူ ခးတၢ်ပှၤနဲၣ်တၢ်မ့ၢ်နီၤ ကီၢ်ခးတၢ်ပှၤနဲၣ်တၢ်. ဒ်န့ၣ်အသိးသၢဂၤတဂၤန့ၣ် ကမ့ၢ်ဝဲဒၣ် ပသရၣ်မုၣ်မူဒါ ပသ့ၣ်ညါစ့ၢ်ကီးလီၤ. အဝဲန့ၣ်မ့ၢ်ဝဲဒၣ် ပတၢ်အိၣ်ဖှိၣ် ခးတၢ်မူဒါခိၣ်တဂၤမ့ၢ်နီၤ. အဃိန့ၣ်ဒီး ပစံးဘျုးဘၣ်ကစၢ်ယွၤ လၢတဟါညါအံၤ လၢတၢ်စံးကတိၤဘၣ်ဃးဒီး တနွံညါအံၤလၢဖိသၣ်မုၢ်နံၤလီၤလီၤဆီဆီန့ၣ် ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ်ဒီး ပအိၣ်ဒီးပသရၣ်မုၣ်သၢဂၤန့ၣ်လီၤ. စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. တနွံညါအံၤဒ်မ့ၢ်ဝဲဖိသၣ်မုၢ်နံၤအသိး သးအိၣ်ဆၢဂ့ၤဆၢဝါဘၣ်ဖိဒံဖိသၣ်ကိးဒ်နီၢ်ဂၤဒဲးလၢတၢ်လီၢ်ကိးပူၤဒဲးန့ၣ်လီၤ. အဒိၣ်အါ မ်ယွၤဆိၣ်ဂ့ၤသုထူထူတီတီ, မ်ယွၤကအိးထီၣ်အမဲာ်လၢသုလိၤ, မ်ယွၤကအိးထီၣ်မူခိၣ်တၢ်ထူၣ်ဖျိတၢ်ဆိၣ်ဂ့ၤကျဲလီၤလိၢ်လီၤလး လၢပှၤကညီထံၣ်မၤန့ၢ်တသ့ဘၣ်နီတမံၤဘၣ်န့ၣ် ကလီၤကဒုဘၣ်လၢသုလိၤ, ယွၤအတၢ်အဲၣ်ကဘိၣ်ဘံဃာ်သု, ယွၤအတၢ်ဆိၣ်ဂ့ၤကကျၢၤဘၢသု, ယွၤအသုးမုၢ် ယွၤအကလုၢ်သုးဒဲကဝးတရံးသု, သုတၢ်စံၣ်ညီၣ်ဆၢထၢၣ်, သုတၢ်ပာ်သူၣ်ပာ်သး, သုတၢ်လဲၤက့ၤဖံးမၤ, သုတၢ်ဒိၣ်ထီၣ်သုခီၣ်ကါတဆီဘၣ်တဆီကပှဲၤဒီးယွၤအဘျုး, ယွၤတၢ်အဲၣ်အါ, ယွၤတၢ်ကဟုကညီၢ်ဒိၣ်န့ၣ် မ့ၢ်တၢ်ဆၢဂ့ၤန့ၣ်လီၤ. ပဃ့ဘါထုကဖၣ်. ကစၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤဖိဒံဖိသၣ်သ့ၣ်တဖၣ်, ဒီးနဟ့ၣ်န့ၢ်သါစ့ၢ်ကီးပဖိပလံၤသ့ၣ်တဖၣ်, တကးဒံးဘၣ် ပချုးန့ၢ်ဘၣ်ကဒီးဖိသၣ်အမုၢ်နံၤလၢတနွံညါအံၤအဃိ ပၢ်ယွၤအမံၤကဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤတဘိအံၤဃီန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးကစၢ်လၢကစၢ်ဟ့ၣ်န့ၢ်သါပှၤပဖိပလံၤသ့ၣ်တဖၣ် လၢအဒိၣ်ထီၣ်ဘၣ်လၢစိၤဆၢကတီၢ်ခဲအံၤအဃိန့ၣ်လီၤ. ပမ့ၢ်ကွၢ်လၢတၢ်အိၣ်သးအဖီခိၣ်လၢပထံပကီၢ်ပူၤအံၤဒုဒီး ဖိဒံဖိသၣ်သ့ၣ်တဖၣ်လၢကမၤလိမၤဒိးဘၣ်တၢ်လၢ နီၢ်ခိတၢ်ကူၣ်ဘၣ်ကူၣ်သ့အဂီၢ်ဒုန့ၣ် မ့ၢ်ကျဲဆံးဝဲစှၤဝဲလီၤ. ဘၣ်ဆၣ်သနာ်က့ဒီးပၢ်ယွၤဧၢ, လၢတကတီၢ်နၣ်ရံၣ်ခဲအံၤန့ၣ် ပသးအိၣ်ဒီးဃ့ဘါထုကဖၣ်ဆၢဂ့ၤဆၢဝါဘၣ်ပဖိပလံၤကိးဒ်နီၢ်ဂၤဒဲး, မ့ၢ်တမၤလိဘၣ်တၢ်လၢနီၢ်ခိတီၤကၠိဘၣ်ဆၣ်သနာ်က့ဒီး ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢမၤလိန့ၢ် တၢ်ကူၣ်ဘၣ်ကူၣ်သ့အဂံၢ်ထံးလၢမ့ၢ်တၢ်အဲၣ်ယွၤပျံၤယွၤ လၢဟံၣ်ဖိဃီဖိဒူၣ်ဖိထၢဖိပူၤနီၢ်နီၢ်ကသ့သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဖိမုၣ်ဖိခွါသ့ၣ်တဖၣ် တနီၤကမ့ၢ်ဖိသၣ်ဆံးဖိသ့ၣ်တဖၣ်လၢအိၣ်လၢမိၢ်ပၢ်ဃုလၢ်သ့ၣ်တဖၣ်ဒၣ်လဲာ်, ကစၢ်ကဆိၣ်ဂ့ၤအဝဲသ့ၣ်တဖၣ် ကဒိၣ်ထီၣ်ကသ့ၣ်ညါကစၢ်ယွၤလၢအတၢ်မူပူၤအဆိကတၢၢ်, ဒီးကမ့ၢ်ဖိသ့ၣ်တဖၣ်လၢဃုထၢပိာ်ယွၤကျဲဘၣ်ဆိၣ်လၢကစၢ်, ဒ်န့ၣ်အသိးဖိတနီၤနီၤလၢသ့ၣ်ညါအထံးပလၢၢ်ဘၣ် တၢ်အိၣ်သးသ့ၣ်တဖၣ်လၢဆၢကတီၢ်မုၢ်ဆါတနံၤအံၤဒၣ်လဲာ်ဒီး သု တဒိးဘၢအဝဲသ့ၣ်တဖၣ်အတၢ်အိၣ်မူလၢကဲထီၣ်တၢ်လီၤပျံၤလီၤဖုး, တၢ်သူၣ်ဟးဂူာ်သးဟးဂီၤဒီး တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်တဂ့ၤ. မ့မ့ၢ်တခီန့ၣ် ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢပလၢၢ်ဘၣ် ယွၤအတၢ်အဲၣ် ယွၤအတၢ်ခုပံာ်ကယာ်ဘၢ, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဒိၣ်ထီၣ်သ့ၣ်ညါယွၤလၢအကျဲခဲလၢာ်ပူၤဒီး ဘၣ်ဆိၣ်ဂ့ၤလၢကစၢ်ယွၤကသ့သးကညီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤက့ၤဖိမုၣ်ဖိခွါ နီၢ်ဒိၣ်လီၢ်ဖိသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်တဖၣ် တၢ်ဆၢကတီၢ်ဖိလၢအိၣ်သဘျ့စ့ၢ်ကီးန့ၣ် ကမ့ၢ်စ့ၢ်ကီးဖိမုၣ်ဖိခွါသ့ၣ်တဖၣ်လၢ အသ့ၣ်ညါအပလၢၢ်ဘၣ်ယွၤအတၢ်အဲၣ် ယွၤအတၢ်ဆိၣ်ဂ့ၤ, ဒီးကဃုထၢပိာ်ကစၢ်ယွၤအကျဲလၢအတၢ်အိၣ်မူအပူၤ, ကမၤလိန့ၢ်တၢ်သ့ၣ်ညါကစၢ်ယွၤ တၢ်ဒိၣ်ထီၣ်ဒ်တၢ်ဘၣ်ယွၤအသးဒီးပှၤကညီအသးနီၢ်နီၢ်အကျဲကသ့သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤလီၤဆီဒၣ်တၢ်မိၢ်ပၢ်ဒီးပှၤအဒိၣ်သ့ၣ်တဖၣ်လၢတၢ်အံးထွဲကွၢ်ထွဲပၢဆှၢဖိလံၤသ့ၣ်တဖၣ်အပူၤစ့ၢ်ကီးန့ၣ် သုတမ့ၢ်ထဲလၢအတၢ်ကူၣ်တၢ်ဆးဒၣ်ဝဲတဂ့ၤ, ကမ့ၢ်တၢ်အဲၣ်ခီဖျိသးလၢကစၢ်ယွၤအအိၣ်, ဒီးကစၢ်ကနဲၣ်ပဝဲမိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢပကဘၣ်ပၢဆှၢဖိသ့ၣ်တဖၣ်လၢ တၢ်ဒ်လဲၣ်ဒ်လဲၣ်အပူၤစ့ၢ်ကီးဒုးသ့ၣ်ညါပှၤ, ဒီးပကမ့ၢ်စဲဃဲမိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဖိသ့ၣ်တဖၣ်အဂီၢ်, ပကပာ်စီဆှံပသးဃုာ်ဒီးဖိပလံၤသ့ၣ်တဖၣ်လၢကစၢ်ယွၤအဂီၢ်ထံမဲာ်ညါနီၢ်ကသ့သးကညီၤမၤစၢၤက့ၤ, ဃုာ်ဒီးသရၣ်သရၣ်မုၣ်လၢသိၣ်လိနဲၣ်ယုာ်ဖိမုၣ်ဖိခွါသ့ၣ်တဖၣ်လၢထူကလုၢ်ယွၤကထါမ့ၢ်ဂ့ၤ လၢတၢ်အိၣ်မူကဲထီၣ်ဒိဂ့ၤတဲာ်ဘၣ်သ့ၣ်တဖၣ်မ့ၢ်ဂ့ၤစ့ၢ်ကီးန့ၣ် ဖုဝဲသ့ၣ်တဖၣ်လၢနသးမုၢ်စီဆှံလၢပှဲၤစ့ၢ်ကီးန့ၣ်တက့ၢ်. တဘျီဃီပသ့ၣ်နီၣ်ဘါထုကဖၣ်စ့ၢ်ကီးတၢ်လၢပဖိဒံဖိသၣ်သ့ၣ်တဖၣ်တနီၤလၢ ဘၣ်ဃံၣ်မုၢ်ဟးဖျိးခီဖျိတၢ်ဒုးတၢ်ယၤတၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ် တၢ်အီၣ်တၢ်အီ ဃံးစ့သ့ၣ်တဖၣ်မ့ၢ်ဂ့ၤ တၢ်ကီတၢ်ခဲသ့ၣ်တဖၣ်အဂီၢ်မ့ၢ်ဂ့ၤ ပဆၢဂ့ၤထုကဖၣ်လီၤ. ပဖိမုၣ်ဖိခွါသ့ၣ်တဖၣ်လၢ အိၣ်လၢတၢ်ကီတၢ်ခဲဒ်သိးအံၤသ့ၣ်တဖၣ်အပူၤဒၣ်လဲာ်န့ၣ် ကစၢ်ယွၤကအိၣ်ဒီးအဝဲသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ် ဒီးကထံၣ်ကပလၢၢ်ဘၣ်ယွၤလၢအိၣ်ဒီးအဝဲသ့ၣ်တဖၣ်အဃိသတးဒီး မုၢ်တနံၤန့ၣ် ကထံၣ်ဝဲဒၣ်လၢယွၤလၢအိၣ်ဒီးအစိကမီၤလၢအမၤနၢၤတၢ်သ့ကသ့သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မုၢ်တနံၤညါအံၤ ပဆၢဂ့ၤထုကဖၣ်ဘၣ်ဖိဒံဖိသၣ်လၢဟီၣ်ခိၣ်ဒီတဘ့ၣ်ညါ စးထီၣ်လၢဒိၣ်ကတၢၢ်ပတၢၢ်လၢအဆံးကတၢၢ်တဂၤ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါလၢနီၢ်ခိလၢသူၣ်လၢသးကသ့သးကညီၤမၤစၢၤက့ၤ ခဲလၢာ်ပဃ့နၤ ပစံးဘျုးက့ၤနၤခီဖျိပခိၣ်သးဘိယ့ၣ်ၡူးခရံာ်မ့ၢ်လီၤတၢ်အဲၣ်ပၢ်ယွၤဧၢ, အၤမ့ၣ်. အဃိန့ၣ်ဒီး တဟါညါအံၤ လၢတၢ်စံးကတိၤန့ၣ်ဒီး ပအိၣ်ဒီးတၢ်သံကွၢ်သ့ၣ်တဖၣ် ဒီးတၢ်စံးကတိၤသကိးဘၣ်နီၤ, တၢ်စံးကတိၤသကိးသ့ၣ်တဖၣ်, ဒီးပကလဲၤလၢတၢ်သံကွၢ်အခီၣ်ထံး, တၢ်ကတိၤသကိးအခီၣ်ထံးတဘီန့ၣ် ကမ့ၢ်ဝဲဒၣ်လၢ တၢ်မနုၤလဲၣ်န့ၣ် ပတဘျီတခီၣ်န့ၣ် ပဝဲသ့ၣ်တဖၣ်နီၤ ပဟဲ ပမိၢ်ပပၢ်သ့ၣ်တဖၣ်ဆံးစၢ်ပှၤ ဒီးတဘျီတခီၣ်တၢ်တဘၣ်ပသးအိၣ် ဒ်လဲၣ်န့ၣ် ပတၢ်ကီတၢ်ခဲမ့ၢ်အိၣ်ထီၣ်ဝဲ ဒ်သိး ယမ့ၢ်တဲလၢယနီၢ်ကစၢ်ဒၣ်အံၤ ယဲန့ၣ်ဒီး ပအိၣ်ဖျဲၣ်ထီၣ်ဘၣ်လၢ ဒီးမိၢ်ပၢ်သ့ၣ်တဖၣ် တမ့ၢ်လၢတၢ်အိၣ်လၢအိၣ်ပှဲၤကဲၣ်ဆိးဘၣ်. ဘၣ်ဆၣ်နာ်က့ ဖဲအကြၢးန့ၣ် မၤစၢၤပှၤန့ၣ်လီၤ. ဘၣ်ဆၣ်နာ်က့ ပတၢ်ဘၣ်သးအီၤန့ၣ်ဒ်လဲၣ်န့ၣ် ပအဲၣ်ဒိးဒိၣ်ထီၣ်လၢပှၤလၢကဲဒိၣ်ကဲပှၢ်န့ၣ် ပအဲၣ်ဒိးအိၣ်လၢအိၣ်ပှဲၤတဘျီတခီၣ်ဒ်န့ၣ် စ့ၢ်မ့ၢ်မ့ၢ်နီၤ. အဃိသတးန့ၣ် ပက့ၤ ပတသးမံလီၤပတၢ်မ့ၢ်တၢ်သ့ၣ်တဖၣ်ဘၣ်နီၤ. အဃိန့ၣ်ဒီး တဟါညါအံၤဘၣ်ဃးလၢတၢ်န့ၣ်ဒီး ပသရၣ်မုၣ်ကတဲပၠးပှၤနီၤ, သရၣ်မုၣ် ပသရၣ်မုၣ် ပ Doctor နီၢ်ကစၢ်ဒၣ်ဝဲ ကတဲပၠးပှၤ ဘၣ်ဃးလၢ ပကသ့ၣ်ညါလီၤပတၢ်မ့ၢ်တၢ်မ့ၢ်နီၤ, ပကသ့ၣ်ညါလီၤပနီၢ်ကစၢ် ပတၢ်ဒ်လဲၣ်ဒ်လဲၣ်မ့ၢ်နီၤ, ပသရၣ်မုၣ်ကတဲပၠးပှၤ မ့ၢ်တၢ်ဘျုးတၢ်သံကွၢ်ဝဲအံၤဂ့ၤဒိၣ်မးန့ၣ်လီၤ. ယၤန့ၣ်မတၤလဲၣ်န့ၣ် ဖိသ့ၣ်တဖၣ်ကြၢးသ့ၣ်ညါဝဲဒၣ်အလုၢ်အပှ့ၤ, ကသ့ၣ်ညါဝဲဒၣ်ယွၤအတၢ်တိာ်န့ၣ်လီၤ. တၢ်ဘၣ်ဒုးသ့ၣ်ညါလီၤတံၢ်လီၤဆဲး, ဒ်သိးတသုပာ်ဒ့ၣ်ပာ်ကမၣ်တဲနါစိၤဒီး အကဲထီၣ်တၢ်ဆိၣ်အၢလၢအဝဲသ့ၣ်အဂီၢ်တဂ့ၤန့ၣ် ပဝဲအံၤပဝဲမိၢ်ပၢ်သ့ၣ်တဖၣ် သရၣ်သမါသ့ၣ်တဖၣ် ဟံၣ်ဖိဃီဖိဒူသဝီတၢ်အိၣ်ဖှိၣ်သ့ၣ်တဖၣ် ကြၢးပာ်သူၣ်ပာ်သးလၢပဖိပလံၤအဖီခိၣ် အတၢ်ပာ်သူၣ်ပာ်သးအတၢ်ကတိၤန့ၣ်လီၤ. ဒီးအဝဲအံၤန့ၣ် အဝဲတၢ်တမံၤပကဒုးသ့ၣ်ညါအီၤလၢ ယွၤအတၢ်တိာ်လၢအဂီၢ်အဃိသတးန့ၣ် ဒ်ဝံယံးရမံယၤအဆၢဒိၣ် 1 အဆၢဖိ 4 ဒီး 5 တဲဘၣ်ပှၤအသိးနီၤ, အိၣ်ဖျဲၣ်ထီၣ်လၢမိၢ်မိၢ်ဟဲဖၢကစၢ်ယွၤဒီးတၢ်ကတဲာ်ကတီၤလၢအဝဲအဂီၢ်, ဒီးအဝဲအတၢ်မ့ၢ်တၢ်န့ၣ် ကစၢ်ယွၤအတၢ်ကျဲၤန့ၣ်လီၤန့ၣ် မ့ၢ်ဝဲဒၣ်ပှၤဘၣ်ဆိၣ်ဂ့ၤတဂၤလီၤန့ၣ် ကမ့ၢ်ဝဲဒၣ်တၢ်ဂ့ၤလၢအဝဲအဂီၢ်ဒီးကမ့ၢ်ဝဲဒၣ်တၢ်ဘျုးလၢအဝဲအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်လၢ စံးဆၢန့ၢ်ပှၤတၢ်သံကွၢ်အံၤမ့ၢ်နီၤ. ဒ်န့ၣ်အသိးတၢ်သီတခါန့ၣ်န့ၣ် ပအဲၣ်ဒိး ပ ပအဲၣ်ဒိးကတိၤသကိးဘၣ်ဃးလၢဖိသ့ၣ်တဖၣ်နီၤ, ဖိသ့ၣ်တဖၣ်တမ့ၢ်ခဲလၢာ်ဘၣ်န့ၣ် တနီၤနီၤန့ၣ်ဒီး အိၣ်ဒီးမ့ၢ်လၢ တၢ်ဆၢကတီၢ်အဖီခိၣ်ဧါ, ဒ်န့ၣ်စ့ၢ်မ့ၢ်တမ့ၢ်မ့ၢ်လၢ တၢ်ကွၢ်လိသ့ၣ်တဖၣ်အဖီခိၣ်န့ၣ်ဒီး တၢ်တပာ်ကဲတၢ်ရူၢ်သဲးသ့ၣ်တဖၣ်န့ၣ်ဒီး ဖိမိၢ်ပၢ်သ့ၣ်တဖၣ်နီၤ, လၢတၢ်န့ၣ်အဖီခိၣ်န့ၣ် တပာ်သးကဲၤဆီးဘၣ်မ့ၢ်နီၤ, တပာ်သးကဲၤဆီးဘၣ် ပာ်လၢလုၢ်ဆူၣ် ကဲထီၣ်ဒ်န့ၣ်အဃိသတးန့ၣ်ဒီး ဖိသ့ၣ်တဖၣ်အတၢ်ဒိၣ်ထီၣ် ဒီးလၢတၢ်ရူၢ်သဲးသ့ၣ်တဖၣ်လၢတၢ်အိၣ်မူသ့ၣ်တဖၣ်န့ၣ်ဒီး ပအဲၣ်ဒိးသံကွၢ်တၢ်သံကွၢ်န့ၣ်ဒီး ပဃ့ကညးဘၣ်လၢပသရၣ်မုၣ်ပှဲၤ နီၢ်ကစၢ်ဒၣ်ဝဲကစံးဆၢန့ၢ်ပှၤန့ၣ်လီၤ. တၢ်ဘျုးဒိၣ်မးလီၤ. လၢဘၣ်ထွဲဒီးတၢ်သံကွၢ်တဘီအံၤမ့ၢ်နီၤ, ဘၣ်မနုၤအဃိသတး ဖိဒံဖိသၣ်သ့ၣ်တဖၣ် တမ့ၢ်ခဲလၢာ်ဘၣ်ဆၣ် တနီၤနီၤအါဒၣ်တၢ်တက့ၢ်လၢပစိၤပဆၢကတီၢ်ခဲပထံၣ်ဘၣ်မ့ၢ်နီၤ, တၢ်ပာ်ကဲသူၣ်က့သးပှၢ်သရၣ်သမါသ့ၣ်တဖၣ် ဆံးဝဲစှၤဝဲ အိၣ်ဒီးလုၢ်လၢ်သကဲးပဝးသ့ၣ်တဖၣ်လၢအရၢၢ်သ့ၣ်တဖၣ်လဲၣ်န့ၣ် ပမ့ၢ်ဆိကမိၣ်ကွၢ်က့ၤလီၤတံၢ်လီၤဆဲးန့ၣ် အိၣ်ဒီးတၢ်ဂ့ၢ်အခၢးသ့ၣ်တဖၣ်မ့ၢ်နီၤ, တၢ်လၢဒ်တၢ်ထံၣ်ယတၢ်နၢ်ပၢၢ်အသိးဒီး တဟါညါအံၤယအဲၣ်ဒိးပာ်ဖျါမ့ၢ်နီၤ လၢတၢ်လဲၤခီဖျိစ့ၢ်ကီးလီၤ. အဃိသတးဒီး ဘၣ်မနုၤအဃိသတးဖိသၣ်သ့ၣ်တဖၣ်န့ၣ် တသ့ပာ်ကဲတၢ်လဲၣ်န့ၣ် တၢ်ဂ့ၢ်တၢတဘီလၢ ယဆိကမိၣ်ဒ်တၢ်ပာ်သူၣ်ပာ်သးအသိးမ့ၢ်နီၤ, ယထံၣ်လၢ ပဝဲပှၤနီၢ်ဒိၣ်သ့ၣ်တဖၣ် မိၢ်ပၢ်သ့ၣ်တဖၣ် ပတသ့ပာ်ကဲဖိသၣ်သ့ၣ်တဖၣ်ဒ်အတၢ်မ့ၢ်တၢ်အဃိန့ၣ်လီၤ. ဒီးဒ်န့ၣ်အသိး ခီဖျိလၢပတပာ်ကဲအဃိသတးန့ၣ် တၢ်လၢအဝဲသ့ၣ်တဖၣ်မၤဝဲတခါဘၣ်တခါန့ၣ် ပှၤဒိၣ်ပှၤသးပှၢ်သ့ၣ်တဖၣ်န့ၣ် ပတပာ်သူၣ်ပာ်သးကဲၤဆီးဘၣ်, ဒီးပပာ်ဒၣ်ဒ်သိး အဝဲမ့ၢ်ဖိသၣ်လီၤ, မ့ၢ်ဒိၣ်ထီၣ်န့ၣ် တၢ်လၢအလုၢ်အလၢ်သ့ၣ်တဖၣ်ကလဲလီၤလီၤ, ကဆီတလဲလီၤ, ပဆိကမိၣ်ဒၣ်ဖှံပီညီဒ်န့ၣ်အဃိသတးဒီး ပတပာ်သူၣ်ပာ်သးလၢဖိသၣ်သ့ၣ်တဖၣ်အဂ့ၢ်အဃိသတးဒီး တၢ်ဂ့ၢ်ခဲအိၣ်ထီၣ်ဝဲဒၣ်သးဒ်အံၤသ့ဝဲ. ဒ်န့ၣ်အသိး ပမ့ၢ်ကွၢ်စ့ၢ်ကီး အဝဲသ့ၣ်တဖၣ် တၢ်လၢဖိသၣ်သ့ၣ်တဖၣ်န့ၣ် ကွၢ်လိတၢ်လီၤ. အဝဲသ့ၣ်အိၣ်ဖျဲၣ်တဘျီဃီန့ၣ် အလုၢ်အလၢ်န့ၣ် ဟဲဖျါထီၣ်ဝဲဒၣ် ခီဖျိလၢအတၢ်ဒိၣ်ထီၣ် အဘူးကတၢၢ်လၢဟံၣ်ပူၤဃီပူၤ ဒီးဒိၣ်ထီၣ်တဆီတဆီဒီး အခိၣ်ဃၢၤသ့ၣ်တဖၣ်မ့ၢ်နီၤ. ဒီးပမ့ၢ်ကွၢ်လၢပစိၤပဆၢကတီၢ်ခဲအံၤန့ၣ် အါတက့ၢ်န့ၣ် မိၢ်ပၢ်ဖံဖုသ့ၣ်တဖၣ်တဲဝဲမ့ၢ်နီၤ, ဖိသၣ်ခဲအံၤန့ၣ် တဒ်သိးဖိသၣ်လၢညါလၢၤမ့ၢ်နီၤ, အဝဲပနီၢ်ကစၢ်ဒၣ်ဝဲဒၣ်လဲာ် ပပလၢၢ်ဘၣ်မ့ၢ်နီၤ, ပဖိသၣ်အခါန့ၣ် ပမိၢ်ပၢ်သရၣ်သမါမ့ၢ်တဲပှၤန့ၣ် ပဒိကနၣ်, ဘၣ်ဆၣ်ခဲအံၤန့ၣ် ဖိသၣ်သ့ၣ်တဖၣ်န့ၣ် ပထံၣ်လၢတၢ်ဒိကနၣ်စှၤ တပာ်ကဲတၢ်ဘၣ်, ပှၤဘါယွၤနာ်က့ဃ့ၢ်ထီဃ့ၢ်ကလီၤဒ်န့ၣ်, ဘၣ်မနုၤလဲၣ်န့ၣ် ပထံၣ်က့ၤတၢ်အဆၢစ့ၢ်ကီးလၢအိၣ်ဖျါထီၣ်ဝဲဒၣ်ဒ်လဲၣ်န့ၣ်, စိၤဆၢကတီၢ်ခ့ခါတၢ်အိၣ်သးအဖီခိၣ်မ့ၢ်နီၤ, အတၢ်ဒိၣ်ဘၢသ့ၣ်တဖၣ်အဖီခိၣ်လီၤ. အဒိဒ်သိး ဆၢကတီၢ်ခဲအံၤ စဲအံၤတၢ်လဲၤထီၣ်လဲၤထီအဃိသတးဒီး အဝဲသ့ၣ်တဖၣ် သူဘၣ်ဖီၣ်ဘၣ်ဝဲဒၣ် phone သ့ၣ်တဖၣ် internet သ့ၣ်တဖၣ်အဃိသတးဒီး အဝဲသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ် တၢ်လၢအဝဲသ့ၣ်သးစဲဝဲန့ၣ် cartoon လီၤ, video သ့ၣ်တဖၣ် movie သ့ၣ်တဖၣ်န့ၣ် အဝဲသ့ၣ်တဖၣ်ထံၣ်ဘၣ်ဝဲကွၢ်ဘၣ်အဃိသတးဒီး ပထံၣ်ဘၣ်လၢတၢ်ဂီၤမူသ့ၣ်တဖၣ်အပူၤန့ၣ် character တနီၤနီၤ cartoon character တနီၤနီၤန့ၣ် လီၤသးဟ့အါကံလီၤ, မၤကလံၤကလါသး မၤတပာ်လံာ်ပာ်ကဲတၢ်, ဒီးအဝဲသ့ၣ်န့ၣ် ထုးန့ၢ်အဝဲသ့ၣ်အသူၣ်အသးဒီး သးစဲဝဲဒၣ်အဃိသတးဒီး တုၤလၢတၢ်ချၢဃံဒၣ်လဲာ် အဝဲသ့ၣ်မၤဒိးဝဲ, အဃိသတးဒီး ခီဖျိလၢကျဲဒ်သိးအံၤအဃိသတးန့ၣ် အဝဲသ့ၣ်အတၢ်အိၣ်မူအလုၢ်အလၢ် ဘၣ်ကူဘၣ်ဂာ်စ့ၢ်ကီး ဒီးကဲထီၣ်ပှၤလၢတပာ်ကဲတၢ်စ့ၢ်ကီးန့ၣ် အဝဲန့ၣ်ဒ်တၢ်ထံၣ်အသိး ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်ဝဲဒၣ်လီၤ. တၢ်ဂ့ၢ်တခါအံၤအဖီခိၣ်န့ၣ်ဒီး ပသ့ၣ်ညါဘၣ်လၢ မ့ၢ်ဝဲဒၣ်လၢတၢ် စဲအံၤသ့ၣ်တဖၣ် တၢ်လဲၤထီၣ်လဲၤထီသ့ၣ်တဖၣ်အိၣ်အဃိန့ၣ်ဒီး ဖိသ့ၣ်တဖၣ်တနီၤနီၤဒီး တပာ်ကဲတၢ်ဒ်န့ၣ်စ့ၢ်မ့ၢ်အိၣ်ထီၣ်န့ၣ်လီၤ. ဒ်န့ၣ်အသိးလီၤ. အသီတဘီလၢပကစံးကတိၤသကိးန့ၣ် ကမ့ၢ်ဝဲဒၣ် ဖဲပသ့ၣ်ညါပဖိလီတၢ်အခါ ဖိသၣ်သ့ၣ်တဖၣ် ပဖိလီတၢ်အခါန့ၣ် ပကမၤဒ်လဲၣ် အဝဲသ့ၣ်တဖၣ်အတၢ်ပာ်ဖျါဘၣ်. ဒ်သိးတဘျီတခီၣ် ဒ်သိးပဝဲပှၤန့ၣ် ပမ့ၢ်လီဘၣ်တၢ်န့ၣ်န့ၣ် ပမဲာ်သၣ်ဒီး ပုံမှန် န့ၣ် တဒ်သိးဘၣ်မ့ၢ်နီၤ. ဒ်န့ၣ်စ့ၢ်မ့ၢ်အိၣ် အဃိန့ၣ်ဒီး လၢပဖိသ့ၣ်တဖၣ်လီတၢ်မ့ၢ်ဂ့ၤ မၤတၢ်ဒ်န့ၣ်စ့ၢ်မ့ၢ်မ့ၢ်နီၤ. အဃိဖဲန့ၣ်အဖီခိၣ်န့ၣ်ဒီး ပကမၤအီၤဒ်လဲၣ်န့ၣ် ပဃ့ကညးဘၣ်လၢပသရၣ်မုၣ် အဝဲကတဲပျး မ့ၢ်လီၤ. တၢ်ဘျုးလီၤ. အဝဲအံၤစ့ၢ်ကီးန့ၣ် မ့ၢ်တၢ်သံကွၢ်လၢအဂ့ၤဒိၣ်မးဒီးအကြၢးဒိၣ်မးကတၢၢ်လီၤ. ဘၣ်မနုၤလဲၣ်န့ၣ် ပထံၣ်ဘၣ်လၢစိၤဆၢကတီၢ်ခဲအံၤစ့ၢ်ကီး ခီဖျိလၢမုၢ်ကၢၢ်ပတဲမ့ၢ်နီၤ ဖိသၣ်သ့ၣ်တဖၣ် လုၢ်လၢ်သကဲးပဝးသ့ၣ်တဖၣ် တသ့ပာ်ကဲတၢ်အဃိသတးန့ၣ် ပိာ်ထွဲထီၣ်အခံလၢ character ပကတဲလၢ လုၢ်လၢ်သကဲးပဝးလၢအတဂ့ၤအကျါန့ၣ် တၢ်လီတၢ်ဝ့ၤသ့ၣ်တဖၣ်စ့ၢ်ကီးန့ၣ် အိၣ်ထီၣ်ပိာ်ထွဲထီၣ်အခံစ့ၢ်ကီးလီၤ. အဃိသတးဒီး ဒ်တၢ်ထံၣ်ဒီးတၢ်လဲၤခီဖျိအသိး နီၢ်ကစၢ်ဒၣ်ယဲမ့ၢ်နီၤ ဖဲလၢယဖိသ့ၣ်တဖၣ်လီတၢ်မၤကမၣ်တၢ်အခါန့ၣ် ယစံၣ်ညီၣ်အီၤတဘျီဃီလီၤမ့ၢ်နီၤ. ဘၣ်မနုၤလဲၣ်န့ၣ် ပမ့ၢ်ကွၢ် ဖဲလၢပတပာ်သူၣ်ပာ်သးအဆၢကတီၢ် ပကတဲလၢ ပမ့ၢ်တစံၣ်ညီၣ်အီၤတဘျီဃီန့ၣ် ဒ်ပမၤလိတ့ၢ်မ့ၢ်နီၤ, ပှၤတဂၤလၢအအ့ၣ်တဲာ်အမိၢ်အနၢ်မ့ၢ်နီၤ, အဝဲန့ၣ်ဟဲခီဖျိသးဒီးသးလၢအဖိသၣ်အခါန့ၣ် မၤကမၣ်ဝဲတၢ်ဆံးဆံးဖိလီၤ. ဘၣ်ဆၣ်က့ အမိၢ်တသိၣ်အီၤတသိၣ်အီၤသးန့ၣ် ဒိၣ်ထီၣ်ယံာ်ထီၣ်ယံာ်ထီၣ်ဒီးကဲထီၣ်တၢ်စူၢ်တၢ်ပျၢ် တုၤဒၣ်လဲာ်နီၤ တုၤလၢတၢ်ဟးဂူာ်ဟးဂီၤအဃိသတးဒီး ဖဲလၢပဖိသ့ၣ်တဖၣ်ပသ့ၣ်ညါလၢမၤကမၣ်တၢ်မ့ၢ်ဂ့ၤ လီတၢ်မ့ၢ်ဂ့ၤန့ၣ် ပဘၣ်စံၣ်ညီၣ်အီၤတဘျီဃီလီၤ. ဒီးမ့ၢ်သ့န့ၣ် တၢ်စံၣ်ညီၣ်န့ၣ် ကဘၣ်မ့ၢ်စ့ၢ်ကီးတၢ်စံၣ်ညီၣ်လၢ ဆါဆါစ့ၢ်ကီး ဒ်သိးအဝဲသ့ၣ်သးပ့ၤနီၣ်ဝဲတသ့ ဒီးသုတမၤလၢၤဝဲလၢတဂ့ၤမ့ၢ်နီၤ. ယအဲၣ်ဒိးတဲယတၢ်လဲၤခီဖျိဖိတစဲးလီၤ. ယဲန့ၣ်ယအိၣ်ဒီးယဖိခွါလွံၢ်ဂၤ, ဒီးတဘျီန့ၣ် ယမၤန့ၢ်အဝဲသ့ၣ်တဖၣ် စုပူဖိဂၤဖျၢၣ်ဂၤဖျၢၣ်, ဒီးဖဲအဝဲသ့ၣ်အတူၢ်အါထီၣ်အါထီၣ်အဆၢကတီၢ်န့ၣ် ယပှ့ၤန့ၢ်အဝဲသ့ၣ်တၢ်မ့ၢ်နီၤ, ယပှ့ၤန့ၢ်အဝဲသ့ၣ်တဖၣ်အတၢ်ဒ်အသးလီဝဲအသိး, ဒီးတဘျီန့ၣ် နံၣ်တကတၢၢ်ဒံးဘၣ်ဆၣ် ယဖးအီၤလၢပပှ့ၤန့ၢ်အီၤတၢ်တခါခါ, ဒီးယလဲၤဖးအီၤလၢစုပူအခံမ့ၢ်နီၤ, ဒီးယဖးလၢအမဲာ်ညါလီၤ, ဒီးယဖးအီၤဒီးယကျါက့ၤ, ဒီးအဝဲသ့ၣ်တဲဃာ်အဝဲသ့ၣ်အစုပူတဂၤတဂၤလီၤ. ဒီးပတ့ဆဲးတၢနုာ်က့ၤလီၤ. ဒီးလၢခံန့ၣ် ယတပာ်သူၣ်ပာ်သးတဘျီန့ၣ် ယဖိခွါအဒိၣ်န့ၣ် အဝဲဖဲန့ၣ်ခါန့ၣ်ကအိၣ် 7 နံၣ် 8 နံၣ်လီၤ. ဒီးအဝဲဖးဝဲဒၣ်စုပူဒ်သိးယဖးလၢအဖီလာ်ဝဲဒီး အဝဲလဲၤပှ့ၤအကျိ, လဲၤပှ့ၤအကျိန့ၣ် ယတသ့ၣ်ညါဧိၤ, ဟဲက့ၤပာ်ခူသူၣ်ဝဲဒၣ်လၢတၢ်လီၢ်ခံလၢသ့ၣ်မုၢ်အပူၤခိၣ်, ဒီးဖဲန့ၣ်လၢခံန့ၣ် အပုၢ်န့ၣ်တဲယၤဒီး ယလဲၤကွၢ်ဒီးယထံၣ်, ဒီးဖဲန့ၣ်န့ၣ် ယသ့ၣ်ညါလၢဖိတဂၤအံၤန့ၣ် မၤကမၣ်တၢ်အံၤမ့ၢ်နီၤ, လၢအဝဲတၢ်န့ၣ် မ့ၢ်လၢအဝဲတၢ်ကမၣ်သ့ၣ်ညါအသးအဃိသတးန့ၣ် အဝဲတပာ်ဖျါသးမ့ၢ်နီၤ, ဒီးဖဲန့ၣ်န့ၣ် ယက့ၤကိးထီၣ်လၢတၢ်ဖီခိၣ်, ဒီးဖဲန့ၣ်ယစိာ်ဃုာ်လၢနီၢ်က့တဘိစ့ၢ်ကီးလီၤ. ဒီးတချုးလၢယစံၣ်ညီၣ်အီၤ ယဆိကမိၣ်လီၤကွၢ်က့ၤသးလၢအဆိကတၢၢ်, တၢ်ဝဲန့ၣ်န့ၣ် ယတဲအီၤလၢအဝဲအစုပူဝဲန့ၣ် အဝဲအတၢ်လီၤမ့ၢ်နီၤ, ဘၣ်ဆၣ်သနာ်က့ဒီး အဝဲမ့ၢ်လၢတတဲဘၣ်ယၤအဃိသတးဒီး အဝဲဒၣ်အတၢ်ကမၣ်အိၣ်, ဘၣ်ဆၣ်သနာ်က့လၢအတခီန့ၣ် အဝဲဒၣ်အတၢ်ဘၣ်မးအတၢ်ဖိတၢ်လံၤ, ဘၣ်ဆၣ်သနာ်က့ဒီး မ့ၢ်လၢထံၣ်ဝဲယမၤတ့ၢ် ယမၤပျးဒံးအဃိသတးန့ၣ် အဝဲမၤဝဲလၢအလီၢ်ဒၣ်ဝဲန့ၣ် ဆိကမိၣ်လၢအတၢ်ဘၣ်ဆီဒီးမ့ၢ်နီၤ, ဘၣ်ဆၣ်သနာ်က့ဒီးဖဲန့ၣ်န့ၣ် ယမၤဒ်လဲၣ်န့ၣ်နီၤ ယစံၣ်ညီၣ်အီၤဒ်လဲၣ်န့ၣ်နီၤ, ယသံကွၢ်အီၤ နတၢ်ကမၣ်အိၣ်ဧါ, ဒီးအဝဲတဲအိၣ်, တၢ်ကမၣ်မ့ၢ်အိၣ်န့ၣ်ဘၣ်မၤဒ်လဲၣ်, ဘၣ်စံၣ်ညီၣ်, ဘၣ်စံၣ်ညီၣ်ဒ်လဲၣ် ဘၣ်တီၢ်ပှဲၤဘီလဲၣ်, ယသံကွၢ်အီၤ ဒ်အဝဲတဲပှဲၤဘီအသိးဒီး ယစံၣ်ညီၣ်အီၤလီၤ. ဖဲန့ၣ်န့ၣ် ယစံၣ်ညီၣ်အီၤဝံၤ ယတီၢ်အီၤလၢနီၢ်က့ဝံၤဒီး ယတီၢ်လီၤစ့ၢ်ကီးယသး, ဘၣ်မနုၤလဲၣ်န့ၣ် ယထံၣ်လၢ ယမၤကမၣ်တၢ်လၢအဆိမ့ၢ်နီၤ, ယတသိၣ်လိယဖိဂ့ၤဂ့ၤဘၣ်ဘၣ်အဃိသတးန့ၣ် တၢ်ကမၣ်ဝဲဟဲစးထီၣ်သးလၢယၤလီၤ. အဃိသတးန့ၣ် ယတီၢ်တံၢ်လီၤယသးလၢတဘီ, ယတီၢ်တဘီ, ယတီၢ်လီၤယသးတဘီ, ယတီၢ်တဘီဒီး ဖဲန့ၣ်န့ၣ် စးထီၣ်ဖဲန့ၣ် အဝဲမၤနီၣ်ဃာ်ကိၢ်သံလီၤ. စးထီၣ်ဖဲန့ၣ်န့ၣ် အဝဲတမၤလၢၤနီတဘျီလၢၤမ့ၢ်နီၤ. အဝဲန့ၣ်န့ၣ်မ့ၢ်တၢ်လဲၤခီဖျိလၢ တၢ်လၢပမ့ၢ်သ့ၣ်ညါပဖိအတၢ်ကမၣ်သ့ၣ်တဖၣ် အတၢ်လီတၢ် အတၢ်ဃုာ်တၢ်သ့ၣ်တဖၣ်န့ၣ် ဘၣ်စံၣ်ညီၣ်က့ၤအီၤတဘျီဃီ, ဒီးယတၢ်ပာ်သူၣ်ပာ်သးန့ၣ် ယဖိသ့ၣ်တဖၣ်မ့ၢ်မၤကမၣ်တၢ်န့ၣ် ယမၤဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် ဒ်သိးပှၤကွၢ်န့ၣ် ယမ့ၢ်စံၣ်ညီၣ်ယဖိန့ၣ် ယတအဲၣ်ဒိးပှၤကွၢ်နီတဂၤ, အဃိသတးဒီး ယထၢနုာ်အီၤလၢအဒၢးပူၤကိးဂၤဒဲး အိၣ်လွံၢ်ဂၤန့ၣ် မ့ၢ်မၤကမၣ်တၢ်တဂၤန့ၣ်က့ ယကိးလွံၢ်ဂၤစ့ၢ်လၢလၢဒၢးပူၤဒီး ယပဲာ်ခံ, ဒီးဖဲန့ၣ်န့ၣ် တဂၤတဂၤယမၢအရဲၣ်လီၤအသးဒီး ယစံၣ်ညီၣ်ဝဲသ့ၣ်, ယသိၣ်လိဝဲသ့ၣ်လၢညါ, ဒီးအဝဲသ့ၣ်န့ၣ် အခီပညီန့ၣ် ယသံကွၢ်ဝဲသ့ၣ်တဖၣ်လၢအတၢ်ကမၣ် မ့ၢ်အိၣ်တဂၤဒီးတဲလီၤတဲလီၤဒီး ယဘၣ်စံၣ်ညီၣ်ပှဲၤဘီလဲၣ် ယဃ့တၢ် ပကတဲလဲၣ် အတၢ်ဘၣ်သးအဖီခိၣ်ဒီး မ့ၢ်ဘၣ်စံၣ်ညီၣ်တၢ်တဘီတၢ်တဘီဒီး ယတီၢ်မ့ၢ်ဝံၤန့ၣ် ယတပျဲက့ၤအီၤဒံးဘၣ်, ယဘၣ်တဲနၢ်ပၢၢ်က့ၤအီၤ, မ့ၢ်ဝံၤဒီး ရူးသကိးလံာ်စီဆှံဒီးဘါထုကဖၣ် ယမၤညီနုၢ်ဒ်န့ၣ်မ့ၢ်နီၤ. အဃိသတးဒီးအဝဲသ့ၣ်န့ၣ် တုၤမ့ၢ်မၤကမၣ်တၢ်န့ၣ် ပကလဲၤနုာ်လီၤလၢအခန်းညါပူၤစ့ၢ် အဝဲသ့ၣ်ညါတဘျီဃီလၢ အဝဲသ့ၣ်တဖၣ်အတၢ်ကမၣ်အဃိသတးဒီး အဝဲသ့ၣ် တၢ်ကမၣ်မ့ၢ်အိၣ်ဒုန့ၣ် အဝဲသ့ၣ်တဖၣ်အၢၣ်လီၤဝဲကစီဒီန့ၣ်လီၤ. အဃိသတးဒီး လၢတၢ်ဂ့ၢ်တခါအဖီခိၣ်စ့ၢ်ကီးန့ၣ် အဲၣ်ဒိးဟ့ၣ်ကူၣ်ဟ့ၣ်ဖး ဒီးပမၤလိသကိးနီၤ တလၢတပှဲၤဘၣ်နီၤ. အဃိသတးဒီးပဝဲမိၢ်ပၢ်သ့ၣ်တဖၣ်န့ၣ် ပကမၤလိသကိးအါထီၣ်စ့ၢ်ကီးန့ၣ်တက့ၢ်. မ့ၢ်တၢ်ဘျုး သီကဒီးတခါန့ၣ် ပမ့ၢ်ကွၢ်န့ၣ်နီၤ ပဒီပုၢ်ဝဲၢ်သ့ၣ်တဖၣ်မ့ၢ်နီၤ ပမိၢ်ပၢ်န့ၣ်အိၣ်ဒီးဖိလံၤသ့ၣ်တဖၣ်အါဂၤ, ဒီးတဘျီတခီၣ်အိၣ်ဒီးပဒီပုၢ်ဝဲၢ်သ့ၣ်တဖၣ် ဒီပုၢ်ဝဲၢ်သ့ၣ်တဖၣ် အ့ၣ်လိာ်အသးမ့ၢ်နီၤ, အ့ၣ်လိာ်အသးဒ်သိးမ့မ့ၢ် ပဝဲပဒီပုၢ်ဝဲၢ်န့ၣ်န့ၣ် ပမိၢ်န့ၣ်မံလၢတၢ်ဃၢၤ, ဘျီပဝဲပှၤပအဲၣ်ဒိးမံလၢအကပၤမ့ၢ်နီၤ, ပအဲၣ်ဒိးမံလၢအကပၤန့ၣ်န့ၣ် ပလူလီၤပလီၢ် နၤမံယၤမံဘီ ပငဲငါလီၤပသး ပအ့ၣ်လိာ်ပသး, ပအ့ၣ်လိာ်ပသး ပမိၢ်န့ၣ်မၤ ဆိပံၢ်ပှၤတဂၤတဘီ, ဆိပံၢ်ပှၤတဂၤတဘီ, ပသးမံဂ့ၤတသးမံဂ့ၤန့ၣ်ဝံၤလံ, ပ ဆက်ပြီးတော့ complain ထီၣ်တန့ၢ်လၢၤ. အဃိန့ၣ်ဒီး လၢတၢ်တခါအံၤအဖီခိၣ်န့ၣ်ဒီး ပဖိသ့ၣ်တဖၣ်ဖဲ အ့ၣ်လိာ်သးအခါ မ့ၢ်ဂ့ၤ ဖဲမၤကမၣ်တၢ်တဘျီဝံၤတဘျီမ့ၢ်နီၤ, တမ့ၢ်တဘျီဘၣ်မ့ၢ်နီၤ, ခဲအံၤခဲအံၤခဲအံၤန့ၣ်န့ၣ် ပကမၤအီၤဒ်လဲၣ်မ့ၢ်နီၤ. ပကမၤအီၤဒ်လဲၣ်, ဒီးအဝဲသ့ၣ်တဖၣ်န့ၣ်လၢ ပစံၣ်ညီၣ်အီၤအဖီခိၣ်န့ၣ် အသးမံဝဲဒၣ်ကစီဒီဧါန့ၣ် မ့ၢ်ပဃ့ကညးဘၣ်လၢပသရၣ်မုၣ်မုၣ်ဒါနီၢ်ကစၢ်ဒၣ်ဝဲ ကစံးဆၢန့ၢ်ပှၤ ပတၢ်သံကွၢ်ဖိအံၤန့ၣ်တက့ၢ်. တၢ်ဘျုးဒိၣ်မးလီၤ. လၢတၢ်သံကွၢ်ဖိတခါအံၤအဖီခိၣ်န့ၣ် ယအဲၣ်ဒိးတဲဒ်အံၤလီၤ. ပဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် မၤကမၣ်တၢ်တဘျီဝံၤတဘျီ တဘျီဝံၤတဘျီ မ့ၢ်တပာ်သူၣ်ပာ်သးဝဲ မ့ၢ်တတိၢ်အသးန့ၣ် ပဘၣ်တဲနၢ်ပၢၢ်အီၤလီၤတံၢ်လီၤဆဲးတုၤလၢအတိၢ်နီၣ်ဝဲန့ၣ်, ဒီးပဘၣ်ဟ့ၣ်စ့ၢ်ကီးတၢ်အဒိဖိသ့ၣ်တဖၣ် လၢတၢ်တဲဖိအပူၤလၢအဘၣ်ဃးဒီး တၢ်တဲဖိလၢအဘၣ်ဃးဒီး ဖိသၣ် အဖိလၢအမၤကမၣ်တၢ်န့ၣ် လၢပှၤသိၣ်အီၤဒီးတန့ၢ်ဘၣ်န့ၣ် အကတၢၢ်န့ၣ် အဝဲသ့ၣ်တၢ်အိၣ်မူတုၤဖဲလဲၣ် ပဘၣ်တဲအီၤထါခါထါခါလီၤ. ပမ့ၢ်ပာ်ကတီၢ်ဒုတန့ၢ်ဘၣ်မ့ၢ်နီၤ. လၢတၢ်ဆိကမိၣ်ဒၣ်ယဲအပူၤန့ၣ် ပဘၣ်တဲအီၤ ဒီးပကိးထံၣ်အီၤ ဒီးတဘျီဘၣ်တဘျီတုၤလၢအမၤနီၣ်ဝဲန့ၣ် ဒီးပဘၣ်တဲနၢ်ပၢၢ်အီၤလီၤတံၢ်လီၤဆဲး ဃုာ်ဒီး ပာ်ဃုာ်ဒီးလံာ်စီဆှံမ့ၢ်နီၤ, ပဘၣ်တြီန့ၢ်အီၤဃုာ်ဒီးလံာ်စီဆှံဖိတဆၢတဆၢ ဒ်သိးကနၢ်ပၢၢ်ဝဲ, ဒီးအဂၤတခါန့ၣ် ပအိၣ်ဒီးပဖိပလံၤသ့ၣ်တဖၣ် ဒီးမၤကမၣ်လိာ်သး အ့ၣ်လိာ်သးလီၤ. ယၤန့ၣ်ယဖိမုၣ်အိၣ်ခံဂၤ, ယဖိမုၣ်န့ၣ်အိၣ်ခံဂၤလီၤ. အဝဲအ့ၣ်လိာ်သးတဘျီတဘျီ, ဒီးအဝဲသ့ၣ်ခံဂၤန့ၣ် ကိးလီၤသးဒ်လဲၣ်န့ၣ် အဝဲကိးလီၤသးလၢ အဲၣ်ဒိးဒိၣ်ဒီးဒဲလိာ်မဲာ်, အဝဲအဲၣ်လိာ်အသးလဲၤလဲၤ ဒဲလိာ်အမဲာ်လဲၤလဲၤ, ပတဲလဲၣ် အဲၣ်လိာ်သးလၢအဲၣ်လိာ်သးဒိၣ်ဒိၣ်အီၤလီၤ. အ့ၣ်လိာ်အသး, ဒီးတဘျီဘျီန့ၣ် အဝဲၢ်မုၣ်ဟီၣ်, တဘျီဘျီန့ၣ် အပုၢ်ဒ့မုၣ်ဟီၣ်, အဝဲန့ၣ် ယဘၣ်က့ၤတဲအီၤလဲၣ်န့ၣ် ဖိမုၣ်, သုအိၣ်လီၤခံဂၤလီၤ သုတအါထီၣ်လၢၤဘၣ်, သုအိၣ်လီၤခံဂၤလီၤ. အဃိသတးန့ၣ် ပှၤဘၣ်ဒီပုၢ်ဝဲၢ်န့ၣ် ပှၤဘၣ်အဲၣ်လိာ်ပှၤသး, နတအဲၣ်လိာ်နသးခဲကနအိၣ်တဂၤမး တၢ်မ့ၢ်ဟဲမၤနံၤမၤနၢၤနၤမး, ပှၤကွၢ်ထွဲနၤ ပှၤမၤစၢၤနၤတအိၣ်ဘၣ်. အခဲအံၤနပုၢ်အိၣ်ဒံး, နဘၣ်စံးဘျုးလၢနပုၢ်အိၣ်တဂၤ နသကိးအိၣ်, နပုၢ်မ့ၢ်တအိၣ်မး နကတဲ, အမိၢ်ဧၢ ယသးလီယပုၢ်, အခဲအံၤနပုၢ်အိၣ်တဂၤ, နမၤဟီၣ်ဘၣ်လဲၣ်, က့ၤဃ့ဝံသးစူၤအီၤ, က့ၤတဲဟီၣ်လဲၣ်တဂ့ၤ, ကူကူဖိ, ဒီးအဝဲကိးလၢကူဖိ, က့ၤတဲဟီၣ်လဲၣ်တဂ့ၤ, အဝဲၢ်မုၣ်မ့ၢ်ဟီၣ်လဲၣ် ယဘၣ်တဲအပုၢ်ဒ့မုၣ် က့ၤက့ၤဆီၣ်မမ, တဲမမဟီၣ်လဲၣ်တဂ့ၤ, အဝဲသ့ၣ်က့ၤဆီၣ်လိာ်အသးခံဂၤ, ဒီးအဝဲသ့ၣ်န့ၣ် ပထံၣ်ဘၣ်လၢဘၣ်လီၢ်ဘၣ်စးဝဲဒၣ်, ထီဘိပဘၣ်ဒုးနၢ်ပၢၢ်အီၤလၢ ဒီပုၢ်ဝဲၢ်န့ၣ် ပဘၣ်အဲၣ်လိာ်ကွံလိာ်ပသး, မ့ၢ်တအဲၣ်လိာ်ကွံလိာ်သးန့ၣ် ပမ့ၢ်အိၣ်တဂၤတပူၤတဂၤတပူၤဒ်န့ၣ်န့ၣ် ပတဲပျးအီၤလၢလံာ်စီဆှံမးနီၤ, ထါစံးထီၣ်ပတြၢၤ 133 ဖဲန့ၣ်, ပမ့ၢ်တအိၣ်ဒီးတၢ်အဲၣ်တၢ်ကွံ, ပမ့ၢ်အိၣ်တဂၤတပူၤန့ၣ် တၢ်မၤန့ၢ်ပှၤညီ, ပမ့ၢ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ်နီၤ, ပှၤမၤစၢၤပှၤတအိၣ်ဘၣ်, ပဒီပုၢ်ဝဲၢ်ဘၣ်အိၣ်ဒီးတၢ်အဲၣ်တၢ်ကွံ, ထီဘိန့ၣ်ယဟ့ၣ်ကူၣ်, ယဒုးနၢ်ပၢၢ်ယဖိမုၣ်မးနီၤ, ယဖိမုၣ်ခံဂၤဒ်န့ၣ်ထီဘိလီၤ. အဝဲအ့ၣ်လိာ်သးထီဘိဘၣ်ဆၣ်ဒီး ဖဲယမၤဘၣ်လိာ်က့ၤဆၢကတီၢ်ဒီး အဝဲသ့ၣ်နာ်က့ သူၣ်မံသးမံဝဲဒီး ကွၢ်လိာ်အမဲာ်ဒီးနံၤလီၤ, ဘၣ်လိာ်ဖိးဒ့လီၤ. အဃိသတးန့ၣ်ဒီး အဝဲအံၤမ့ၢ်စ့ၢ်ကီး တၢ်သံကွၢ်ဖိတဘီလၢ ယဟ့ၣ်ထီၣ်က့ၤတၢ်စံးဆၢဖိ လၢပကဘၣ်ကတိၤတၢ်ဒီးအီၤထီဘိတဘိယူၢ်ဃီ ဒ်အဝဲကနၢ်ပၢၢ်ဝဲလီၤတံၢ်လီၤဆဲး တုၤလၢအနၢ်ပၢၢ်ဝဲတစုမးနီၤ. တၢ်ဘျုး မ့ၢ် ဒ်န့ၣ်အသိးလီၤ. ပအိၣ်ဒီး ပဖိပလံၤသ့ၣ်တဖၣ်အီၤနီၤ, အကါဒိၣ်တခါန့ၣ် တၢ်မနုၤလဲၣ်န့ၣ် ပကဃုထံၣ်သ့ၣ်ညါအဝဲသ့ၣ်တဖၣ်အတၢ်ဂံၢ်ဆူၣ်ဘါဆူၣ်ဒ်လဲၣ်မးနီၤ, ဒီးပကသ့ၣ်ညါအီၤကျဲဒ်လဲၣ်, ဒီးဖဲပသ့ၣ်ညါအီၤစ့ၢ်ကီးန့ၣ်ဒီး ပကမၤစၢၤအဝဲသ့ၣ်တဖၣ်ဒ်လဲၣ်မးနီၤ. တၢ်ဂံၢ်ဆူၣ်ဘါဆူၣ်အိၣ်မနုၤလဲၣ်, တၢ်ဂံၢ်စၢ်ဘါစၢ်မနုၤလဲၣ်, ဒီးတၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ်ဒီး သုတသူၣ်အံၣ်သးဆံးတဂ့ၤ ဒ်န့ၣ်စ့ၢ်န့ၣ်ဒီး ပကမၤစၢၤအဝဲသ့ၣ်တဖၣ်ဒ်လဲၣ်, ပကဒုးနၢ်ပၢၢ်အီၤဒ်လဲၣ်န့ၣ် မ့ၢ်ဝဲဒၣ်တၢ်သံကွၢ်, ဒီးပဃ့ကညးဘၣ်လၢပသရၣ်မုၣ် Doctor နီၢ်ကစၢ်ဒၣ်ဝဲ ကစံးဆၢန့ၢ်ပှၤတၢ်သံကွၢ်ဝဲ တၢ်ဘျုးဒိၣ်မးန့ၣ်လီၤ. မ့ၢ်တၢ်သံကွၢ်လၢအဂ့ၤ, ဒီးကြၢးလၢပကွၢ်လိမၤဒိး ပဖိတၢ်ဂံၢ်စၢ်ဘါစၢ် ဖိတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. လီၢ်သးအူဒိၣ်မး တနီၤမိၢ်ပၢ်သ့ၣ်တဖၣ် တၢ်မၤတချုးတဒါ ကဒုးဒိၣ်ထီၣ်ဖိလၢသူၣ်ဂ့ၤသးကျိၤမ့ၢ်ဂ့ၤ, လၢနီၢ်ခိနီၢ်ခီမ့ၢ်ဂ့ၤ, ခံခီယာ်ဘးန့ၣ် ပကထံၣ်ဒ်လဲၣ်, ပကတဲသကိးဒ်လဲၣ်န့ၣ် အဝဲသ့ၣ်သ့ၣ်တဖၣ်န့ၣ် တၢ်သးစဲးစၢ်မးနီၤ, တပာ်သူၣ်ပာ်သးအဃိသတးန့ၣ် ဖိသ့ၣ်တဖၣ်တၢ်ဂံၢ်စၢ်ဘါစၢ်နာ်က့ တသ့ၣ်ညါဝဲဘၣ်, ဖိသ့ၣ်တဖၣ်တၢ်ဂံၢ်ဆူၣ်ဘါဆူၣ်နာ်က့ တသ့ၣ်ညါဝဲဘၣ်အဃိသတး လီၢ်သးအူန့ၣ်လီၤ. အဃိသတးကျဲ ဒီးကြၢးလၢပဘၣ်မၤဂ့ၤထီၣ် ပဖိသ့ၣ်တဖၣ် ပဘၣ်သ့ၣ်ညါက့ၤအဝဲသ့ၣ်လီၤတံၢ်လီၤဆဲးလၢအတၢ်ဂံၢ်ဆူၣ်ဘါဆူၣ် အတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. ဒီးပကထံၣ်သ့ၣ်ညါလၢကျဲဒ်လဲၣ်န့ၣ် တဘျီ ယလဲၤလၢဖးဒိၣ်ပျီ, ဒီးယလဲၤအိၣ်လၢဘၣ်လၢသရၣ်မုၣ်တဂၤန့ၣ် ဟံၣ်ဖိသၣ်အိၣ်ဘှံးနံၤတၢ်မၤလိန့ၣ် ယလဲၤသိၣ်လိဘၣ်တၢ်, ဒီးမုၢ်ဃုနံၤန့ၣ်ယကွၢ် ဒီးယလဲၤတုၤလၢမုၢ်ယဲၢ်နံၤ, မုၢ်ယဲၢ်နံၤန့ၣ်ယကွၢ်, မုၢ်ဃုနံၤယကွၢ်, ဒီးအိၣ်ဘှံးနံၤန့ၣ် ယဘၣ်စံၣ်တဲၤတဲလီၤတၢ်လီၤ. ယဘၣ်ဟ့ၣ်တၢ်ကစီၣ်လီၤန့ၣ် ယပာ်သူၣ်ပာ်သး, အဝဲန့ၣ်သိၣ်လိဝဲဒၣ်ဆူၣ်ဆ့ၣ်, ဒီးဖိသၣ်သ့ၣ်တဖၣ် ဖိဒိၣ်စၢ်လံၤသ့ၣ်တဖၣ် ဟံၣ်ကပိာ်ကပၤသ့ၣ်တဖၣ် ဟဲမၤလိတၢ်အါကံလီၤ. ဒီးသရၣ်သရၣ်မုၣ်တချုးအခါန့ၣ် ဖိသၣ်သ့ၣ်တဖၣ်ဂဲၤလိာ်ကွဲနၤ, ဂဲၤလိာ်ကွဲန့ၣ် ယကွၢ်ကၠီကၠီ ယကွၢ်လၢစီၤစုၤလၢအယံၤတစဲးဖိန့ၣ် ယထံၣ်ဘၣ်မနုၤလဲၣ်န့ၣ်, ဖိသၣ်မုၣ်သ့ၣ်တဖၣ်ဂဲၤလိာ်ကွဲဝဲဒၣ်, ဂဲၤလိာ်ကွဲလၢကဖိသၣ်မုၣ်တဂၤန့ၣ် မၤတၢ်မနုၤလဲၣ်န့ၣ် အဝဲသိၣ်လိတၢ်ဘၣ်နီၤ, သရၣ်မုၣ်တဟဲအဃိသတးန့ၣ် အဝဲလၢသရၣ်မုၣ်အလီၢ်န့ၣ် အဝဲသိၣ်လိတၢ်, ဒီးမ့ၢ်ဝဲဒၣ်တံၤသကိးအဂၤသ့ၣ်တဖၣ်ကဲဝဲဒၣ်အပျဲၢ်, ဒီးအဝဲသိၣ်လိ မီကိဘီ အဝဲသိၣ်လိ မီကိဘီ အဝဲသိၣ်လိ အတံၤသကိးအဂၤသ့ၣ်တဖၣ်တဲအီၤ, အ့နၤ ပဝဲသ့ၣ်တဖၣ်မ်ထဲပဘၣ်ကဲဒၣ်နပျဲၢ်လီၤအဃိသတးန့ၣ်, တနံၤညါအံၤမ် တုၤလၢအသီတနံၤလံဒီး, ပျဲလၢအသီတနံၤလံဒီး အဃိသတးန့ၣ် အသီတသီတုၤလံအဃိသတးန့ၣ် ဒုးကဲပှၤသရၣ်တသီမ်ဒီး, သ့လံ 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 မ့မ့ၢ်ဒ်န့ၣ်ဂ့ၤလီၤဒီး, တနံၤညါအံၤကိးဂၤဒဲး သုမ့ၢ်သရၣ်သရၣ်မုၣ်ဒီး ယဲယမ့ၢ်ဒၣ်ကၠိခိၣ်န့ၣ်လီၤဒီး, ယကွၢ်ဝဲတၢ်လီၤနံၤဘၣ်ယၤနီၤ, ဘၣ်ဆၣ်သနာ်က့န့ၣ် ဖိသၣ်တဂၤအံၤ အတၢ်ဂံၢ်ဆူၣ်ဘါဆူၣ်အီၤန့ၣ် သ့က့ခိၣ်က့နၢ်, သ့တီခိၣ်ရိၣ်မဲတၢ် သ့စံၣ်သ့ကတိၤ သ့ဆၢထၢၣ်ဂ့ၤ, ဘၣ်ဆၣ်သနာ်က့န့ၣ် နမ့ၢ်ကွၢ်လၢအတၢ်ဂံၢ်စၢ်ဘါစၢ်တခီန့ၣ် ပကတဲသ့မၤသကိးတၢ်လိၣ်လိၣ်ဘၣ်နီၤ, ဒီးသ့ဒိသူၣ်ဒိသးဒီး အဝဲမ့ၢ်အဲၣ်ဒိးကဲသရၣ်န့ၣ် အတံၤသကိးသ့ၣ်တဖၣ်စ့ၢ်ကီး အဲၣ်ဒိးကဲသရၣ်တဘျီဘျီန့ၣ် ဘၣ် နၤတဘျီယၤတဘျီ ပကတဲလၢ တဂၤတလဲဘၣ်နီၤ, ပကတဲလၢပကလီၤဝါကျိာ်စိ sharing ဘၣ်နီၤ, sharing ဒ်စ့ အဝဲသ့ၣ်အတၢ်ပၢၢ်သူၣ်ပၢၢ်သးန့ၣ် အဝဲသ့ၣ်ဂဲၤလိာ်ကွဲခါ နထံၣ်သ့ၣ်ညါ တၢ်ဂံၢ်ဆူၣ်ဘါဆူၣ် တၢ်ဂံၢ်စၢ်ဘါစၢ် အဝဲသ့ၣ်ကတိၤတၢ်အခါ နကနၣ်စရီကွၢ် တၢ်ဂံၢ်ဆူၣ်ဘါဆူၣ် တၢ်ဂံၢ်စၢ်ဘါစၢ် ကဖျါထီၣ်ဝဲဒၣ်, ဒီးအဝဲသ့ၣ်အတၢ်ဟူးတၢ်ဂဲၤ အတၢ်ဒုးလီၣ်ဖျါန့ၣ် ပဖးအီၤသ့ဘၣ်နီၤ, အဃိသတးန့ၣ် တၢ်အံၤအဖီခိၣ်န့ၣ် ယအဲၣ်ဒိးတဲလၢပကဟ့ၣ်ကူၣ်ဒ်လဲၣ် ဒီးပကဒုးသ့ၣ်ညါအဂ့ၤကတၢၢ်ဒ်လဲၣ်န့ၣ် လၢမုၢ်ကတၢတဘီတၢ်သံကွၢ်လၢ ပသရၣ်သုကွၢ်ပှၤလံနီၤ, ယၤန့ၣ်မတၤလဲၣ်, ဖိသၣ်အတၢ်မ့ၢ်တၢ်န့ၣ် အဝဲသ့ၣ်ညါက့ၤအသးလီၤတံၢ်လံ, ပဒုးသ့ၣ်ညါအီၤဂ့ၤဂ့ၤဘၣ်ဘၣ်လံ, အဝဲတူၢ်လိာ်ဝဲအဲၣ်လီၤဝဲလံန့ၣ် ပကဒုးထဲးက့ၤအီၤလၢယွၤကလုၢ်ကထါလၢ တၢ်ဒိၣ်ထီၣ်လၢတၢ်ဘါယွၤအသးဒီးပှၤကညီအသး တၢ်ဖျါဃံလၤလၢယွၤဒီးပှၤကညီမဲာ်ညါမ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်လီၤန့ၣ်လံ. ဖျါဖဲလံာ်လူၤကၣ်အဆၢဒိၣ် 2 ဒီးအဆၢဖိ 52 န့ၣ်လီၤ. တၢ်ဘျုး တဟါညါအံၤလၢတၢ်ဂ့ၢ်သ့ၣ်တဖၣ်အကျါန့ၣ် တၢ်အရ့ဒိၣ်ကတၢၢ်တဘီန့ၣ် ကမ့ၢ်ဝဲဒၣ် ပကမၤစၢၤပဖိသ့ၣ်တဖၣ်နီၤ, ဖိသၣ်သ့ၣ်တဖၣ် ကဒိၣ်ထီၣ်လၢယွၤအတၢ်တိာ်ဒ်လဲၣ်ဘၣ်နီၤ, ပကသ့ၣ်ညါဝဲဒၣ်ယွၤအတၢ်တိာ်လၢ အဝဲသ့ၣ်တဖၣ်အဖီခိၣ်ဒ်လဲၣ်ဘၣ်, ဒ်န့ၣ်စ့ၢ်မ့ၢ် ဒ်န့ၣ် လၢအဝဲသ့ၣ်တဖၣ် ကစၢ်ယွၤကတဲာ်ကတီၤပာ်န့ၢ်အဝဲသ့ၣ်တဖၣ်အဂီၢ်ဒ်လဲၣ်, ကသ့ၣ်ညါဝဲဒၣ်အဂီၢ်န့ၣ်န့ၣ် ပကဟ့ၣ်ကူၣ်နဲၣ်ကျဲအီၤ ပကတဲအီၤဒ်လဲၣ်န့ၣ် ပဃ့ကညးဘၣ်လၢပသရၣ်မုၣ် Doctor နီၢ်ကစၢ်ဒၣ်ဝဲ အဝဲကစံးဆၢန့ၢ်ပှၤတၢ်သံကွၢ်ဝဲအံၤန့ၣ်လီၤ. မ့ၢ်တၢ်ဒိၣ်ထီၣ်လၢယွၤအကျဲမ့ၢ်တၢ်အကါဒိၣ် ဘၣ်မနုၤလဲၣ် သဝံအၤမိၣ်အဆၢဒိၣ် 8 အဆၢဖိ 11 ပမ့ၢ်ကွၢ်န့ၣ် အဝဲပာ်ဖျါဝဲလီၤတံၢ်လီၤဆဲးနီၤ, မုၢ်နံၤလၢကဟဲ ယကမၢလီၤတၢ်သးဝံၤလီၤဒိလၢထံလီၢ်ကီၢ်ပူၤ, တၢ်သးဝံၤလီၤဒိလၢထံမ့ၢ်ဂ့ၤ ကိၣ်မ့ၢ်ဂ့ၤနီၤ တမ့ၢ်ဘၣ်, တၢ်သးဝံၤလီၤဒိလၢတၢ်နၢ်ဟူယွၤကလုၢ်ကထါန့ၣ်လီၤ. ဆၢကတီၢ်ဝဲအံၤမ့ၢ်တၢ်ဆၢကတီၢ်လၢတၢ်တၢ်ဒီးနၤဒီးယၤခဲအံၤ ပဘၣ်ဆၢထၢၣ် ပဘၣ်မၤသကိးတၢ်လၢ ယွၤအတၢ်တိာ်လၢပဖိပလံၤသ့ၣ်တဖၣ်အဖီခိၣ်န့ၣ်လီၤ. ဖိလံၤသ့ၣ်တဖၣ်မ့ၢ်တၢ်န့ၢ်သါလၢယွၤ, ပမ့ၢ်ဝဲဒၣ်ယွၤအပှၤဃုထၢအခၢၣ်စးလၢပကပၢၤအီၤ ပကဒုးဒိၣ်ထီၣ်အီၤ တမ့ၢ်ပတၢ်ဘၣ်. အဃိသတးန့ၣ် ပဘၣ်ဒုးဒိၣ်ထီၣ်ဒ်တၢ်ဘါယွၤအသး ပကဆှၢအီၤတဆီဘၣ်တဆီ, ဒ်လံာ်တၢ်သိၣ်တၢ်သီနဲၣ်ပှၤကျဲ လံာ်အတၢ်ဒုးသ့ၣ်ညါဒုးကူၣ်သ့ပှၤအဖီခိၣ်န့ၣ် လံာ်ဝဲဒၣ် 66 ဘ့ၣ်န့ၣ် ပကသ့ၣ်ညါကိးဂၤဒဲးလီၤနီၤ, မ့ၢ်ဝဲဒၣ်လံာ်စီဆှံန့ၣ်လီၤ. အဃိသတးန့ၣ် ပတချုးပဒုးသ့ၣ်ညါအဝဲသ့ၣ်န့ၣ် ပကဃုသ့ၣ်ညါ ပတၢ်မ့ၢ်တၢ်လၢညါ, မိၢ်ပၢ်အတၢ်မ့ၢ်တၢ်, သရၣ်သမါအတၢ်မ့ၢ်တၢ်, အိၣ်ဘှံးနံၤသရၣ်သရၣ်မုၣ်သိၣ်လိတၢ်အတၢ်မ့ၢ်တၢ်, တၢ်အိၣ်ဖှိၣ်အတၢ်မ့ၢ်တၢ်, ပမ့ၢ်သ့ၣ်ညါန့ၣ် ပကပာ်ဖှိၣ်ပာ်တံၢ်ထူကလုၢ်ယွၤကထါလၢပသးပူၤ, ပကပာ်ဖှိၣ်ပာ်တံၢ်ကျဲမ့ၢ်ကျဲတီသ့ၣ်တဖၣ်ဒီး ပကဒုးနဲၣ်က့ၤပဖိ, ပကဟ့ၣ်ထွဲက့ၤ ဒီးပကပာ်လီၤတၢ်အချံလၢအဂ့ၤ အချံလၢအဆါဒီး ကမဲထီၣ်ဝဲဒီးကကဲထီၣ်တၢ်လၤကပီၤန့ၣ်လီၤ. တၢ်ဘျုး တၢ်ဘျုးလီၤ. ဒီးတၢ်သံကွၢ်အသီတဘီန့ၣ်န့ၣ် လၢပဖိပလံၤသ့ၣ်တဖၣ်နီၤ, ပဟံၣ်ပူၤဃီပူၤန့ၣ်ဒီး ပဒီပုၢ်ဝဲၢ်သ့ၣ်တဖၣ် ပကအိၣ်ဒီးတၢ်အဲၣ်လီၤကွံလီၤသး, ကအိၣ်ဒီးတၢ်အဲၣ်လီၤကွံလီၤသးစံးတၢ်န့ၣ် ပလၢကစၢ်ယွၤတၢ်အဲၣ်မ့ၢ်နီၤ, ကအိၣ်ဒီးမိသားစုစိတ်ဓာတ်သ့ၣ်တဖၣ်, ကအိၣ်ဒီးဟံၣ်ဖိဃီဖိတၢ်အဲၣ်သ့ၣ်တဖၣ်အဂီၢ်န့ၣ်ဒီး ပကဒုးသ့ၣ်ညါအီၤဖိသ့ၣ်တဖၣ်အတၢ်သ့ၣ်ညါယွၤမ့ၢ်နီၤ, ဘၣ်ဃးလၢ ပကစၢ်ယွၤအတၢ်အဲၣ် ဒီးဟံၣ်ဖိဃီဖိ ပဒီပုၢ်ဝဲၢ်သ့ၣ်တဖၣ် ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် ကအဲၣ်လီၤကွံလီၤသးဒ်လဲၣ်သ့ၣ်တဖၣ်န့ၣ်မ့ၢ်နီၤ, လၢတၢ်သ သံကွၢ်တဘီအံၤန့ၣ်ဒီး ပဃ့ကညးဘၣ်လၢပသရၣ်မုၣ်ပဒါ အဝဲကစံးဆၢန့ၢ်ပှၤ လၢတၢ်သံကွၢ်တဘီအံၤန့ၣ်လီၤ. တၢ်သံကွၢ်ဖိတဘီအံၤန့ၣ် မ့ၢ်စ့ၢ်ကီးတၢ်သံကွၢ်လၢအလုၢ်ဒိၣ်ပှ့ၤဒိၣ်လီၤ. ပကဘၣ်ဒုးသ့ၣ်ညါပဖိလၢကစၢ်ယွၤဒ်လဲၣ်န့ၣ် အလီၢ်အိၣ်ဝဲဒၣ်လၢမိၢ်ပၢ်, မိၢ်ပၢ်တပှၤလၢအဘူးကတၢၢ်ဒုး ပမ့ၢ်ဒၣ်မ့ၢ်မိၢ်ပၢ်တဖၣ်လီၤ. အဃိသတးန့ၣ် ယနီၢ်ကစၢ်ဒၣ်ယဲလီၤ. ယတတဲအဂၤဘၣ်, ယတဲဒၣ်ယနီၢ်ကစၢ်ဒၣ်ယဲဒီးယဖိမုၣ်ဖိခံဂၤ ဒ်သိးဒီးအဝဲကမၤန့ၢ်ကစၢ်ယွၤအဂီၢ်န့ၣ် ယဘၣ်တိဆူၣ်ဖျိဆူၣ် ယဘၣ်မၤန့ၢ်ဆူၣ်အီၤ ဒ်သိးကမၤန့ၢ်ကစၢ်ယွၤ, တၢ်ဂုၤတၢ်ဂၤဒုးတတဲဘၣ်မ့ၢ်နီၤ, ယဘၣ်ထီဘိန့ၣ် ယဘၣ်ဒုးသ့ၣ်နီၣ်ထီၣ်အီၤ, ဘါယွၤဂီၤခီ ဘါယွၤဟါခီန့ၣ်ဘါယွၤ, လံာ်စီဆှံအဆၢန့ၣ် ယကျးန့ၢ်အီၤလၢဟံၣ်ကပၤအိၣ်တခါ အရူးဝဲတရူးတသ့ၣ်ညါဘၣ်ဆၣ် ယတဲအီၤထီဘိတဘိယူၢ်ဃီ, ဒီးအဝဲသ့ၣ်တဖၣ်န့ၣ် ယတဲအီၤ ဒ်သုဘါယွၤသ့အသိး, သုတဲသ့အသိးန့ၣ်ဘါစၢ်အီၤ, ယအဲၣ်ဒိးလၢအဝဲသ့ၣ်အနီၢ်ကစၢ်ဒၣ်ဝဲ ကမၤန့ၢ်ကစၢ်ယွၤလၢအနီၢ်ကစၢ်ဒၣ်ဝဲ, ဒီးအဝဲသ့ၣ်တဘျီဘျီန့ၣ် လၢအတၢ်အိၣ်မူပူၤတၢ်လၢအလိၣ်ဒီးအီၤ မ့ၢ်အိၣ်န့ၣ် အဝဲဃ့ယၤ, ယတဲအီၤ ဃ့ယၤတဂ့ၤ ဃ့လၢကစၢ်ယွၤ, ယမ့ၢ်ဟ့ၣ်ညီန့ၢ်အီၤ ယမ့ၢ်ပှ့ၤန့ၢ်ညီန့ၢ်အီၤန့ၣ် ကဲဝဲဒၣ် အဝဲဒၣ်ဒီးကစၢ်ယွၤန့ၣ် အတၢ်ဘၣ်ထွဲလိာ်သးကတအိၣ်ဘၣ်အဃိ, ယဘၣ်ယိၣ်တၢ်ဒ်န့ၣ်အဃိသတးန့ၣ် ထီဘိန့ၣ် ယတဲအဝဲသ့ၣ်လၢဃ့လၢကစၢ်ယွၤအအိၣ်, ဃ့လၢကစၢ်ယွၤဒီး ဒ်ယတဲအဝဲသ့ၣ်အသိးန့ၣ် အဝဲသ့ၣ်ဃ့ဝဲလၢကစၢ်ယွၤအအိၣ်လီၤ. တၢ်လၢအလိၣ် ကိၣ်ပှ့ၤ, မ့ၢ်အဲၣ်ဒိးအီၣ်ကိၣ်ဂ့ၤ, တူၢ်မ့ၢ်လၢာ်ဂ့ၤ, ယတဲဃ့လၢကစၢ်ယွၤ, ဃ့ယၤတဂ့ၤ, ထီဘိန့ၣ် ခီပညီယဆှၢအီၤလၢ ကမၤန့ၢ်ဘၣ်ကစၢ်ယွၤအဂီၢ်န့ၣ် ယသိၣ်လိအီၤလၢကစၢ်ယွၤအကလုၢ်ကထါဖဲယမၤသ့မ့ၢ်နီၤ, ဖဲယမၤသ့, ဒီးယတဲနၢ်ပၢၢ်အီၤ လၢကစၢ်ယွၤအကလုၢ်ကထါမ့ၢ်ဂ့ၤ, တၢ်တဲဖိမ့ၢ်ဂ့ၤ, ဒီးပမၤန့ၢ်အီၤတၢ်ဘါဒုး ပဘါစၢၤအီၤယွၤ လၢကိးမုၢ်ဟါဒဲးလီၤမ့ၢ်နီၤ, ဂီၤခီဒုးတဂၤပကစၢ် ပဂဲၤဆၢထၢၣ်ဘါလီၤ. ဒီးယမၤန့ၢ်အီၤဒ်န့ၣ်ဒီးယထံၣ် ပတဲပဖိမုၣ်ခံဂၤ, ယဖိမုၣ်ခံဂၤန့ၣ် တသ့ဖဲအသ့န့ၣ် အဝဲမ့ၢ်ပှၤလၢအဘါထုကဖၣ်, ဒီးမုၢ်ဆါခီစ့ၢ်ကီး ယတဲအီၤ, သုဖးပှၤကညီကျိာ်ဘၣ်လံ, ဟ့ၣ်လီၤလံာ်စီဆှံတဂၤတဘ့ၣ်, ဖးလိသုသး ပှၤကညီကျိာ်, ဖးကစၢ်ယွၤအကလုၢ်ကထါနီၤ, ဒီးဖဲတသ့ဖဲအသ့န့ၣ် အဝဲသ့ၣ်တဖၣ်ဖးဝဲ, ဒီးကဲထီၣ်တၢ်သံသးမုာ်လၢယဂီၢ်, ဒီးယတဲထွဲအီၤတၢ်မနုၤလဲၣ်န့ၣ် ယတဲအီၤလၢ ယဟ့ၣ်သုတၢ်တအိၣ်နီတမံၤဘၣ်, ယဟ့ၣ်သုလၢကစၢ်ယွၤလီၤ. သုဟံးကစၢ်ယွၤမ့ၢ်န့ၢ်မး တၢ်ခဲလၢာ်လၢသုဂီၢ်န့ၣ်လၢပှဲၤလီၤ. ဒီးယရူးပျးအီၤ, မ့မ့ၢ်ဃုဆိယွၤအဘီအမုၢ်ဒီးတၢ်တီတၢ်လိၤန့ၣ် ယတဲပျးအီၤခီပညီ, ဒီးတၢ်တဲဖိလၢအဘၣ်ထွဲ, သုမ့ၢ်မၤန့ၢ်ကစၢ်ယွၤလၢသုတၢ်အိၣ်မူပူၤန့ၣ် တၢ်ခဲလၢာ်လၢသုလိၣ်ဘၣ်န့ၣ်လၢပှဲၤလီၤ. ယသိၣ်အီၤ ယတဲအီၤဒ်န့ၣ်မ့ၢ်နီၤ. အဃိသတးယနာ်လၢမိၢ်ပၢ်ကိးဂၤဒဲးစ့ၢ်ကီး ယဆၢမုၢ်လၢ်လၢ ကဒုးသ့ၣ်ညါဖိလၢကစၢ်ယွၤန့ၣ် လီၤတံၢ်လီၤဆဲး ဒ်တုၤလၢအဝဲသ့ၣ်တဖၣ်မၤဝဲန့ၣ်တစုမ့ၢ်နီၤ. တဘျီဘျီဒုးပသးကဟးဂီၤလီၤ. တဘျီဘျီတၢ်ကကၢၢ်အသးဒီးအဝဲသ့ၣ်တဖၣ်ဘါယွၤ တၢ်ကကၢၢ်အသးကအိၣ်မ့ၢ်နီၤ. ဘၣ်ဆၣ်သနာ်က့ဒ်ပမ့ၢ်မိၢ်ပၢ် ဒ်ပတၢ်တအိၣ်အသိးလၢအဝဲသ့ၣ်ကမၤန့ၢ်ယွၤအဂီၢ်ဒီး ပဘၣ်ကျဲးစၢးဒီး ဟ့ၣ်အီၤကိးနံၤဒဲးမ့ၢ်နီၤ. ပဘၣ်ဟ့ၣ်ဂံၢ်ဟ့ၣ်ဘါအီၤ, ပဘၣ်တဲနၢ်ပၢၢ်အီၤ, ဒီးပဘၣ်ဟ့ၣ်အီၤ ကိးနံၤဒဲး ဒ်သိးအဝဲကမၤန့ၢ်ဘၣ်ယွၤ, ဒီးအဝဲသ့ၣ်တုၤအမၤန့ၢ်ကစၢ်ယွၤန့ၣ် ပဘၣ်ကိၢ်တၢ်လၢအဝဲသ့ၣ်အဂီၢ် အလီၢ်တအိၣ်ဘၣ်နီၤ. အဝဲအံၤ မ့ၢ်ဝဲဒၣ်ပဝဲမိၢ်ပၢ်သ့ၣ်တဖၣ် မူဒါအိၣ်လၢပစုပူၤလၢ ပကကျဲးစၢးသကိး ဒီးဒုးသ့ၣ်ညါပဖိလၢယွၤလီၤတံၢ်လီၤဆဲးတက့ၢ်. တၢ်ဘျုးလီၤ. ဒီးပမ့ၢ်ကွၢ်လၢပဖိသၣ်အခါန့ၣ် ပဝဲ ယဲယနီၢ်ကစၢ်ဒၣ်ယဲန့ၣ် ယမ့ၢ်သးလီကီတၢ်လၢယမိၢ်အိၣ်န့ၣ် ယဃ့အီၤန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢယပၢ်န့ၣ် တဘျီတခီၣ်ဒီးအမိၢ်န့ၣ်တအိၣ်လၢဟံၣ်ဒီး အပၢ်န့ၣ်န့ၣ်အိၣ်ဒီး ပမ့ၢ်သးလီကီတၢ်န့ၣ်ဒီး ပပျံၤမ့ၢ်နီၤ. အဃိန့ၣ် တချုးလၢယဃ့တၢ်န့ၣ်န့ၣ် ဒ်သိးပပှၤပလဲၤထီၣ်ကၠိတၢ်မ့ၢ်လိၣ်သ့ၣ်တဖၣ်န့ၣ်န့ၣ် ပမ့ၢ်သးကဃ့ အပၢ်န့ၣ်န့ၣ် ပဟဲက့ၤလၢကျဲန့ၣ် ပဘၣ်ရူးပသံလံာ်စီဆှံကတၢၢ်ကျဲ, အန့ၣ်ပဟဲက့ၤတုၤလၢဟံၣ် အန့ၣ်ဘျီ ပန့ၢ်ဘၣ် ပလၢၢ်ဘၣ်န့ၣ်န့ၣ် အဃိန့ၣ်ဒီး လၢမိၢ်ပၢ်တခီဒီး ဖဲပဖိဃ့တၢ်အဆၢကတီၢ်န့ၣ် ပဟ့ၣ်အီၤတဘျီဃီဧါဘၣ်နီၤ လၢပဖိသ့ၣ်တဖၣ်အတၢ်လိၣ်ဘၣ်ဂ့ၤ ဖဲအဃ့တၢ်ဂ့ၤန့ၣ်ဒီး ပဟ့ၣ်အီၤတဘျီဃီဧါ မ့တမ့ၢ် လၢပဖိသ့ၣ်တဖၣ်အဖီခိၣ် ပမၤဒ်လဲၣ်န့ၣ်ဒီး မ့ၢ်ဝဲတၢ်သံကွၢ်လၢပသရၣ်မုၣ်မူပှဲၤနီၢ်ကစၢ်ဒၣ်ဝဲ ကစံးဆၢန့ၢ်ပှၤန့ၣ်လီၤ. မ့ၢ်လီၤ လၢဘၣ်ထွဲဒီးတၢ်သံကွၢ်အံၤန့ၣ် အဝဲကအိၣ်သူၣ်လီၤသးလၢဖိဒံဖိသၣ်သ့ၣ်တဖၣ်အဖီခိၣ် အသးနံၣ်လၢအဖီခိၣ်မ့ၢ်နီၤ. ပဖိလၢအဆံးဖိသ့ၣ်တဖၣ် လၢပကတဲလၢ 2 နံၣ် 3 နံၣ်ဆူဖီလာ်ဖိသ့ၣ်တဖၣ်ဒ်န့ၣ် အဝဲသ့ၣ်တဖၣ်တၢ်လၢအမိၣ်န့ၢ်သးလီဝဲတကဃ့လီၤ. ဘၣ်ဆၣ်က့ဒီး တၢ်လၢအကြၢးဒီးအဝဲသ့ၣ် တကြၢးဒီးအဝဲသ့ၣ်ဒ်န့ၣ် နီၤဖးဝဲတသ့ကဲၣ်ဆိးဒံးဘၣ်. ဘၣ်ဆၣ်မ့မ့ၢ်တုၤလၢဖိသၣ်လၢဒိၣ်ထီၣ်လၢ junior high အရွယ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဒုးဃ့တၢ်န့ၣ် အိၣ်ဒီးအတၢ်ဆိကမိၣ်တၢ်တိာ်ပာ်ဝဲနီၤ. ဒ်သိးမုၢ်ကပသရၣ်တဲအသိးလီၤ. အဝဲသ့ၣ် ဒ်သိးကမၤန့ၢ်တၢ်တခါခါအဂီၢ်န့ၣ် ကဘၣ်ဃ့ဝဲလီၤ. ဘၣ်ဆၣ်က့ဒီး ဒ်မုၢ်ကပသရၣ်မုၣ်တဲစ့ၢ်ကီးလီၤ. အဝဲသ့ၣ်ဃ့တၢ် ဃ့တၢ်ကိးဘျီဒဲး ပမ့ၢ်ဟ့ၣ်အီၤန့ၣ် အဝဲသ့ၣ်န့ၣ် ကသ့ၣ်ညါကပျၢၢ်ဘၣ်အါဒၣ်တၢ်တက့ၢ်ဒၣ်လၢ မိၢ်ပၢ်ဟ့ၣ်အီၤ မ့မ့ၢ်ကစၢ်ယွၤကဟ့ၣ်အီၤန့ၣ် အဝဲသ့ၣ်တဖၣ်တပလၢၢ်ဘၣ်ကဲၣ်ဆိးဘၣ်နီၤ. ဘၣ်ဆၣ်က့ဒီး ဖဲအံၤန့ၣ် ယအဲၣ်ဒိးတဲလၢတၢ်လဲၤခီဖျိတစဲးဖိလၢ ခဲအံၤန့ၣ် ယဖိအီၤန့ၣ် အိၣ်ဝဲဒၣ်အဆံးကတၢၢ်ဒုးအိၣ် 3 နံၣ်တခီ, ဒီးအဝဲတနၢ်ပၢၢ်တၢ်ကဲၣ်ဆိးဒံးဘၣ်. အဝဲဃ့ယၤတၢ်မနုၤလဲၣ်န့ၣ် အဝဲအိၣ်တၢ်ခုၣ်ထံဘဲ, နကျဲနၢလၢဟံၣ်န့ၣ် အဝဲတဘဲဘၣ်, ဘၣ်ပှ့ၤအိၣ်ဝဲမး, ဒီးပတဲအီၤလၢဟံၣ်န့ၣ် ပအိၣ်န့ၣ် ဂ့ၤလၢတၢ်အိၣ်ဆူၣ်ချ့, ပတဲနၢ်ပၢၢ်ဒ်လၢ ဆိုင် န့ၣ် တဂ့ၤလၢတၢ်အိၣ်ဆူၣ်ချ့ဘၣ်, ပတဲဒ်န့ၣ် တန့ၢ်ဘၣ်, ဘၣ်အိၣ်ဒၣ်လၢ ဆိုင် လီၤ, အဝဲန့ၣ်ဘၣ်ကသးမံ, အဃိသတးတဘျီတခီၣ်န့ၣ် ပဘၣ်မၤန့ၢ်အီၤဒၣ်လၢ ဘၣ်ဟံးန့ၢ်ဘူးလၢ ဆိုင် ဒီးဘၣ်ထၢနုာ်လီၤလၢတၢ်ခုၣ်ထံလၢဟံၣ်အကျဲသးမ့ၢ်နီၤ. တဘျီဘျီပဘၣ် ဒ်အဃ့တၢ်အသိးဒီး ပမ့ၢ်တြီအီၤကိးဘျီဒဲးဒုးဒီး ကဲထီၣ်လၢတၢ်ကီတၢ်ခဲစ့ၢ်ကီးလၢအဂီၢ်အဃိသတးဒီး အ့န့ပိာ်ပိာ်တကတၢၢ်လၢၤမ့ၢ်နီၤ. အဃိသတးဒီး ဒိဒ်သိးတၢ်အီၣ်တၢ်အီန့ၣ် အဝဲဃ့ဝဲတၢ်လၢပကြၢးဟ့ၣ်အီၤမးပဟ့ၣ်လီၤ. ဒ်န့ၣ်အသိးအဝဲဃ့ကွၢ် phone, ဃ့ကွၢ် phone ဒီးအဝဲမ့ၢ်ကွၢ် phone န့ၣ် နမ့ၢ်တတဲအီၤတဆ့န့ၣ် တဘၣ်ကတၢၢ်ဘၣ်. အဃိသတးဒီး ပဒုးကွၢ်ဒၣ်လၢအတိုင်းအတာဒီး ခဲယမၤတခါဒ်လဲၣ်န့ၣ် နတချုးကွၢ် phone န့ၣ် နဘၣ်ရူစီဆှံအဆၢ 10 န့ၣ် နဘၣ်သဝံဒီးနစု နဘၣ်ရူပျဲယၤ, ဒီးဖဲန့ၣ်ဘၣ်န့ၣ် အဝဲရူဝဲ, ရူဝဲလီၤတံၢ်လီၤဆဲးဝံၤမးယဟ့ၣ်အီၤ, ဒီးယဃ့စ့ၢ်ကီးတၢ်အၢၣ်လီၤလၢအမိၢ်မ့ၢ်ဃ့က့ၤန့ၣ် နကဟ့ၣ်က့ၤဘၣ်, ဒီးအဝဲဒုး တဲဆၢလီၤဘၣ်ဆၣ်က့န့ၣ် ကိးဘျီဒဲးဒုးနတဟ့ၣ်က့ၤဝဲ, ဘၣ်ဟ့ၣ်က့ၤလၢတၢ်သူၣ်ဒိၣ်သးဖျိးနီၤ. ဘၣ်ဆၣ်က့ဒီး ဘၣ်ဘၣ်ဝံသးစူၤလီၤ. အဃိသတးဒီးတၢ်လၢပကြၢးဟ့ၣ် ဒီးပကွၢ်ထွဲစ့ၢ်ကီးလီၤ. တၢ်လၢပဟ့ၣ်အီၤန့ၣ် ကကဲထီၣ်တၢ်အစုၣ်ပျၢ်လၢအဂီၢ်ဧါ, ကကဲထီၣ်တၢ်ဘျုးတၢ်ဖှိၣ်လၢအဂီၢ်စ့ၢ်ကီးန့ၣ် လၢတၢ်လၢအမၤန့ၢ်ဝဲအဖီခိၣ်စ့ၢ်ကီးန့ၣ် ပဝဲမိၢ်ပၢ်သ့ၣ်တဖၣ် ပမူပဒါအိၣ်လၢပဘၣ်လူၤကွၢ်ထွဲစ့ၢ်ကီးန့ၣ်လီၤ. ဒီးလၢအဘၣ်ထွဲဒီး တၢ်ကတဲာ်ကတီၤန့ၢ်ပဖိသ့ၣ်တဖၣ်စ့ၢ်ကီးမ့ၢ်နီၤ, ဒ်ပဝဲမိၢ်ပၢ်သ့ၣ်တဖၣ်အသိးဒီး ပအိၣ်ဒ်သိးသဘျ့အသိးတသ့ဘၣ်. ဖဲပအိၣ်သဘျ့အဆၢကတီၢ်န့ၣ် ပကွၢ်လီၤဒၣ်ပဂီၢ်လီၤ. ဘၣ်ဆၣ်က့ ဖဲပအိၣ်ဒီးပဟံၣ်ဖိဃီဖိ ပဖိအိၣ်လံန့ၣ် ပအိၣ်ဒီးမူဒါသ့ၣ်တဖၣ်. အဃိသတးဒီးတၢ်ဝဲန့ၣ်န့ၣ် ပှၤကိးဂၤဒဲး မိၢ်ပၢ်ကိးဂၤဒဲး ဃၣ်ဃၣ်န့ၣ် သ့ၣ်ညါလီၤအမူဒါလီၤ. နအိၣ်သဘျ့အခါန့ၣ် နကမံတုၤလၢမုၢ်ဆ့ၣ်ဝါဘၣ်ဆၣ်က့ဒီးအသွါတိာ်ဘၣ်. မ့ၢ်တုၤနအိၣ်ဒီးဟံၣ်ဖိဃီဖိ နဖိအိၣ်အံၤန့ၣ် နမံနသးတတုၤလၢၤဘၣ်. တၢ်ဆၢကတီၢ်အကါဒိၣ်အါကံလီၤ. ဖဲလၢယအိၣ်ဒီးယဖိန့ၣ် တၢ်လၢယမၤလိန့ၢ်တခါန့ၣ်မ့ၢ်ဒၣ် တၢ်ဆၢကတီၢ်အလုၢ်အပှ့ၤအိၣ်လၢ မ့ၢ်တၢ်လၢအကါဒိၣ်လၢယဂီၢ်အါကံလီၤ. တနၣ်ရံၣ်ဖိအတီၢ်ပူၤန့ၣ် လၢယဂီၢ်န့ၣ် တၢ်ဘိအါကံမ့ၢ်နီၤ. အဃိသတးဒီး ပဖိသ့ၣ်တဖၣ်ဘၣ်ဘၣ်ကျဲၤန့ၢ်အီၤတၢ် စးလၢတၢ်အီၣ်တၢ်အီ တၢ်အိၣ်တၢ်ဆိး တၢ်ကူတၢ်သိးသ့ၣ်တဖၣ် ဒီးယဖိခွါလွံၢ်ဂၤန့ၣ် အခဲန့ၣ်မ့ၢ်လၢဒိၣ်ထီၣ်လံအဃိသတးဒီး လၢတၢ်သူတၢ်စွဲသ့ၣ်တဖၣ်စ့ၢ်ကီးန့ၣ် ယမၤန့ၢ်အီၤ တဂၤတၢ်တဂၤတၢ်ဒီးမး. ဘၣ်ဆၣ်က့ဒီး လၢအတခီန့ၣ်အန့ၣ် ပဘၣ်ပာ်က့ၤဒ်သိး ဒီပုၢ်ဒီဝဲၢ်တၢ်အဲၣ် တၢ် sharing တၢ်မၤသကိးသုတဟါမၢ်စ့ၢ်ကီးန့ၣ် သုတအိၣ်ထဲ ကစၢ်ဒၣ်ဝဲတဂၤအဂီၢ်တဂ့ၤအဂီၢ်စ့ၢ်ကီးန့ၣ် ပဘၣ် ယၤခီယၤခီမ့ၢ်နီၤ. ကဲဒ်သိး ပကအီၣ်မ့ၤလီၤန့ၣ် အဒိၣ်တၢ်န့ၣ် ဘၣ်ခွဲးလီၤမ့ၤ ဒီးတနီၤနီၤန့ၣ် အဲၣ်ဒိးအီၣ်မ့ၤလၢ TV အမဲာ်ညါ, တနီၤနီၤန့ၣ် အဲၣ်ဒိးအီၣ်မ့ၤလၢကျဲဖီခိၣ်, ဘၣ်ဃီန့ၣ် ဖဲလၢတၢ်အိၣ်ထီၣ်သးဒ်အဆၢကတီၢ်တဘျီဘၣ်တဘျီန့ၣ် ပဝဲမိၢ်ပၢ်ခံဂၤပဘၣ်တဲက့ၤဝဲသ့ၣ်တဖၣ် ကဲပဖီတၢ်ဝံၤလံ အဒိၣ်တၢ်ဟဲက့ၤခွဲးလီၤမ့ၤဒီး ကိးဂၤဒဲးန့ၣ် ပဘၣ်ဟဲက့ၤအီၣ်လီၤ. မ့ၢ်တအီၣ်တသ့ဘၣ်, မ့ၢ်တအီၣ်န့ၣ် တအီၣ်ဘၣ်မ့ၤလၢၤဘၣ်. ပဘၣ်တဲဒ်န့ၣ် ဒ်သိးတၢ်ဃူတၢ်ဖိးလၢဟံၣ်ဖိဃီဖိစ့ၢ်ကီးကအိၣ်ဝဲအဂီၢ်န့ၣ် ပကျဲၤသကိးဝဲဒၣ်ဒ်န့ၣ်လီၤ. အဃိသတးပထံၣ်ဘၣ်ခဲအံၤဆၢကတီၢ်ခဲအံၤဒ်န့ၣ် တၢ်လဲၤထီၣ်လဲၤထီသ့ၣ်တဖၣ် အဃိသတးန့ၣ် အါဒၣ်တၢ်တက့ၢ်မ့ၢ်နီၤ. ဖိသၣ်ပှၤဟံးပှၤဖိစှၤလီၤမ့ၢ်နီၤ. အါကတၢၢ်န့ၣ်သၢဂၤလီၤ. အဃိသတးဒီး အဝဲန့ၣ်စ့ၢ်ကီးန့ၣ် family life စ့ၢ်ကီးန့ၣ် လိၣ်ဝဲဒၣ်လၢဆၢကတီၢ်ခဲအံၤ ဖိသၣ်သ့ၣ်တဖၣ်ကပလၢၢ်ဘၣ်ဝဲမ့ၢ်နီၤ. အဝဲပဖိသၣ်ခါဒုး ပဒီပုၢ်ဝဲၢ်အါကံလီၤ. ပအီၣ်မ့ၤ ဝိုင်တဝိုင်မးတဆီဘၣ် ပဘၣ်အီၣ်မ့ၤ ဝိုင်ခံဝိုင် ဒီးပသ့ၣ်နီၣ်ထီၣ်က့ၤတၢ်အံၤဒ်အဃိသတးဒီး ဆၢကတီၢ်ခဲအံၤစ့ၢ်ကီးန့ၣ် တၢ်သ့ၣ်တဖၣ်စ့ၢ်ကီးအလိၣ်အိၣ်ဝဲဒၣ်လၢ ဟံၣ်ဖိဃီဖိတၢ်ဘၣ်ထွဲ ပဖိပလံၤသ့ၣ်တဖၣ်တၢ်ဘၣ်ထွဲ တၢ်ဃူတၢ်ဖိးတၢ်ပာ်သးတဖျၢၣ်ဃီအံၤ သုတဟါမၢ်တဂ့ၤအဂီၢ်စ့ၢ်ကီးန့ၣ် ပဘၣ်သုးကျဲၤန့ၣ်စ့ၢ်ကီးလီၤ. ယနာ်စ့ၢ်ကီးလၢမိၢ်ပၢ်ဆၢကတီၢ်ခဲအံၤစ့ၢ်ကီးန့ၣ် ပကပာ်သူၣ်ပာ်သးစ့ၢ်ကီးလၢတၢ်ဂ့ၢ်တမံၤစ့ၢ်ကီးန့ၣ်လီၤ. မ့ၢ်တၢ်ဘျုး ဒ်န့ၣ်အသိးလီၤ. လၢပဖိသ့ၣ်တဖၣ်အဖီခိၣ်န့ၣ် တဘျီတခီၣ်ဒီးပဖိသ့ၣ်တဖၣ်ဖဲအမၤနၢၤတၢ်မ့ၢ်ဂ့ၤ, ဖဲလၢတၢ်ဘူၣ်တၢ်ဘါဆၢကတီၢ် ဒ်တၢ်အူတၢ်သွံၣ်သးဆၢတၢ်န့ၣ်ဒီး ပပာ်ကဖၢလၢဘၣ်ပသးလၢဖိသ့ၣ်တဖၣ်အဖီခိၣ်, အဃိန့ၣ်ဒီး ပကွၢ်လၢ မုၢ်မဆါတနံၤအံၤ ပဖိသ့ၣ်တဖၣ်လၢ အတၢ်အိၣ်မူပူၤန့ၣ်လီၤ. တၢ်အိၣ်မူပူၤ တၢ်ခွဲးတၢ်ယာ်သ့ၣ်တဖၣ်အိၣ်အါမးလၢ ပဖိသ့ၣ်တဖၣ်အဂီၢ်အဃိန့ၣ်ဒီး လၢတဟါညါအံၤန့ၣ် လၢပဖိသ့ၣ်တဖၣ်အဖီခိၣ်န့ၣ် ပပာ်ကဖၢလၢဘၣ်ပသးဒ်လဲၣ်န့ၣ် ပဃ့ကညးဘၣ်လၢ ပသရၣ်မုၣ်မုၢ်ဒါနီၢ်ကစၢ်ဒၣ်ဝဲ အဝဲကတဲပၠးပှၤ တၢ်ဘျုးလီၤ. ပတၢ်သံကွၢ်ဖိတဘီအံၤစ့ၢ်ကီး မုၢ် ပကနၣ်မုာ်ဒိၣ်မးလီၤ. ပပာ်ကဖၢလၢဘၣ်ပသးလၢပဖိသ့ၣ်တဖၣ်အဖီခိၣ်ဒ်လဲၣ်န့ၣ်, ဖဲပဖိသ့ၣ်တဖၣ်မ့ၢ်မၤနၢၤတၢ်အဆၢကတီၢ်, ဖဲအဝဲသ့ၣ်ဒိးစဲးတၢ်ဒိးစဲး အကိာ်ထူ အန့ၣ်မ့ၢ်အလံာ်အမးဂ့ၤကိးဘ့ၣ်ဒဲးန့ၣ် ပသးခုဘၣ်အီၤ, ဝံၤဒီး ပတဲတၢ်ဒီးအဆၢကတီၢ်န့ၣ် အဝဲသ့ၣ်မ့ၢ်ဒိကနၣ်တၢ်မ့ၢ်နီၤ, ပသးခုပသ့ၣ်အီၤ ယဖိဒီးအနၢ်လိၤညါနီၤ, ပသးခုပပာ်ကဖၢလၢပသး လၢယဖိန့ၣ်အနၢ်လိၤ, ဝဲန့ၣ် အဝဲသ့ၣ်တဖၣ် ပမ့ၢ်ထံၣ်ဘၣ်လၢအဝဲသ့ၣ်လဲၤဒ့တၢ်အူတၢ်ဘၣ်နီၤ, ယဖိမုၣ်လီၤဘၣ်နီၤ, ယကတဲယဖိမုၣ်လီၤ ယအိၣ်ဒီးယဖိမုၣ်ခံဂၤ, ယဖိမုၣ်ခံဂၤ, ယမ့ၢ်ထံၣ်ဘၣ်လၢအဝဲသ့ၣ်ဒ့တၢ်, ဒ့တၢ်သူၣ်ဝံၣ်သးဆၢတၢ်လၢတၢ်ဘူၣ်တၢ်ဘါအလီၢ်န့ၣ်, ယသးခုအဒိၣ်ကတၢၢ်လီၤ, ယပာ်ကဖၢလၢယသး ယပာ်ကဖၢလၢယသးလၢယဖိမုၣ်ခံဂၤအံၤန့ၣ် အဝဲသ့ၣ် တမ့ၢ်ပှၤလၢ အိၣ်တုၤလၢတၢ်လီၢ်ခံဘၣ်နီၤ, ပမ့ၢ်မၢအီၣ်တၢ်ဘီမၤဝဲဒၣ်ဘီဒုးပသးခုဘၣ်ဘၣ်နီၤ, ပမ့ၢ်တဲအီၣ်တၢ်ဒီးဒိကနၣ်စ့ၢ်ကီးဝဲဖဲန့ၣ်အဆၢကတီၢ်န့ၣ် ပသးခုဘၣ်အီၤ, ပပာ်ကဖၢလၢပသးလၢအဝဲသ့ၣ်ဒိကနၣ်တၢ်အဆၢကတီၢ်, ဒီးမၤအိၣ်ဒီးတၢ်မၤနၢၤအဆၢကတီၢ်, ဒီးဖဲသ့ၣ်အဝဲသ့ၣ်မၤတၢ်အဂ့ၤဂ့ၤအဆၢကတီၢ်ဘၣ်နီၤ, ပပာ်ဖၢလၢပသး, ဒီးယနာ်လၢမိၢ်ပၢ်ကိးဂၤဒဲးစ့ၢ်ကီးန့ၣ် ကပာ်ကဖၢလၢအသးလၢအဖိသ့ၣ်တဖၣ် နုာ်လိၤနၢ်လိၤအဆၢကတီၢ်, လဲၤလၢထူကျဲယွၤကျဲ, အဲၣ်ယွၤပျံၤယွၤပာ်ဒိၣ်ယွၤနံၤ ဆိကမိၣ်မိၢ်ကိးဂၤဒဲး ကပာ်ကဖၢလၢအသး လၢဖိသ့ၣ်တဖၣ်အံၤအဖီခိၣ်ဖဲလၢ အဝဲသ့ၣ်အိၣ်ဒီးတၢ်မၤနၢၤအဆၢကတီၢ်, အိၣ်ဒီးတၢ်ဒိကနၣ်အဆၢကတီၢ်, အိၣ်ဒီးတၢ်မၤဂ့ၤသ့ၣ်တဖၣ်အဆၢကတီၢ်န့ၣ် ယနာ်သပှၢ်ကတၢၢ်ယဲဒ်န့ၣ်လီၤ. မ့ၢ်ဝဲဒၣ်လီၤ. တၢ်ဘျုးလၢအသီတဘီန့ၣ် ကမ့ၢ်ဝဲဒၣ် ဖဲပအိၣ်ဒီးပဖိသ့ၣ်တဖၣ်အတၢ်တိာ်ဘၣ်နီၤ, တၢ်တိာ်ဆူညါ ပဖိမ့ၢ်ဒိၣ်ထီၣ်န့ၣ် ပကမၤတၢ်မနုၤလဲၣ်, မ့တမ့ၢ်နာ်က့ ဖဲ နံၣ်အိၣ်ဖျဲၣ်ဆၢက့ၤခါန့ၣ် ပကမၤန့ၢ်အီၤတၢ်မနုၤလဲၣ်, ဒ်န့ၣ်စ့ၢ်မ့ၢ် တၢ်တိာ်လၢပဖိသ့ၣ်တဖၣ်အဖီခိၣ်န့ၣ် အိၣ်ကဆီဒီလီၤ. ဘၣ်ဆၣ်နာ်က့ လၢတဘျီတခီၣ်န့ၣ် ကဲထီၣ်ဝဲတၢ်ကီတၢ်ခဲသ့ၣ်တဖၣ်ဘၣ်နီၤ, လၢအကဲထီၣ်တၢ်ကီတၢ်ခဲသ့ၣ်တဖၣ်အိၣ်ထီၣ် ဘၣ်ဆၣ်နာ်က့ တဘျီတခီၣ်ဒုး ကဲဘျုးကဲဖှိၣ်လၢအဝဲသ့ၣ်တဖၣ်အဂီၢ်ကဆီဒီလီၤ. အဃိန့ၣ်ဒီး လၢပတၢ်တိာ်လၢဖိသ့ၣ်တဖၣ်အဖီခိၣ်န့ၣ်ဒီး တၢ်ဘျုးတၢ်ဖှိၣ်သ့ၣ်တဖၣ် တၢ်ကီတၢ်ခဲသ့ၣ်တဖၣ်အိၣ်ဒ်လဲၣ်န့ၣ် ပဃ့ကညးဘၣ်လၢပသရၣ်မုၣ်ပှဲၤနီၢ်ကစၢ်ဒၣ်ဝဲ ကစံးဆၢန့ၢ်ပှၤန့ၣ်လီၤ. တၢ်ဘျုးလီၤ. မိၢ်ပၢ်ကိးဂၤဒဲးဒုး ယနာ်သပှၢ်ကတၢၢ်စဲဃဲၤလၢ တုၤမ့ၢ်ပဖိအိၣ်ထီၣ်လံန့ၣ် ပအိၣ်ဒီးပတၢ်တိာ်ပာ်လၢပဖိသ့ၣ်တဖၣ်အဂီၢ် တဂၤတမှံၤတဂၤတမျိုးလီၤဘၣ်နီၤ. အဃိသတးဒီး ပကတဲလၢမိၢ်လၢအိၣ်ဒီးဟုးသးတဂၤဒၣ်လဲာ်န့ၣ် အဖိတဂၤအံၤန့ၣ် ကမ့ၢ်အပိာ်မုၣ်အပိာ်ခွါန့ၣ် အဝဲစ့ကူယံာ်ပာ်စၢၤဃာ်ဝဲဒီး အဝဲအိၣ်ဒီးတၢ်တိာ်ပာ်လံ. အဃိသတးဒီး ယနီၢ်ကစၢ်ဒၣ်ယဲစ့ၢ်ကီးန့ၣ် ယအိၣ်ဒီးယဖိခွါလွံၢ်ဂၤ ပအိၣ်ဒီး ယအိၣ်ဒီးတၢ်တိာ်ပာ်စ့ၢ်ကီးလီၤ. ဒီးဒ်ယအိၣ်ဒီးတၢ်တိာ်ပာ်အသိးဒီး ယကျဲးစၢးမၤဘၣ်နီၤ, ဘၣ်ဆၣ်သနာ်က့ဒုး တလၢတပှဲၤတထီၣ်ဘၣ်နီၤ, တနံၤတနံၤန့ၣ် ပအိၣ်ဒီးပတၢ်တိာ်ထူ, ဒီးဖဲလၢနံၣ်ထီၣ်သီ လါထီၣ်သီခီသီသီန့ၣ် ပအိၣ်ဒီးပတၢ်ပာ်လီၤပတၢ်တိာ်ထူ, ဒီးဒ်န့ၣ်အသိး ယကွဲးလီၤ ယဃ့အဝဲသ့ၣ်တဖၣ်လၢ ဒီတနံၤညါန့ၣ် တၢ်လၢသုအဲၣ်ဒိးဃ့န့ၢ်တၢ်မနုၤလဲၣ် တဲလီၤ. ဒီးအဝဲသ့ၣ် ဒ်သိးကအိၣ်ဒီးတၢ်တိာ်ပာ်တခါခါလၢအတၢ်မူအဃိသတးဒီး အဝဲသ့ၣ်တဲယၤတဂၤတဘီတၢ်တဘီဒီး ယတဲလၢ အဝဲန့ၣ် ဒီတနံၤညါန့ၣ် ပကဘၣ်ဃ့လီၤ ဒ်ပတၢ်တိာ်ပာ်အသိး ကလၢပှဲၤအဃိဘၣ်နီၤ. ဒီးဒ်ယမၤဒ်န့ၣ်အသိးန့ၣ် အဝဲသ့ၣ်ဒုး လူၤပိာ်ထွဲကစီဒီ ယနာ်သပှၢ်တၢၢ်စဲဃဲၤစ့ၢ်ကီး ဒ်ယနီၢ်ကစၢ်ဒၣ်စ့ၢ်ကီး ယဘၣ်ဘါထုကဖၣ်ထွဲစ့ၢ်ကီးဘၣ်နီၤ. အဃိသတးဒီးဖိတဂၤတဂၤ အဝဲသ့ၣ်တဖၣ်အိၣ်ဒီး ဒ်သိးကသ့အိၣ်ဒီးအတၢ်တိာ်ပာ်လၢအတၢ်မူပူၤစ့ၢ်ကီးန့ၣ် ယအိၣ်ဒီးယတၢ်တိာ်ပာ်စ့ၢ်ကီးန့ၣ်လီၤ. ဒီးဒ်ပမ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤအသိးဒီး ပဝဲ အါဒၣ်တၢ်တက့ၢ် ပဝဲလၢပမၤယွၤတၢ်ဖံးတၢ်မၤသ့ၣ်တဖၣ်န့ၣ် ပအိၣ်စ့ၢ်ကီးဒီးပတၢ်တိာ်ပာ်လၢပဖိသ့ၣ်တဖၣ်စ့ၢ်ကီးကမၤယွၤတၢ်မၤလီၤမ့ၢ်နီၤ. ဒီးယဲတဂၤ ယတၢ်ပာ်သူၣ်ပာ်သးန့ၣ်နီၤ တၢ်လၢကစၢ်ယွၤန့ၣ် အဲၣ်ဒိးဟ့ၣ်ဒၣ်အီၤတၢ်အဂ့ၤကတၢၢ်လီၤမ့ၢ်နီၤ. တၢ်အဂ့ၤကတၢၢ်အဃိသတးဒီး လၢယဖိလွံၢ်ဂၤအကျါန့ၣ် လၢယသးပူၤယပာ်လီၤ ပအဲၣ်ဒိးဒုးပအဲၣ်ဒိးဟ့ၣ် ဖိဝဲၢ်ကိးဒိၣ်ကတၢၢ်လီၤ. ဘၣ်ဆၣ်သနာ်က့လၢယကွၢ်လၢယဖိသ့ၣ်တဖၣ်အကျါဆၢကတီၢ်ခဲမ့ၢ်နီၤ ယကတဲဒၣ်ဒ်ဆၢကတီၢ်ခဲတၢ်အိၣ်သးအဖီခိၣ်န့ၣ် ဖိသၢဂၤတဂၤန့ၣ် အနၢ်ဖိလိၤတစဲးအိၣ်ဒီးအဝဲ ပကတဲဒ်လဲၣ် အိၣ်ဒီးတၢ်ဂုာ်ကျဲးစၢးတစဲးအဃိသတးဒီး ယတိာ်ပာ်စ့ၢ်ကီးလၢအဝဲကမ့ၢ်ပှၤတဂၤလၢအမၤကစၢ်ယွၤတၢ်မၤမ့ၢ်နီၤ. အဃိန့ၣ် ယတိာ်ပာ်သးလီၤမ့ၢ်နီၤ. ဘၣ်ဆၣ်သနာ်က့လၢကစၢ်ယွၤဒုးကကတဲာ်ကတီၤတၢ်ဒ်လဲၣ်ဒုး နအိၣ်လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဒီးပအဲၣ်ဒိးတၢ်လၢပဖိသ့ၣ်တဖၣ်နီၤ ကမၤတၢ်ကကဲထီၣ်လိၣ်ထီၣ်တၢ်လၢအဂ့ၤလီၤ. ဘၣ်ဆၣ်သနာ်က့ယဖိခံဂၤတဂၤန့ၣ် ဒ်ယတၢ်တိာ်ပာ်အသိးနီၤ ဒီးမုၢ်ဖါတံၢ်သ့ၣ်တဖၣ်န့ၣ် အဲၣ်ဒိးကဲထီၣ်ပှၤဒ့တၢ်သ့လီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် တၢ်လၢအတၢ်သးစဲန့ၣ် အဲၣ်ဒိးဘူၣ်ဆီကဒီး အဃိသတးဒီးတဘျီတခီၣ်န့ၣ် ကဲလီၤတၢ်သးတံၢ်တၢ်လၢပဂီၢ်မ့ၢ်နီၤ. နာ်သက့ဒီးယဃ့ဘါထုကဖၣ်လီၤ. မုၢ်ကိးဝဲတနံၤဒုးကစၢ်ယွၤကတဲာ်ကတီၤ ကျဲလၢအဝဲကဘၣ်လဲၤဝဲ ဒ့ဒုးဒ့သနာ်စီဒီဘၣ်ဆၣ် တၢ်ဘၣ်ဒ့အိၣ်ဒီးဒ့လီၤ. နာ်သက့ဒီးလၢဆီန့ၣ် အဝဲဝးသနာ်ဒိၣ် အဃိသတးဒီး အဝဲစ့ၢ်ကီးန့ၣ် မ့ၢ်တၢ်လၢ ယတၢ်လဲၤခီဖျိလၢပတၢ်တိာ်ပာ်တမျိုး ဒီးဟဲကဲထီၣ်တမျိုးဒ်န့ၣ်အဖီခိၣ်ဒီး ပကဘၣ်သးမံစ့ၢ်ကီးန့ၣ်လီၤ. တၢ်ဘျုး ဒ်န့ၣ်အသိးလီၤ. လၢခရံာ်ဖိဟံၣ်ဖိဃီဖိအပူၤန့ၣ် အိၣ်ဒီးတမ့ၢ်ထဲပှၤတဂၤဘၣ်မ့ၢ်နီၤ, အိၣ်ဒီးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်. အဃိန့ၣ်ဒီး တၢ်ကီတၢ်ခဲလၢဘၣ်ကွၢ်ဆၢၣ်မဲာ်အါကတၢၢ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်လၢဟံၣ် ခရံာ်ဖိဟံၣ်ဖိဃီဖိအဂီၢ် လၢစိၤဆၢကတီၢ်ခဲအံၤဆိၣ်ဂ့ၤ ကအိၣ်အါဒံးမ့ၢ်နီၤ. ဘၣ်မနုၤလဲၣ်ဆိုတော့ မ့ၢ်လၢတၢ်လဲၤထီၣ်လဲၤထီဧါ, မ့ၢ်လၢတၢ်စိၤဆၢကတီၢ် တၢ်လဲလိာ်သ့ၣ်တဖၣ်အဃိန့ၣ်ဒီး ဟံၣ်ဃီလၢဘၣ်ကွၢ်ဆၢၣ်မဲာ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် ကအိၣ်အါမံၤလီၤ. အဃိန့ၣ်ဒီး လၢတၢ်ကွၢ်ဆၢၣ်မဲာ်န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် လၢခရံာ်ဖိဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်မနုၤလဲၣ်န့ၣ် တဟါညါအံၤ ပဃ့ကညးဘၣ်လၢပသရၣ်မုၣ်ဒါ အဝဲကတဲပျးပှၤ တၢ်လဲၤခီဖျိလၢခရံာ်ဖိဟံၣ်ဖိဃီဖိတၢ်အကီတၢ်ခဲသ့ၣ်တဖၣ် တၢ်ကွၢ်ဆၢၣ်မဲာ်သ့ၣ် တနံၤညါအံၤန့ၣ် ခရံာ်ဖိဟံၣ်ဖိဃီဖိ တၢ်လဲၤခီဖျိတၢ်ကွၢ်ဆၢၣ်မဲာ် အိၣ်အါဝဲဒၣ်တၢ်မနုၤလဲၣ်န့ၣ် ယကတဲတနီၤမ့ၢ်နီၤ, ပ doctor ကတဲဝဲခဲကတနီၤ. တၢ်ကွၢ်ဆၢၣ်မဲာ်န့ၣ် အိၣ်ဝဲဒၣ် စးထီၣ်အသးလၢတၢ်မနုၤလဲၣ်န့ၣ် အါတက့ၢ်ဒုးတၢ်တဒိကနၣ်, အဟဲဆိကတၢၢ်ဒုးတၢ်တဒိကနၣ်လီၤ. ဖိတဒိကနၣ်တၢ်အိၣ်, ဒီးမိၢ်ပၢ်တနီၤနီၤ နာ်က့န့ၣ် ပတဲလဲၣ် ပၢ်တနီၤလဲၤကနူၤကပၤလၢအိၣ်, ဒ်န့ၣ်ဘီကဲထီၣ်ဝဲဒၣ် တဂၤဒီးတဂၤဘီနီၤ တၢ်နၢ်ပၢၢ်လိာ်သးတအိၣ်လၢၤဒီး ဟံၣ်ဃီဝဲန့ၣ်လၢတမုာ်ဘၣ်. ဒီးတကးဘၣ် ပသ့ၣ်ညါဘၣ်လၢဟံၣ်ဃီတနီၤန့ၣ် အဝဲသ့ၣ်တသူၣ်လီၤအသးလၢကစၢ်ယွၤအဖီခိၣ်ဘၣ်. သူၣ်လီၤဒၣ်ဒ်န့ၣ်လီၤ. တသူၣ်လီၤအသးလၢကစၢ်ယွၤအပူၤဘၣ်ဘီနီၤ, ခီပညီတဆီထီၣ်အဟံၣ်အဃီဃုာ်ဒီးယွၤဘၣ်အဃိသတး အတၢ်တလဲၤအသးလၢအဂ့ၢ်အဝီဘၣ်ဘျီးဘၣ်ဒါဘီနီၤ. အဘီအကဲထီၣ်သး အပၢ် ပထံၣ်ဘၣ်ဟံၣ်ဖိဃီဖိတနီၤနီၤဘီနီၤ အိၣ်ဘူးဒီးပကပၤအိၣ်လီၤ. အပၢ်လၢတဘါယွၤ မိၢ်လၢတဘါယွၤဆိဒီး ဖိန့ၣ် ကဘၣ်လဲၤဖဲလဲၣ် ဒီးတမၤန့ၢ်ဘၣ်အီၤ, မိၢ်ပၢ်အီၤတတဲကီးလၢလဲၤဘူၣ်ထီၣ်ဘါယွၤကီးဘၣ်. ဒ်န့ၣ်စ့ၢ်မ့ၢ်ဘီဘီ ကဲထီၣ်က့ၤ တၢ်ကီတၢ်ခဲလၢဟံၣ်ပူၤဃီပူၤ တၢ်သဘံၣ်သဘုၣ်အိၣ်ဝဲဒၣ်, ဒီးဖိသ့ၣ်တဖၣ်န့ၣ် တနီၤနီၤဒီး မ့ၢ်ထံၣ်န့ၢ်အတံၤဖိသကိးဖိသ့ၣ်အဂ့ၤဒီး အဝဲသ့ၣ်တဖၣ်ပာ်ထွဲလၢအဂ့ၤ လဲၤဘူၣ်ထီၣ်ဘါယွၤ, မ့ၢ်ထံၣ်န့ၢ်အတံၤသကိးလၢအအၢဒီး အဝဲသ့ၣ်ပာ်ထွဲလၢ တၢ်အၢတကပၤဒီး လဲၤတုၤဆူတၢ်ဟးဂီၤအိၣ်ဝဲ, ဒီးပထံၣ်ဘၣ်လၢခရံာ်ဖိဟံၣ်ဖိဃီဖိအပူၤန့ၣ် တၢ်သဘံၣ်ဘုၣ်အိၣ်ဝဲဒၣ်န့ၣ် ခီဖျိလၢ ဟံၣ်ဖိဃီဖိမိၢ်ပၢ်ဘီဒီး တၢ်ရ့ဒိၣ်ကတၢၢ်မိၢ်ပၢ် တမ့ၢ်ပှၤလၢပာ်ဒိၣ်ယွၤဘၣ်, ပတဲသ့လီၤနီၤ, မ့ၢ်တမ့ၢ်ပှၤလၢပာ်ဒိၣ်ထူပာ်ဒိၣ်ယွၤဘၣ်အဃိသတးန့ၣ်ဒီး လံာ်စီဆှံစံးဝဲဒၣ်လီၤ, ယွၤမ့ၢ်တမၤဟံၣ် ပှၤလၢအမၤဝဲန့ၣ် မၤဝဲကလီကလီအသိးန့ၣ်ဒီး တနံၤညါအံၤ ခရံာ်ဖိဟံၣ်ဖိဃီဖိခဲလၢာ်န့ၣ် ယနာ်လၢပဝဲကိးဂၤဒဲး ပကသ့ၣ်ညါလီၤ, ကစၢ်ယွၤမ့ၢ်တပာ်န့ၣ် ပမၤတၢ်မနုၤမး တသ့တကဲထီၣ်ဘၣ်. ပဖိန့ၣ် ပသိၣ်အီၤ, ပသိၣ်အီၤသ့ဒၣ်ကယဲၢ် ပအိၣ်ဒီးတၢ်ကူၣ်ဘၣ်ကူၣ်သ့အမျိုးလၢအကယၤဒၣ်စ့ၢ်, ကစၢ်ယွၤမ့ၢ်တပာ်န့ၣ် ယဆိကမိၣ်တမ့ၢ်အကလဲၤလၢအဂ့ၢ်ဝီဘၣ်. အဃိသတးတနံၤညါအံၤ ခရံာ်ဖိဟံၣ်ဖိဃီဖိတၢ်သဘံၣ်ဘုၣ်အိၣ်ထီၣ်လၢကျဲအါမံၤလီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး တၢ်ဂ့ၢ်အသီတခါလၢ ပအဲၣ်ဒိးသ့ၣ်ညါန့ၣ် လၢပဖိသ့ၣ်တဖၣ်အဂီၢ်နီၤ, ပဃ့ထုကဖၣ်လၢပဖိသ့ၣ်တဖၣ်အဂီၢ်လၢ ဒ်လဲၣ်မ့ၢ်နီၤ, ပကြၢးဃ့ထုကဖၣ်ဒ်လဲၣ် လၢပဖိသ့ၣ်တဖၣ်အဂီၢ်လဲၣ်န့ၣ် ပဃ့ကညးဘၣ်လၢပသရၣ်မုၣ်မူပှဲၤနီၢ်ကစၢ်ဒၣ်ဝဲ စံးဆၢန့ၢ်ပှၤလၢတၢ်ဂ့ၢ်တဘီ ဒ်မ့ၢ်ကပသရၣ်မုၣ် မ့ၢ်ဒၣ်တဲလီၤ တၢ်အကါဒိၣ်ကတၢၢ်န့ၣ်မ့ၢ်ဒၣ် တၢ်ဒုးသ့ၣ်ညါကစၢ်ယွၤနီၤ. အဃိသတးဒီးအဝဲသ့ၣ်ကသ့ၣ်ညါကစၢ်ယွၤအဂီၢ်န့ၣ် မိၢ်ပၢ်န့ၣ် ကဘၣ်သ့ၣ်ညါကစၢ်ယွၤလၢအဆိ, ကဘၣ်ဘါထုကဖၣ်. အဃိသတးဒီး ပဘၣ်ဘါထုကဖၣ်လၢပဂီၢ်လၢအဆိ, မ့ၢ်ဝံၤဒီးပဘၣ်ဘါထုကဖၣ်လၢပဖိပလံၤသ့ၣ်တဖၣ်အဂီၢ်န့ၣ်လီၤ. ဘၣ်မနုၤလဲၣ်ဆိုရင်န့ၣ် ခဲန့ၣ် တၢ်လၢအလီၤပျံၤကတၢၢ်, တၢ်လၢအတၤတၢ်ကတၢၢ်လၢခရံာ်ဖိဟံၣ်ဖိဃီဖိဆၢကတီၢ်မုၢ်မဆါတနံၤန့ၣ် မ့ၢ်ဒၣ်ပတဘါဘၣ်ယွၤလၢတၢ်ဘါယွၤသရိာ်ပူၤလၢၤဘၣ်. အဃိသတးဒီး တၢ်ကပာ်ဖှိၣ်ထီၣ်သးဒ်ပှၤခရံာ်ဖိတၢ်အိၣ်ဖှိၣ်ဒူၣ်ဖိထၢဖိသ့ၣ်တဖၣ် ဖိသ့ၣ်တဖၣ်တပလၢၢ်ဘၣ်ကဲၣ်ဆိးလၢၤဘၣ်. အဃိသတးဒီး အဝဲန့ၣ်မ့ၢ်တၢ်အကါဒိၣ်လၢဟံၣ်ဖိဃီဖိ မိၢ်ပၢ် ဒီးဖိန့ၣ်ကဘၣ်ပာ်ဖှိၣ်ထီၣ်သးဒ်တၢ်အိၣ်ဖှိၣ်တဖုတဖုအသိးဒီး ကဘၣ်အိၣ်ဒီးတၢ်စဲဘူးလိာ်သးဒီးကစၢ်ယွၤ, ဒီးတၢ်ဘါထုကဖၣ်န့ၣ် အဝဲန့ၣ်မ့ၢ်ယတၢ်ထံၣ်လၢမုၢ်မဆါတနံၤစ့ၢ်ကီးလီၤ. မ့ၢ်တၢ်ဘျုး ဒီးပမ့ၢ်ကွၢ်လၢတဟါညါအံၤတၢ်ဂ့ၢ်သ့ၣ်တဖၣ်န့ၣ် စးထီၣ်လၢအခီၣ်ထံးတဘီဒီးတုၤလၢခဲအံၤန့ၣ် အိၣ်ဒၣ်ထဲလီၤလၢဖိသ့ၣ်တဖၣ် မိၢ်ပၢ်သ့ၣ်တဖၣ်ကဘၣ်သိၣ်လိနဲၣ်ကျဲဖိဒ်လဲၣ်, ကဘၣ်ဒုးဒိၣ်ထီၣ်ဖိဒ်လဲၣ်, ဖိသ့ၣ်တဖၣ်အဂီၢ်တၢ်တိာ်ဒ်လဲၣ်လီၤ. အဃိန့ၣ်ဒီး လၢခံကတၢၢ်တဘီန့ၣ် လၢဖိသ့ၣ်တဖၣ်အဖီခိၣ်ဘၣ်နီၤ, ဖိသ့ၣ်တဖၣ်အဖီခိၣ်စ့ၢ်ကီး ပဝဲမိၢ်ပၢ်သ့ၣ်တဖၣ် ဒီပုၢ်ဝဲၢ်သ့ၣ်တဖၣ် အတၢ်ကွၢ်လိ လၢအတၢ် လၢဖိသ့ၣ်တဖၣ်အဂီၢ် ကဟံးန့ၢ်တၢ်မနုၤလဲၣ်ဘၣ်နီၤ. အဃိန့ၣ်ဒီး လၢတၢ်ဂ့ၢ်တခါအံၤအဖီခိၣ်န့ၣ် ပဃ့ကညးဘၣ်လၢပသရၣ်မုၣ်သၢဂၤ အဝဲနီၢ်ကစၢ်ဒၣ်ကတဲပၠးပှၤတဂၤတဘီဖိဘၣ်နီၤ. တၢ်ဘျုးလီၤ. တၢ်သံကွၢ်လၢအဂ့ၤလီၤ. တမ့ၢ်ထဲလၢပသိၣ်လိ, တမ့ၢ်ထဲလၢပတဲတၢ်, တမ့ၢ်ထဲလၢပကွၢ်တၢ်ဘၣ်နီၤ, ပကြၢးဟံးန့ၢ်မၤလိတၢ်လၢဖိသ့ၣ်တဖၣ်အအိၣ်န့ၣ် မ့ၢ်ဝဲဒၣ် လၢယတၢ်လဲၤခီဖျိဒုး ယကၠိဖိသ့ၣ်တဖၣ်အအိၣ်, ယမၤလိန့ၢ်တၢ်မနုၤလဲၣ်န့ၣ် ကၠိဖိတဂၤန့ၣ် အဝဲဒၣ်န့ၣ် ပံာ်ဘီနီၤ, ပံာ်ဘီန့ၣ် တနံၤန့ၣ် အဝဲ ပမ့ၢ်အီၣ်တၢ်တခါခါန့ၣ် ထီဘိန့ၣ်ယတဲလၢ နအဲၣ်ဒိးဟ့ၣ်ဒိအီၣ်ဧါ, ယသံကွၢ်မး အဝဲအတၢ်သးအိၣ်ဖီခိၣ်မး ယကတဲာ်ကတီၤန့ၣ် အဝဲအတၢ်သးမ့ၢ်တအိၣ်န့ၣ် ယတကတဲာ်ကတီၤဘၣ်. Do you want to share? အဝဲမ့ၢ်တဲ yes မး ယဟးဟ့ၣ်ဖိ, မ့ၢ်အဝဲတဲမ့ၢ် no န့ၣ် ယတဟ့ၣ်ဘၣ်. ဒီးအဝဲအတၢ်ပာ်သူၣ်ပာ်သးလၢဟံၣ်န့ၣ် ဒ်န့ၣ်အဃိသတး အမိၢ်အပၢ်သ့ၣ်ညါဝဲဒၣ်အတၢ်ဂံၢ်စၢ်ဘါစၢ် ထီဘိန့ၣ် အမိၢ်အပၢ်အမုၢ်ဂၤဖးတံၢ်န့ၣ် အဝဲဟ့ၣ်လီၤဝဲဒၣ် လၢပှၤခဲလၢာ်လၢလၢလီၢ်လီၢ်အဂီၢ်, ဘၣ်ဆၣ်အဝဲတထုးထီၣ်ဘၣ်, အဝဲမ့ၢ်ထုးထီၣ်န့ၣ်တဘိလီၤ, မ့ၢ်ထုးထီၣ်န့ၣ်တခဲလီၤ, မ့ၢ်ထုးထီၣ်န့ၣ်တခါလီၤ, ယတပာ်သူၣ်ပာ်သးဘၣ်. လၢခံန့ၣ် အါထီၣ်အါထီၣ်အိၣ်သၢသီလွံၢ်သီဘီန့ၣ် ဒီးကိးန့ၢ်က့ၤပာ်ထွဲထီဘိဘီန့ၣ် အမိၢ်ဂၤတဲဒၣ်, သရၣ်မုၣ် နတဒိးအီၣ်ပှၤဂၤဧၢ, သးဖိဒိၣ်သးတဲနုာ်လီၤကိးလၢအထၢၣ်ဖိပူၤ ဟဲက့ၤပာ်ပိာ်ထွဲကိးနံၤဒဲးအိၣ်လွံၢ်သီလံ, ယသးတမုာ်ဘၣ်. အဝဲန့ၣ်က့ၤတပာ်သ့ၣ်ညါသး ပံာ်ဘီနီၤ, အဲၣ်ဒိးတဲပံာ်, ပံာ်အဃိသတးန့ၣ် ပမၤလိန့ၢ်တၢ်, ဒီးယတဲအီၤ မိၢ်မိၢ်ပၢ်ပၢ် တရီၣ်တံၢ်တံၢ်တဲလၢဟ့ၣ်လီၤကိးလၢ တံၤသကိးကိးခဲလၢာ်အဂီၢ် ဘၣ်မနုၤနတဟ့ၣ်လဲၣ်. အဝဲတကြိုက်ဘၣ်, အဝဲတကြိုက်အဃိသတး အဝဲတဟ့ၣ်ဘၣ်. အဝဲတကြိုက်ဆိုတော့ ကတၢၢ်လီၤနီၤ. အဃိသတးန့ၣ် အဝဲတကြိုက်န့ၣ် ယမၤလိန့ၢ်တၢ် အဝဲဘၣ်မနုၤတကြိုက်လဲၣ်န့ၣ် ယထံၣ်ဘၣ်ဝဲနီၤ. ဘၣ်မနုၤသတးန့ၣ်န့ၣ် ပှၤအီၣ်တၢ်န့ၣ် ဘၣ်အၢဘၣ်သီ, ပှၤအီၣ်တၢ်န့ၣ် တကဆှဲကဆှီန့ၣ် အဝဲကွၢ်ဝဲန့ၣ်တဘၣ်သးဘၣ်. အဃိသတးန့ၣ် ပှၤမ့ၢ်အီၣ်တၢ်ကဆှဲကဆှီဒီး ပှၤမ့ၢ်အီၣ်ကတဲာ်ကတီၤန့ၣ် အဝဲလဲၤဒိအီၣ်ခဲခဲအံၤ လဲၤဒိအီၣ်ခဲခဲအံၤ, နမ့ၢ်တတဲတၢ်လဲၣ် အဝဲန့ၣ် လဲၤဟ့ဒၣ်အဝဲန့ၣ်တဂၤလီၤ, အဝဲတဂၤလီၤ, အဝဲသးစဲဒ်န့ၣ်ဝဲနီၤ, အသးအိၣ်ဒ်န့ၣ်ဝဲ, ယသ့ၣ်ညါလံ အဝဲန့ၣ် အဝဲအဲၣ်ဝဲဒၣ်တၢ်ကဆှဲကဆှီ အဲၣ်ဝဲဒၣ်တၢ်ကတဲာ်ကတီၤအဃိသတးန့ၣ် ပှၤလၢကတဲာ်ကတီၤတၢ်မး အဝဲကွၢ်လၢဘၣ်အမဲာ်လၢ ပှၤလၢပာ်ဂံၢ်ပာ်ဝါတၢ်မး ပာ်လုၢ်ပာ်ပှ့ၤတၢ်မး အဝဲသးအိၣ်ဟ့ၣ်န့ၣ်အဃိသတး ယမၤလိန့ၢ်တၢ်အါကံဘၣ်နီၤ. တၢ်ဘျုးသရၣ်မုၣ်ပှဲၤ တၢ်ဘျုးလီၤ. လၢခံကတၢၢ်ဒီးယဲစ့ၢ်ကီးန့ၣ် လၢဖိသ့ၣ်တဖၣ်ဖီခိၣ်စ့ၢ်ကီးန့ၣ် မ့ၢ်ယဖိအိၣ်လွံၢ်ဂၤအဃိသတးန့ၣ် ယကၠိစ့ၢ်ကီးအိၣ်လွံၢ်ဖျၢၣ် ယဘၣ်ထီၣ်ကိးနံၤဒဲးလီၤ. အဃိသတးဒီးတၢ်မၤလိစ့ၢ်ကီးတကတၢၢ်ဒံးဘၣ်. အဃိသတးဒီးန့ၣ် လၢကၠိလွံၢ်ဖျၢၣ်အပူၤန့ၣ် ယမၤလိန့ၢ်တၢ် တၢ်အဒိၣ်ကတၢၢ်န့ၣ်မ့ၢ်ဒၣ် ကစၢ်ယွၤအတၢ်အဲၣ် ဒီးကစၢ်ယွၤအတၢ်ဝံသးစူၤ တၢ်ပျၢ်တၢ်ဒဲးဘး တၢ်ကဟုကယာ် တၢ်အံးထွဲကွၢ်ထွဲန့ၣ်လီၤ. ဖဲလၢယဖိဆံးအဆၢကတီၢ် ပဘၣ်ကွၢ်အီၤဒ်လဲၣ်, ဒီးဖဲလၢပသးအ့န့အဆၢကတီၢ်န့ၣ် ပသ့ၣ်နီၣ်ထီၣ်က့ၤဒၣ် ကစၢ်ယွၤသးအ့န့ ကသးအ့န့လၢပနာ်က့ၤအဃိထဲလဲၣ်, ယပလၢၢ်ဘၣ်က့ၤ ယက့ၤထိၣ်ကွၢ်က့ၤန့ၣ် ယမၤလိန့ၢ်ဒၣ် ကစၢ်ယွၤအတၢ်အဲၣ် ကစၢ်ယွၤအတၢ်ကဟုကယာ် ဒီးလၢခံကတၢၢ်န့ၣ်မ့ၢ်ဒၣ် ပေးဆပ်ခြင်း လီၤ. တၢ်ဟ့ၣ်ဆၢက့ၤပဖိသ့ၣ်တဖၣ်န့ၣ် ပဘၣ်ဟ့ၣ်လီၤ, ပတဘၣ်မုၢ်လၢ်တၢ်လၢအအိၣ်ဘၣ်. အဃိသတးဒီးအဝဲန့ၣ် ကစၢ်ယွၤအတၢ်အဲၣ်တၢ်ဟ့ၣ်လီၤအသးန့ၣ် မ့ၢ်ပဝဲမိၢ်ပၢ်သ့ၣ်တဖၣ် ပမူပဒါလၢပကဘၣ်ဟ့ၣ်လီၤစ့ၢ်ကီးပသးလၢပဖိသ့ၣ်တဖၣ်အဂီၢ်န့ၣ်လီၤ. ယဲစ့ၢ်ကီး ယမၤလိန့ၢ်တၢ်လၢယဖိအိၣ်ဒ်လဲၣ်နီၤ, တဘျီဘျီပဝဲမိၢ်ပၢ်သ့ၣ်တဖၣ်န့ၣ် ပအဲၣ်ဒိးထဲလၢပကဲအခိၣ်လီၤဘၣ်နီၤ, ပတအဲၣ်ဒိးဟံးန့ၢ်တၢ်မၤလိလၢဖိတဖၣ်အအိၣ်ဘၣ်. ဘၣ်ဆၣ်သနာ်က့န့ၣ် တမ့ၢ်ဒ်န့ၣ်ဘၣ်နီၤ, တၢ်လၢပကြၢးဟံးန့ၢ်လၢဖိသၣ်သ့ၣ်တဖၣ်အအိၣ် ပဖိတဖၣ်အအိၣ်အလီၢ်မ့ၢ်အိၣ်န့ၣ် ပကဘၣ်ဟံးန့ၢ် အဃိသတးတနံၤညါအံၤန့ၣ် တၢ်သံကွၢ်ဖိတဘီမ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပဝဲမိၢ်ပၢ်တဖၣ်, ပကမၤလိန့ၢ် ပမၤလိန့ၢ်တၢ်လၢပဖိအအိၣ်, ယနီၢ်ကစၢ်ဒၣ်ယဲ, ဒ်ပသရၣ်မုၣ်အဝဲတဲဒၣ်မ့ၢ်ကနီၤ, အဝဲဒီးယၤခံဂၤဒီး ပဖိအပိာ်ခွါတဂၤပိာ်မုၣ်တဂၤ, အဝဲ ယဲယဖိအပိာ်မုၣ်ခံဂၤန့ၣ် ယမၤလိန့ၢ်တၢ်လၢအအိၣ်ဒ်လဲၣ်န့ၣ်, ယမ့ၢ်သိၣ်အီၤ ယမ့ၢ်တဲအီၤတၢ်တခါတခါန့ၣ် အဝဲမၤနီၣ်တံၢ်ဃာ် ယၤန့ၣ် ယသိၣ်ပှၤဝံၤ ယဟး ယသးပ့ၤနီၣ်, အဘီဒ်န့ၣ် တၢ်တနံၤန့ၣ် ယကတိၤတၢ်ဒီးယဖိမုၣ်အဒိၣ်, ဒီးအဝဲသံကွၢ်ယၤတၢ်, ဒီးတၢ်တနံၤန့ၣ် ယသးအံၤန့ၢ်တၢ်ဒ်လဲၣ် တဘျီတခီၣ်န့ၣ် ပတၢ်စံးတၢ်ကတိၤန့ၣ် အတကပုာ်လုးဘၣ်မ့ၢ်နီၤ, ဟဲထီၣ်လၢအစူၢ်အကိၢ်အိၣ်မ့ၢ်နီၤ, အဘီဒ်န့ၣ် ယတဲဆၢအီၤတၢ်လၢအတကပုာ်ဘၣ် အဆူၣ်မ့ၢ်နီၤ, ဖဲန့ၣ်န့ၣ် အဝဲတဲက့ၤယၤတၢ်မနုၤလဲၣ်န့ၣ် အမိၢ်ဒီး နသိၣ်လိပှၤ နတဲ ပဘၣ်ကတိၤတၢ် တၢ်ကတိၤလၢအကပုာ် နတဲလံာ်စီဆှံစံးဆၢတၢ်မုၢ်မုၢ်န့ၣ် ဘိးဃာ်ကွံာ်တၢ်သးတၢ် နပသံကွၢ်နၤတၢ် နတဲဝဲ ဘီန့ၣ်ယဘၣ်ပီၢ်ယၢ်လီၤယသး, ယမၤလိန့ၢ်တၢ်လၢယဖိမုၣ်အိၣ်လၢအဝဲသ့ၣ်တိၢ်နီၣ်တၢ်, တၢ်လၢပတဲအီၤန့ၣ် အဝဲသ့ၣ်မၤနီၣ်တံၢ်ဃာ်တိၢ်နီၣ်တၢ်, အဃိသတးပဝဲမိၢ်ပၢ်တဖၣ်နာ်က့န့ၣ် ယနီၢ်ကစၢ်ဒၣ်ယဲ ယပလၢၢ်ဘၣ်က့ၤ ယမၤလိတၢ်လၢယဖိအိၣ်လၢအဝဲသ့ၣ်တဖၣ် မ့ၢ်ပှၤလၢဒိကနၣ်တိၢ်နီၣ်တၢ်မ့ၢ်နီၤ, အဃိသတးကဲထီၣ်က့ၤတၢ်မၤလိလၢယဂီၢ် လၢယဘၣ်ဆဲးမၤလိကဒီးဆူမဲာ်ညါခီ, အဂီၢ်န့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်ကိးဒံနီၢ်ဂၤဒဲးလီၤ. တဟါညါအံၤတၢ်သံကွၢ်သ့ၣ်တဖၣ် မ့ၢ်လၢ ပသရၣ်မုၣ်သ့ၣ်တဖၣ်တၢ်လဲၤခီဖျိ အတၢ်စံးကတိၤန့ၢ်ပှၤအဃိန့ၣ်ဒီး ပနာ်သပှၢ်ကတၢၢ်လၢ ကကဲထီၣ်က့ၤဝဲ တၢ်ဂံၢ်တၢ်ဘါလၢပ ဖိပလံၤသ့ၣ်တဖၣ် မိၢ်ပၢ်သ့ၣ်တဖၣ်အဂီၢ် လၢတဟါညါအံၤတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဃိန့ၣ်ဒီးပစံးဘျုးဘၣ်က့ၤပသရၣ်မုၣ်သၢဂၤဖးဒိၣ်လီၤ. လၢတဟါညါအံၤလၢတၢ်စံးကတိၤသကိး လၢဖိသၣ်မုၢ်နံၤ ဘၣ်ဃးဒီးဟံၣ်ဖိဃီဖိ လၢဘၣ်ဃးဒီးဖိလံၤသ့ၣ်တဖၣ်အဃိန့ၣ်ဒီး ပစံးဘျုးဘၣ်သုဝဲ သရၣ်မုၣ်သၢဂၤလၢာ် လၢဟးဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်သ့ၣ်တဖၣ် လၢမုၢ်တဟါညါအံၤတဂၤဒီးကိးဒံနီၢ်ဂၤဒဲး လၢစံးကတိၤသကိး ဘၣ်ဃးဒီး တနွံညါအံၤလၢမ့ၢ်ဝဲဖိသၣ်မုၢ်နံၤအသိးန့ၣ်ဒီး ဘၣ်ဃးဒီး ခရံာ်ဖိဟံၣ်ဖိဃီဖိလၢတၢ်ဘၣ်ထွဲဒီးမိၢ်ပၢ်ဒီးဖိသ့ၣ်တဖၣ်အဃိန့ၣ်ဒီး ပစံးဘျုးဘၣ်က့ၤ ပသရၣ်မုၣ်သ့ၣ်တဖၣ်ဒိၣ်မးလၢမုၢ်တဟါညါအံၤတဂၤဒီးကိးဒံနီၢ်ဂၤဒဲးန့ၣ်လီၤ. အခဲအံၤပကလဲၤလၢတၢ်ထၢဖှိၣ် ဒီးဖဲတၢ်ထၢဖှိၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢပဖိမုၣ်ဖိ ဖီအဲၣ်စ့န့ၣ်လီၤ. အဆိန့ၣ်ပကလုၢ် ပၢ်စီဆှံယွၤဧၢ, တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်နဘျုးနဖှိၣ်ဒိၣ်မးလၢမုၢ်တဟါညါအံၤ န့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကရ့လိာ်ဘၣ်ပသးဒီးနၤ ဒ်မ့ၢ်ဝဲဒၣ်ဖိသၣ်မုၢ်နံၤအနွံအသိးန့ၣ်ဒီး ပအိၣ်ဒီးတၢ်စံးကတိၤသကိး ဘၣ်ဃးလၢခရံာ်ဖိဟံၣ်ဖိဃီဖိ တၢ်ဒုးထီၣ်ဖိသ့ၣ်တဖၣ် န့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤလီၤ. အဃိန့ၣ်ဒီး ပစံးဘျုးဘၣ်နဘျုးနဖှိၣ်ဒိၣ်မးန့ၣ်လီၤ. မုၢ်တဟါညါအံၤစ့ၢ်ကီးန့ၣ်ဒီး အိၣ်ဒီး ပဟဲထီၣ်လၢကစၢ်ခီၣ်ထံးမဲာ်ညါ ပတဟဲကလီဘၣ်, ပဟဲစိာ်က့ၤတၢ်မၤဘူၣ်လၢပကဟ့ၣ်ဆၢကစၢ်လီၤ. ကစၢ်ကသ့ဝဲမၤကဆှီဒီးတူၢ်လိာ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လၢထီအဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးဆူဖိလၢဟ့ၣ်တၢ်ကိးခီဒဲးစ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤအါဒိၣ်န့ၢ်ဒံးအလီၢ် တကးဒံးဘၣ် သုတသးမံထွဲထဲလီၤတၢ်ဟ့ၣ်ဖိတခါအံၤတဂ့ၤ မ့မ့ၢ်တခီ တၢ်လၢအိၣ်ဒီးတၢ်သ့လၢအိၣ်ဒီး တၢ်လၢအိၣ်ဒီးတမံၤဒီးကိးမံၤဒဲး ကဟ့ၣ်ဒီးလုၢ်ထီၣ်က့ၤလၢကစၢ်ခီၣ်ထံးမဲာ်ညါသ့အီၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး တၢ်မၤဘူၣ်အကျိၤအကျဲသ့ၣ်တဖၣ်လၢကဘၣ်တၢ်သူအီၤဆှၢအီၤသ့ၣ်တဖၣ်စ့ၢ်ကီးန့ၣ်ဒီး ကျဲၤသးလၢအဂ့ၤအဝါဘၣ်လီၤဘၣ်စးကသ့အီၤ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤတၢ်မၤဘူၣ် ဒီးဆိၣ်ဂ့ၤပဝဲကိးဒံနီၢ်ဂၤန့ၣ်တက့ၢ် လၢခရံာ်ကစၢ်မံၤအဃိ ပဃ့နၤလီၤတၢ်ဒိၣ်ပပၢ်စီဆှံကစၢ်လၢမူခိၣ်ဧၢ, အၤမ့ၣ်. ထဲနၤတဂၤ, ထဲဒၣ်ယကစၢ်, နကမ့ၢ်ပှၤလၢဟံးဃာ်ယၤဒီးမံထွဲနတၢ်, တၢ်ပျံၤယဲၢ်မး လၢတၢ်ကီခဲကျါ, ယကနံၤကမှံခီဖျိလၢနၤ, ဟီၣ်ခိၣ်ချၢအံၤ အတၢ်ဝးတရံး, အိၣ်ပှဲၤထဲတၢ်လ့ပစီဒီးအတၢ်ဆီၣ်သနံး, တကူၣ်ယဲၢ်ဘၣ် ထဲနၤယယၤ, နမ့ၢ်ပှၤလၢမၤပူၤဖျဲးယၤ နမ့ၢ်ဒၣ်ယကစၢ်, အလီၢ်တအိၣ်လၢကမၤပျံၤယဲၢ်တၢ်, ကစိာ်ယသးကပာ်လီၤယဲၢ်, ပှၤလီၤဟံးဃာ်ယၤဒီးမ့ၢ်ထွဲနတၢ်, တပျံၤယဲမး လၢတၢ်ကီခဲကျါ, ယကနံၤကမှံခီဖျိလၢနၤ, ဟီၣ်ခိၣ်ချၢအံၤ အတၢ်ဝးတရံး, အိၣ်ပှဲၤထဲဒၣ်လံပစီဒီးအတၢ်စီသန့, တကူၣ်ယဲမး ထဲနၤယယွၤ, နမ့ၢ်ပှၤလၢမၤပူၤဖျဲးယၤ, နမ့ၢ်န့ၣ်ဒီး ယကစၢ် အလီၢ်တအိၣ်လၢကမၤပျံၤယဲတၢ်, တစိၤယသးကပာ်လီၤယဲ, ယသးသမူလီၤနစုပူၤ, ထဲနၤတလၢ ယကစၢ်, ယက့ၤထၢက့ၤပှၤလုၢ်ဒိၣ်ပှ့ၤဒိၣ်, တၢ်လၢအိၣ်ဒီးယၤခဲလၢာ် မ့ၢ်ဒၣ်နဂီၢ်, နမ့ၢ်န့ၣ်ဒီး ယကစၢ်, အလီၢ်တအိၣ်လၢကမၤပျံၤယဲတၢ်, တစိၤယသးကပာ်လီၤယဲ, ယသးသမူလၢနစုပူၤ, ထဲနၤတလၢ ယကစၢ်, ယက့ၤထၢက့ၤပှၤလုၢ်ဒိၣ်ပှ့ၤဒိၣ်, တၢ်လၢအိၣ်ဒီးယၤခဲလၢာ် မ့ၢ်ဒၣ်နဂီၢ်, တၢ်လၢအိၣ်ဒီးယၤခဲလၢာ် မ့ၢ်ဒၣ်နဂီၢ်, ယတၢ်အိၣ်မူခဲအံၤဒီးဆူညါ ကမ့ၢ်ဝဲနတၢ်. တဟါညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤအပူၤဒီး ပစံးဘျုးဘၣ်က့ၤ ပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး လီၤဆီဒၣ်တၢ် ပသရၣ်မုၣ်လၢတဟါညါအံၤ, ပသရၣ်မုၣ်သၢဂၤလၢတဟါညါအံၤ စံးကတိၤသကိးတၢ်တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်အဝဲသ့ၣ်တဖၣ်ဒိၣ်မးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ် ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢတဟါညါအံၤ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢတၢ်လီၢ်အါပူၤအါတီၤ ကိးဒံနီၢ်ဂၤဒဲးစ့ၢ်ကီး ပစံးဘျုးဘၣ်သုဝဲဒိၣ်မး မ်ယွၤတၢ်ဆိၣ်ဂ့ၤထူတီကလီၤဘၣ်လၢသုလိၤတဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. ဒီးတၢ်ထုကဖၣ်အဂ့ၢ်အကျိၤလၢတဟါညါအံၤန့ၣ် ကမ့ၢ်ဝဲဒၣ် ပမၤမံၤ အါမုၢ်နီၢ်ကစၢ်ဒၣ်ဝဲလီၤ. တဟါညါအံၤလဲၤထီၣ်တၢ်ဆါဟံၣ်လံ ခဲမုၢ်ဆ့ၣ်ကအိၣ်ဒီးတၢ်ကွဲးတၢ်ကၤ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးအသး ပကသ့ၣ်နီၣ်လၢတၢ်ထုကဖၣ်ဒ်န့ၣ်အသိး ပကီၢ်နဲၣ်ရွဲၣ်ပသရၣ် Doctor ထံဖိနံၤစ့ၢ်ကီးန့ၣ်ဒီး တၢ်ကူစါယါဘျါအသး ခဲမုၢ်ဆ့ၣ်န့ၣ် ကကူစါယါဘျါအသးလၢ laser အဃိသတးန့ၣ်ဒီး တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးအသး ဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ဘၣ်ဝဲဒၣ်တၢ်ထုကဖၣ်အဂ့ၢ် ဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် လီၤဆီဒၣ်တၢ်တဟါညါအံၤ တနံၤညါအံၤမ့ၢ်ဝဲဖိသၣ်မုၢ်နံၤအသိးန့ၣ်ဒီး ပကသ့ၣ်နီၣ်ဘၣ်စ့ၢ်ကီးဒ် ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပှၤလၢကဆှၢပှၤဒီးတၢ်ထုကဖၣ် လၢတဟါညါအံၤ တၢ်ထုကဖၣ်ကျၢၢ်တံၢ်န့ၣ် ကမ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဘၣ်ထုကဖၣ်န့ၢ်ပှၤ ဒီးကဟ့ၣ်က့ၤပှၤလၢတၢ်ဆိၣ်ဂ့ၤအပျၢ်န့ၣ်လီၤ. ပျဲဖိသၣ်တဖၣ်ဟဲဆူယအိၣ်တက့ၢ်, ဒီးသုတသြီအီၤတဂ့ၤ. အဂ့ၢ်ဒ်အံၤ, မူခိၣ်ဘီမုၢ်ဖိမ့ၢ်ပှၤသ့ၣ်တဖၣ်န့ၣ်လီၤ. ဒ်နကလုၢ်ကထါလၢသိၣ်လိပှၤအသိးကစၢ်သးဘိယွၤဧၢ, တဟါညါအံၤပနၢ်ဟူဘၣ်ဝဲဒၣ် သရၣ်သရၣ်မုၣ်လၢဘၣ်ဃးဒီးခးတၢ်အတီၤသ့ၣ်တဖၣ်, လၢမ့ၢ်ဝဲဒၣ်ပှၤလၢဘၣ်ဃးဒီးဖိဆံးသ့ၣ်တဖၣ်, တၢ်ကတိၤသကိးတၢ်, ဒီးပထံၣ်ဘၣ်လၢတၢ်ကတိၤသကိးအပူၤန့ၣ် ပနၢ်ဟူဘၣ်တၢ်အါကလုာ်လၢဖိသ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢကစၢ်ယွၤဟ့ၣ်ပှၤ, ဒီးပကဘၣ်ဒုးသ့ၣ်ညါအီၤကစၢ်ခရံာ်, တကးဒံးဘၣ် အဝဲသ့ၣ်တၢ်ဒိၣ်ထီၣ်န့ၣ် ဒိၣ်ထီၣ်လၢတၢ်ကွၢ်လိဝဲဒၣ် မိၢ်ပၢ်ဒီးပှၤလၢအခိၣ်ဃၢၤသ့ၣ်တဖၣ်အသိးန့ၣ်, မ့ၢ်ဖိသ့ၣ်တဖၣ် လၢအဝဲသ့ၣ်တဖၣ်တိၢ်န့ၢ်ဝဲဒၣ်မိၢ်ပၢ်တၢ်ကတိၤသ့ၣ်တဖၣ်, အဃိတနံၤအံၤပတၢ်ထွဲထီၣ်ထွဲလီၤ ပာ်မဲာ်ပာ်နါ တၢ်စံးတၢ်ကတိၤ တၢ်ဟူးတၢ်ဂဲၤခဲလၢာ်အံၤန့ၣ်, ပဝဲသ့ၣ်တဖၣ်ပတပာ်လီၤ ပတပာ်သူၣ်ပာ်သးဘၣ်, ဘၣ်ဆၣ်ပှၤပာ်သူၣ်ပာ်သးပှၤ မ့ၢ်ဝဲဒၣ်ဖိလံၤသ့ၣ်တဖၣ်, ဒီးကစၢ်ယွၤအဃိတၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, ပစံးဘျုးနၤလၢပအိၣ်ဒီးသရၣ်သရၣ်မုၣ်လၢဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်အဂ့ၤကတၢၢ်, ဒီးပအိၣ်စ့ၢ်ကီးဒီးကျဲးစၢးကရၢခိၣ်နၢ်သ့ၣ်တဖၣ်လၢကျဲးစၢးတၢ်အဂ့ၤကတၢၢ်, လၢဟးဒီးဆၢကတီၢ်နၣ်ရံၣ်လီၤ. ဘၣ်သ့ၣ်သ့ၣ် တၢ်စံးတၢ်ကတိၤအဃိ ပဝဲသ့ၣ်တဖၣ်တၢ်ကၢၣ်ပသးသ့, ဘၣ်ဆၣ်ကစၢ်သးဘိယွၤဧၢ, တနံၤညါအံၤမ့ၢ်ဒၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ခီဖျိလၢတၢ်နၢ်ဟူဝဲဒၣ် တၢ်လဲၤခီဖျိ တၢ်အုၣ်သး တၢ်မၤအသးသ့ၣ်တဖၣ်အံၤအဃိ ပစံးဘျုးကစၢ်ယွၤအါထီၣ်ဒံးလၢပအိၣ်ဘၣ်ဒီး တၢ်ဘူၣ်တၢ်ဘါယွၤအမဲာ်ညါန့ၣ်, ပဝဲသ့ၣ်တဖၣ်ပအိၣ်ဒီးတၢ်အုၣ်သးတကးဒံးဘၣ် တၢ်လဲၤခီဖျိတၢ်ဟ့ၣ်ခီဟ့ၣ်နီၤတမ့ၢ်ထဲတၢ်စံၣ်တဲၤတဲလီၤဘၣ် လၢတၢ် sharing တကပၤစ့ၢ်ကီးအဃိ တၢ်ဘျုးဒိၣ်မးလီၤ. ယွၤပကစၢ်ဧၢ, ပစံးဘျုးနၤလၢပအိၣ်ဒီး ပှၤလၢအဟ့ၣ်လီၤအသးသ့ၣ်တဖၣ် လၢပှၤလၢအဖီၣ်န့ၢ်တၢ်ကလုၢ်, ဒီးကတဲာ်ကတီၤသုကျဲ editing သ့ၣ်တဖၣ်မ့ၢ်ဂ့ၤ, ပှၤလၢဃုကတဲာ်ကတီၤတၢ်ရဲၣ်တၢ်ကျဲၤ လၢဟးဒီးဆၢကတီၢ်နၣ်ရံၣ်လၢမ့ၢ်တၢ်လုၢ်ဒိၣ်ပှ့ၤဒိၣ်အံၤမ့ၢ်ဂ့ၤ, ပှၤလၢအမၤသကိးတၢ်ကိးဂၤဒဲးမ့ၢ်ဂ့ၤ ကစၢ်သးဘိယွၤဧၢ, ပဆၢဂ့ၤဘၣ်အီၤ, အဝဲသ့ၣ်အတၢ်ကျဲးစၢးတၢ်အံၤ တမ့ၢ်တၢ်လၢအလဲၤပူၤကွံာ်ဝဲ ဒ်ထံလဲၤပူၤကွံာ်လၢာ်ဘၣ်. မ့မ့ၢ်တခီပနာ်သပှၢ်ကတၢၢ် ပှၤလၢအနၢ်ဟူဘၣ် တၢ်စံးတၢ်ကတိၤလၢဘၣ်ဃးဒီးတၢ်ဟ့ၣ်နဲၣ်ကျဲသ့ၣ်တဖၣ်အံၤအဃိ, ဟံၣ်မုၢ်ဃီပၢၤသ့ၣ်တဖၣ်ကသူၣ်လီၤသးအါမး, ဖိဆံးသ့ၣ်တဖၣ်ကကဲထီၣ်ပှၤခိၣ်ဒိၣ်နၢ်လဲၢ်အါမးဒ်န့ၣ် ပနာ်သပှၢ်ကတၢၢ်ဒီးပမုၢ်လၢ်ဒီးပဘါထုကဖၣ်စ့ၢ်ကီးထွဲန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဝံၤဒီးပအိၣ်ဒီးတၢ်ဃ့သကွံာ်ညါလီၤ. အဒိၣ်ကတၢၢ်ဒ်ပသ့ၣ်နီၣ်ဘါထုကဖၣ် မုၢ်ဂီၤခၢၣ် ပဘါထုကဖၣ်လၢပညါလၢအမ့ၢ်ဒၣ် Joseph မိၢ်လၢဟဲထီၣ်တဆါဟံၣ်, ဒီးအဝဲဒၣ်သးပ့ၤနီၣ်သးဒီတနၤညါ ဒီးတဂီၤညါအံၤပသ့ၣ်ညါလၢမဆါခၢၣ်ဆၢကတီၢ် အဝဲဒၣ်ကစၢ်ယွၤကိးက့ၤအီၤလံ. မ်ယွၤအမံၤဘၣ်တၢ်စံးထီၣ်ပတြၢၤဟံၣ်ဖိဃီဖိဒ်ဘၣ်သ့ၣ်သ့ၣ် ကဘၣ်လဲၤခီဖျိတၢ်အါမးလီၤ. အဂ့ၢ်ဒ်လဲၣ် မိၢ်တဂၤအံၤပာ်တ့ၢ်ဒဲဟီၣ်ခိၣ်လီၤ. ဒ်လဲၣ်ဒ်လဲၣ်ပဆၢဂ့ၤဘၣ် ပဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်လဲၤခီဖျိကိးဂၤဒဲး ကစၢ်သးဟ့ၣ်အီၤသးတၢ်ဂံၢ်တၢ်ဘါဟဲခီဖျိသးလၢနၤန့ၣ်တက့ၢ်. ပအဲၣ်ဒိးဘါထုကဖၣ်လီၤဆီဒၣ်တၢ်ပကီၢ်နဲၣ်ရွဲၣ် ကစၢ်သးဘိယွၤဧၢ, ခဲမုၢ်ဆ့ၣ်စ့ၢ်ကီး အဝဲဒၣ်ကဘၣ်ကူစါသးဒ်ပသ့ၣ်ညါတၢ်ထုကဖၣ်အသိး, ကဘၣ်မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်လၢလံာ်စၢၤအဃိ ကစၢ်သးဘါထုကဖၣ်လီၤ. တၢ်ခဲလၢာ်ဒ်တမ့ၢ်ကသံၣ်သရၣ် တမ့ၢ်ကသံၣ်ကသီ, မ့မ့ၢ်တခီလၢပှၤနစၤရ့းဖိယ့ၣ်ၡူးခရံာ်အမံၤအဃိ အဝဲဒၣ်ဘျါက့ၤဝဲဒၣ်သ့ခဲလၢာ်န့ၣ်လီၤ. တၢ်လၢာ်ဘူၣ်လၢာ်စ့ခဲလၢာ် ကစၢ်ကတဲာ်ကတီၤန့ၢ်အီၤ ဆိၣ်ဂ့ၤဒီးမၤစၢၤဘၣ်ပသရၣ်မုၣ်အါမုၢ် မ့ၢ်မုၣ်ကနီၤစီဆှံတဂၤလီၤ. ခဲမုၢ်ဆ့ၣ်ကစၢ်သးဝဲဒၣ်ဘၣ်ကွဲးဝဲဒၣ်အသးန့ၣ်လီၤ. တၢ်ဆိကမိၣ်မံတကမၣ် ကစၢ်သးအိၣ်ဘၣ်ကွဲးထုးထီၣ်ဒၣ်အဒၢလီၢ်ဒၣ်လဲာ်လီၤ. အဃိကစၢ်သးဘါထုကဖၣ် လၢအဝဲဒၣ်အတၢ်ကွဲးထုးထီၣ်တဘျီအံၤ, ကစၢ်ကဟ့ၣ်အီၤတၢ်စိတၢ်ကမီၤဒီးဒိၣ်ကတၢၢ် ကစၢ်သးဘိယွၤ တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်အံၤခဲလၢာ်အံၤ ကစၢ်သးအိၣ်နကမၤဘျါက့ၤန့ၢ်အီၤ ဂ့ၤန့ၢ်ဒံးကသံၣ်ကသီ ဂ့ၤန့ၢ်ဒံးကသံၣ်သရၣ်, မ့ၢ်ဒၣ်ပှၤနစၤရ့းဖိယ့ၣ်ၡူးခရံာ်အတၢ်မၤဘျါန့ၣ်လီၤ. အဃိဘါထုကဖၣ်လၢအဝဲဒၣ်ဟ့ၣ်အီၤတၢ်စိတၢ်ကမီၤန့ၣ်တက့ၢ်. ပှၤလၢအခီၣ်အီၤသ့ၣ်တဖၣ်မ့ၢ်ဂ့ၤ, တၢ်လၢာ်ဘူၣ်လၢာ်စ့သ့ၣ်တဖၣ်ခဲလၢာ် ကစၢ်ကတဲာ်ကတီၤသုကျဲၤန့ၢ်အီၤဒီးကသံၣ်သရၣ်လၢအကွဲးကါအီၤခဲလၢာ်ခဲဆ့န့ၣ်တက့ၢ်. ဘါထုကဖၣ်လီၤလီၤဆီဆီ ကစၢ်သးဘိယွၤဧၢ, တနံၤညါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ဒ်မ့ၢ်ပ ဖိမုၣ်လၢအမ့ၢ်ဝဲဒၣ် ဘျုးဂ့ၤတီ, ကစၢ်သးအိၣ်ချုးန့ၢ် 13 နံၣ်ဒီးတၢ်မူဆူညါစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးတကးဒံးဘၣ် ပဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတလါညါအံၤကိးဂၤဒဲး ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါသ့ၣ်ကိးဂၤဒဲးန့ၣ်လီၤ. ကစၢ်သးဘိယွၤဧၢ, ပသ့ၣ်နီၣ်ဘါထုကဖၣ်စ့ၢ်ကီး ဖိဆံးသ့ၣ်တဖၣ်လၢဘၣ်ဆူးဘၣ်ဆါဒ်မ့ၢ် ဖိခွါတူတူလ့, ဖိခွါစဲန့ၣ်သးမူ ဒီးတကးဒံးဘၣ် ကစၢ်သးဘိယွၤဧၢ, ပဖိမုၣ်ဒလံနၤဖိမ့ၢ်ဂ့ၤ, ဒီးပှၤလၢဘၣ်ဆူးဘၣ်ဆါလၢဖိဆံးသ့ၣ်တဖၣ် ကစၢ်သးခဲအံၤ ပအိၣ်ဘၣ်ဒီတဒၢ ကစၢ်သးဘိယွၤအဖိလံၤသ့ၣ်တဖၣ်, ကစၢ်မၤလၢာ်လၢနတၢ်အဲၣ်ဂ့ၤဒ်လဲၣ် တၢ်ဆူၣ်လီၤသီဒီးတုပ်ကွေး တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အဃိ ဘါထုကဖၣ် လၢကစၢ်ကမၤလၢာ်ဖိလံၤသ့ၣ်တဖၣ်အံၤလၢတုပ်ကွေးတၢ်ဆူးတၢ်ဆါခဲလၢာ်ခဲဆ့ ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးဖိလံၤသ့ၣ်တဖၣ် တၢ်ဒိၣ်ထီၣ်ဆူညါ ကစၢ်သးဘိယွၤလၢတီၤကၠိသ့ၣ်တဖၣ် မ့ၢ်တမၤလိဘၣ်တၢ်ဘၣ်ဆၣ်လၢနီၢ်သးအတီၤလၢအမ့ၢ် Sunday School လၢအမ့ၢ်ဒၣ်တၢ်မၤလိဝဲဒၣ်အိၣ်ဘှံးနံၤတၢ်မၤလိမ့ၢ်ဂ့ၤ လၢဟံၣ်လၢဃီမ့ၢ်ဂ့ၤ ကမ့ၢ်ပှၤသ့ၣ်တဖၣ်လၢမၤန့ၢ်ကစၢ်ယွၤ ဒီးကမ့ၢ်ပှၤလၢဒိၣ်တုာ်ခိၣ်ပှဲၤတကးဒံးဘၣ် ဆိၣ်ဂ့ၤဘၣ်သူၣ်စၢ်သးဘီၣ်သ့ၣ်တဖၣ်လၢအလဲၤကနုာ်က့ၤကပၤသ့ၣ်တဖၣ် လၢအိၣ်ဒံးလၢတၢ်အီၣ်တၢ်အီအဃၢၤ အိၣ်ဒံးလၢတၢ်အီတၢ်အီဃၢၤ အိၣ်ဒံးလၢတၢ်သူကသံၣ်သူကသီ အိၣ်ဒံးလၢတၢ်မုာ်ဖံးမုာ်ညၣ်အဃၢၤ အိၣ်ဒံးလၢတၢ်တၢ်ကျိၣ်တၢ်စ့ဃၢၤသ့ၣ်တဖၣ်ခဲလၢာ်ခဲဆ့ ဘါထုကဖၣ် မုၢ်တနံၤကမ့ၢ်က့ၤပှၤသ့ၣ်တဖၣ်လၢဆၢထၢၣ်က့ၤလၢကစၢ်ယွၤအမဲာ်ညါကဲဘျုးကဲဖှိၣ် ဆိၣ်ဂ့ၤဘၣ်ဟံၣ်ဖိဃီဖိကိးဒူၣ်ဒဲး တနံၤအံၤကစၢ်သးဘိယွၤကမ့ၢ်ခရံာ်ဖိမုၣ်ဖိခွါဖိလၢကစၢ်ယွၤပၢအီၤဒီးဖိဆံးသ့ၣ်တဖၣ် နကဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ကဘၣ်ဆိၣ်ဂ့ၤလၢနၤသပှၢ်ပှၢ်ကသ့ကန့ၢ်မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢ cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ပအးလီၤလၢကစၢ်အစုပူၤလီၤ. ဂ့ၤန့ၢ်ဒံးတၢ်ခဲလၢာ်လၢပဃ့န့ၢ်ကစၢ်သးဘိယွၤဧၢ, နမ့ၢ်ကစၢ်လၢအိၣ်လၢပၢ်စုထွဲဒီးဃ့တၢ်လံ. ဘါထုကဖၣ်စ့ၢ်ကီးလၢပှၤဘၣ်ဆူးဘၣ်ဆါလၢကလံၤဒိအီၤသ့ၣ်တဖၣ်အဂီၢ်မ့ၢ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ကလံၤ သွံၣ်ဆၢဆံၣ်ဆၢဒီးကစၢ်သးဘိ သွေးတိုး နှလုံး သ့ၣ်တဖၣ်ခဲလၢာ်ခဲဆ့ ဘါထုကဖၣ်စ့ၢ်ကီးဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးစုဆၢဆါခီၣ်ဆၢဆါသ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်လၢအိၣ်ဟုးသးသ့ၣ်တဖၣ်မ့ၢ်ခဲလၢာ်, ဒီးပှၤလၢနုာ် CDM သ့ၣ်တဖၣ်မ့ၢ်ဂ့ၤ, ပှၤကလုာ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ်, ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဘၣ်အိၣ်ဝဲဒၣ်လၢ တၢ်ဃ့ၢ်မှံဟးဖျိးအဘၢၣ်ကီၢ်သ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါ ကစၢ်သးဘိ တၢ်ဆူးတၢ်ဆါကတဲာ်ကတီၤန့ၢ်အီၤ, တၢ်အိၣ်တၢ်ဆိးလီၢ်အဂ့ၤကတၢၢ်လၢကစၢ်သးဘိ နစုကဒီသဒၢဝဲသ့ၣ်တဖၣ်ဒီးပူၤဖျဲးဒီးတၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်သ့ၣ်တဖၣ်, ဒီပုၢ်ဝဲၢ်လၢဘၣ်ဒိဘၣ်ထံးသ့ၣ်တဖၣ်စ့ၢ်ကီး ကစၢ်သးဘိယွၤ နကယါဘျါက့ၤအီၤလၢနစုစီဆှံစ့ၢ်ကီးန့ၣ်တက့ၢ်. ထံကီၢ်တဘ့ၣ်ပဘါထုကဖၣ်လီၤ. တမ့ၢ်ကီၢ်ပယီၤဘၣ်, တမ့ၢ်စ့ၢ်ကီး ကီၢ်လါဘၣ်, မ့ၢ်တခီမ့ၢ်ဒၣ်ကစၢ်ယွၤပာ်လီၤန့ၢ်ပှၤလၢယွၤအလၤကပီၤကအိၣ်ဖျါထီၣ်အဃိ တနံၤအံၤခီဖျိပဝဲပှၤစူၢ်က့ၤနာ်က့ၤတၢ်ပာ်ဖှိၣ်သးဘါထုကဖၣ်လၢတၢ်သးတဖျၢၣ်အဃိန့ၣ် ကစၢ်သးဘိယွၤဧၢ, ထံကီၢ်တဘ့ၣ်ကမုာ်က့ၤတခါဒံးဘၣ် ပအိၣ်ပဒီပုၢ်ဝဲၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤ လၢကစၢ်ဖိမုၣ်ဖိခွါလၢတနီၤကအိၣ်ဒီးစုဆၢဆါခီၣ်ဆၢဆါ တနီၤကအိၣ်ဒီးအစုဘၣ်ဒိခီၣ်ဘၣ်ဒိ ဒီးတကးဒံးဘၣ်တနီၤကစၢ်သးဘိဘၣ်သါဝဲဒၣ်လၢ oxygen သ့ၣ်တဖၣ်အိၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်ကိးဂၤဒဲး ဒီးတနီၤသူၣ်က့သးပှၢ်သ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ကစၢ်သးဘိယွၤ ပစံးဘျုးနၤဒိၣ်မးလၢတနံၤညါအံၤ ပချုးန့ၢ်ဝဲဒၣ်ဖိသၣ်မုၢ်နံၤ ဒီးပဝဲသ့ၣ်တဖၣ်စ့ၢ်ကီး ပဆၢလီၤဂာ်ဒီးဖိသၣ်သ့ၣ်တဖၣ်လၢတၢ်ပျၢ်ပှၤဂၤတၢ်ကမၣ်တၢ်အဲၣ်တၢ်ကွံ ဒီးပကမ့ၢ်မူခိၣ်ဘီမုၢ်ဖိသ့ၣ်တဖၣ်ဒ်ကစၢ်ခရံာ်ဒိလီၤပှၤကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ပသးခုဒိၣ်မးလၢနဆိၣ်ဂ့ၤနတၢ်အိၣ်ဖှိၣ်တဖုအံၤ ပမၤသကိးဘၣ်တၢ်သးခုကစီၣ်ဒီးပှၤလၢအဲၣ်တၢ်သးခုကစီၣ်သ့ၣ်တဖၣ် ပှၤလၢအဲၣ်ကစၢ်ယွၤသ့ၣ်တဖၣ်အဃိ ကစၢ်သးဘိယွၤဧၢ တၢ်မူထီၣ်ဂဲၤထီၣ်ဒိၣ်ဒိၣ်ကလဲာ်ကမၤသး စးထီၣ်လၢတၢ်မၢလီၤသ့ၣ်တဖၣ် ဒီးပှၤလၢဟ့ၣ်လီၤသးဒီးတုၤလၢခွ့ဆၢခိၣ်နၢ်သ့ၣ်တဖၣ် ဒီးပှၤလၢမၤသကိးတၢ်သးခုကစီၣ်ကိးဂၤဒဲးဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်သးဘိယွၤဧၢ ဃ့သကွံာ်ညါထီၣ်တၢ်ဒီးဘါထုကဖၣ် ပဆၢဂ့ၤဆၢဝါဘၣ်စ့ၢ်ကီးဒ်ပပုၢ်ဒ့ခွါန့ၢ်ဝါအကဆီလၢ ဘၣ်တၢ်မၤသံအီၤလၢကဆီအသိလီၢ်တဒုအဃိ ကစၢ်ဘါထုကဖၣ်အဝဲသ့ၣ်တၢ်လီၤမၢ်သ့ၣ်တဖၣ် ကစၢ်ကတဲာ်ကတီၤတၢ်ဆိၣ်ဂ့ၤဂ့ၤကတၢၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပအးလီၤတၢ်ခဲလၢာ်ဆူနၤဒီးပစံးဘျုးဒိၣ်မး ကစၢ်ယွၤလၢကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ လၢဘူၣ်ထီၣ်ဘါထီၣ်ဘၣ်နၤလၢတၢ်သဘျ့သူၣ်သဘျ့သးအဃိန့ၣ်လီၤ. ဃ့သကွံာ်ညါထီၣ်တၢ် တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံဘၣ် ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်စံးဘျုးနၤ ဟ့ၣ်တၢ်လၤကပီၤခဲလၢာ်ဆၢယွၤအလၤကပီၤ ထဲလၢခရံာ်မံၤလီၤတၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်ဝဲဒၣ်လၢတနံၤညါအံၤ ဖိဆံးသ့ၣ်တဖၣ်လၢအချုးန့ၢ်ဖိသၣ်မုၢ်နံၤ, ဃုာ်ဒီးမိၢ်ပၢ်ဒီပုၢ်ဝဲၢ်လၢဘၣ်ထွဲဒီးတကးဒံးဘၣ်, ပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီးဟံၣ်ဖိဃီဖိသ့ၣ်တဖၣ်ကိးဒူၣ်ဒဲးလၢအိၣ်လၢကစၢ်ခီၣ်ထံးမဲာ်ညါ ဒီးဘူၣ်သကိးဘါသကိးတၢ်ကိးဂၤဒဲးဒီးတဟါညါအံၤပှၤ ကစၢ်ဖိမုၣ်ဖိခွါလၢဆှၢပှၤလၢကစၢ်ခီၣ်ထံးမဲာ်ညါသ့ၣ်တဖၣ် သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, သူၣ်စၢ်သးဘီၣ်သ့ၣ်တဖၣ်မ့ၢ် ပှၤလၢမၤသကိးတၢ်လၢလီၢ်ကျဲသနၢၣ်ခဲလၢာ်ခဲဆ့အလိၤ, တၢ်အိၣ်မူလၢပၢဒံးထံကလ့ၤဒံးမဲာ်မၤဒိၣ်အီၤဘၣ်ဒိ မၤဆံးအီၤဘၣ်ဒိ တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုး, မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူထူတီတီန့ၣ်တက့ၢ်. တၢ်ဘျုး. တၢ်ဘျုး, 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 တၢ်ဘျုး.